နၤလၢအဂ့ၤ ဒီပုၢ်ဒီဝဲၢ် နီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်ကိးဒ်နီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ, အဲၣ်ဒိးဟဲတဲဆဲးစၢၤဒီပုၢ်ဒီဝဲၢ်ဘၣ်ဃးလၢက့ၣ်နၢ်အဆဲးနီၣ်ဂံၢ်ခံကၢတကၢန့ၣ်လီၤ. အဃိန့ၣ်န့ၣ် ပတတဲထီလၢၤဘၣ်နီၤ, ပကလဲၤဝဲဒၣ်လၢ က့ၣ်နၢ်အတၢ်တဲဒီးအတၢ်လၢပျၢၤန့ၣ်လီၤ. ဒီးတၢ်တဲဝဲဒၣ်နီၤ, တုၤမ့ၢ်လၢက့ၣ်နၢ်ဒီးအတခွါဒံၣ်သၣ် ဒီးအဖါတံၢ်ဖါတံၢ်သၣ်ပၢ်န့ၣ် သၢဂၤန့ၣ်နီၤ, လဲၤမံဝဲဒၣ်ဖဲသဝီတဖျၢၣ်န့ၣ်အပူၤဝံၤဘျီန့ၣ် အဝဲသ့ၣ်သၢဂၤန့ၣ်နီၤ, ဒွးလၢမုၢ်ဆ့ၣ်ထီၣ်ဒီးကတဲာ်ကတီၤထီၣ် ပှၤဘိၣ်န့ၢ်အီၤမ့ၤ ပှၤဘိၣ်န့ၢ်အီၤထံဒွး, ဒ်သိးအဝဲဒၣ်န့ၣ် ကတဲာ်ကတီၤဝဲဒၣ်လၢကလဲၤဝဲဒၣ်ဆူတၢ်လီၢ်လၢအဝဲသ့ၣ်ကလဲၤဝဲဒၣ်အလီၢ်န့ၣ်လီၤ. ဒီးမ့ၢ်ဘၣ်တဲ ဒီဖိဒိၣ်ဖါတံၢ်သၢဂၤန့ၣ် ပိာ်ထီၣ်လိာ်သးခံနီၤ, တၢ်တဂီၤန့ၣ် လဲၤနီၤ, လဲၤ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 , ဘၣ်တဲန့ၣ် ဘၣ်ကလဲၤဘၣ်ညါလၢတခီနၣ်ရံၣ်တနၣ်ရံၣ်ဃၣ်ဃၣ်အကျဲဖဲန့ၣ်နီၤ. ဖဲန့ၣ်ဘျီဒုန့ၣ် တဲဝဲဒၣ် က့ၣ်နၢ်န့ၣ် ကွၢ်ထီၣ်ဝဲဒၣ်တံၤမဲာ် တဲဝဲဒၣ်တံၤဒီး တမ့ၢ်ဘၣ် ပဟဲဒီးကျဲတဘိဒီးပျီဂီၤလီၤ တဲဝဲဒၣ်, ဒီးတၢ်လီၢ်လ့တပၤတဟဲဘၣ်နီၢ်ခဲနီၢ်ခီလဲၣ်နၤ. ဒီးဖါတံၢ်တဲအီၤဒီး တၢ်လီၢ်တပၤဒုဒီး နတဟဲဘၣ်နီၢ်ခဲနီၢ်ခီဒုမ့ၢ်ကီးဘၣ်နၤ, တၢ်လီၢ်တပၤဒုဒီး နမ့ၢ်လဲၤဆူမဲာ်ညါန့ၣ်န့ၣ် တၢ်လီၢ်မုာ်ထီၣ်လီၤ. တကးဒံးဘၣ်န့ၣ် ဟံၣ်ဒိၣ်ကျိၤသွါ, တကးဒံးဘၣ်န့ၣ်နီၤ တၢ်လီၢ်လ့န့ၣ် တကပၤဒုတၢ်ပၢၤလဲၢ်ပၢၤထီနီၤ. အီ ကန့ၣ်ဟီနၤ က့ၣ်နၢ်တဲဘၣ်တံၤန့ၣ် အါ မ့ၢ်ကန့ၣ်ဒု အဲၣ်ဒိးလဲၤဟးကကွၢ်လၢတၢ်ပျီလဲၢ်ပျီထီဖးလဲၢ်ဖးကွၢ်ယါန့ၣ်တဘျီနၤ. ဒီးဖဲန့ၣ်ဘျီန့ၣ် ဒီဖိဒိၣ်ဖါတံၢ်သၢဂၤန့ၣ် ပိာ်ထီၣ်လိာ်သးခံလဲၤလီၤ. လဲၤလဲၤလဲၤ လဲၤတကုးဖိဘျီန့ၣ်နီၤ, ပှၤကွၢ်ထီၣ်ဝဲဒၣ်လၢတၢ်ကပၤန့ၣ် ထံၣ်ဝဲဒၣ်ပှၤကညီအိၣ်ခံဂၤသၢဂၤနၤဧၢ. တုၤမ့ၢ်လၢက့ၣ်နၢ်န့ၣ် ထံၣ်ဝဲဒၣ်ပှၤခံဂၤသၢဂၤဘျီန့ၣ်, အၢ တဲဘၣ်တံၤဒီးတံၤ နကွၢ်ပှၤကညီအိၣ်လၢနခံဂၤသၢဂၤမၤမတၤလဲၣ် ကွၢ်လီၤတၢ်တဘျးတဘျးနၤ. ဒီးအတံၤတဲအီၤနၤ, အၢ ဒီးသ့ၣ်ညါ ပှၤဟးဃုအီၣ်ဃးအီၣ် ပှၤဟးဒီသံမုၣ်ဃိဝါ ပှၤဟးဃုအီၣ်ဃးအီၣ်ဒီးပှၤဟးယါလၢသၢ. ဖဲန့ၣ်ဘျီန့ၣ်နီၤ, မ့မ့ၢ်လၢဒံၣ်သၣ်ဒုတဲဝဲ အလါ ပှၤဟးဃုအီၣ်ဃးအီၣ်ဒု အမ့ၢ်တမ့ၢ်ကဲနၤက့ၤ, ပကွၢ်ပှၤကျါ ပကွၢ်လီၤဂာ်လၢအလီၤ အတမျိုးတစဲးဖိနၤ, တလီၤဂာ်ပှၤဟးဃုအီၣ်ဃးအီၣ်ဒၣ်လဲာ်. ဘျီက့ၣ်နၢ်တဲဝဲဒၣ် လဲၤအီၤ အတဲဒၣ်ယၤတဂ့ၤ ပကလဲၤလီၤမ့ၢ်ကန့ၣ်. ဒီးဒီဖိဒိၣ်ဖါတံၢ်ခံဂၤန့ၣ် လဲၤကဒီးလံနီၤ. လဲၤဝဲဒၣ်တအါခါလၢၤဘၣ်, သၢခါလွံၢ်ခါယဲၢ်ခါဖဲန့ၣ်, လၢအလီၢ်ခံန့ၣ် ပှၤဟဲခံဂၤသၢဂၤ, ဒီးကွၢ်ဝဲဒၣ်လၢအမဲာ်ညါန့ၣ် ပှၤဟဲခံဂၤသၢဂၤကဒီးနၤဧၢ. အါ ဖဲန့ၣ်ဘျီဒု ဖါဒံၣ်သၣ်ပၢ်ဒု ကၠီထံထီၣ်သးယဲလံနၤဧၢ. အဝဲကွၢ်ဃီၤဝဲဒၣ်အဖိခွါ ဖါဒံၣ်သၣ်မဲာ် တဲဝဲဒၣ် ဒံၣ်သၣ် ဖိခွါ ဒီးနလၢလီၢ်ခံန့ၣ် နကွၢ်ဘၣ် ပှၤဟဲတဖှဲး, လၢမဲာ်ညါန့ၣ် ပှၤဟဲလီၤတဖှဲးနၤဧၢ. အဃိန့ၣ်ဒု ပဝဲဒၣ်အံၤ ပကဘၣ်မၤယါလီၤ. ဒီးက့ၣ်နၢ်တဲဝဲဒၣ်ဒီးတံၤမၤဘၣ်နၤ, တုၤမ့ၢ်လၢပတိၢ်ကီၢ်ယါဘျီဒု ပစံၣ်အလီၢ်တအိၣ်လၢၤယံၢ်ဘၣ်နၤ, မ့ၢ်စံၣ်နၤဒု တပ့ၢ်လၢၤဘၣ်လဲၣ်တၢ်ခါဒု, ဒီးပှၤမ့ၢ်မၤပှၤဒု ပမၤပှၤညီယံၢ်လီၤ. ပှၤမ့ၢ်တမၤပှၤဘၣ်ဒု ပတမၤပှၤညီယံၢ်ဘၣ်နၤ တဲဝဲ. ဒီးဖဲန့ၣ်တကၠိၢ်ဖိဘျီန့ၣ် ပှၤဟဲဃီၤ, ပှၤဟဲဝဲတံၢ်လီၤနၤဧၢ, ပှၤဟဲဝဲတံၢ်လီၤဘျီဒု မ့ၢ်ဘၣ်တဲန့ၣ်နီၤ ပှၤတဖှဲးဃီၤဝဲဒၣ်လၢက့ၣ်နၢ်ယါအီၤတဖှဲးန့ၣ်လီၤနီၤ. တၢ်တဖှဲးန့ၣ်ဒုတဘျီညါဒုန့ၣ်နီၤ, ကၠီဒီးဃဲကၠီဒီးကျါနၤဧၢ, ကၠီဒီးဃဲကၠီဒီးကျါဘျီဒု ပှၢ်နၤ တဖှဲးန့ၣ်ဒု တဲသကိးပိၢ်သကိးတဲသကိးတၢ်ဘျီန့ၣ် တဲတၢ်သီၣ်နံၣ်နူနံၣ်နူနံၣ်နူနၤဧၢ. မ့ၢ်ဖါဒံၣ်သၣ်ဒု ပှၢ်ကၠီထံသးလံနၤ, ဒံၣ်သၣ်ဒုတဲဝဲဒၣ် အဝဲကွၢ်ထီၣ်ဝဲဒၣ်ပၢ်မဲာ်တဲပၢ်, ဘၣ်မၤကစၢ်လီၤ တၢ်ဘျီအံၤဒု, ပှၢ်ယၤဒု ယဘျးလံဧါသု. ဖါဒံၣ်သၣ်ပၢ်တဲဝဲဒၣ် အလါ, ဘျးဝဲလဲၣ်, ပှၤမ့ၢ်ယါဒီးပယါအံၤလီၤယၤ, ဒီးတမ့ၢ်ဘၣ် ဖိဒိၣ်ခွါက့ၣ်နၢ်, နဒီတဘ့ၣ်န့ၣ် ဟ့ၣ်လီၤဖါတံၢ်ဒ်လဲၣ်လၢနဟးဝံဆူၣ်ဆူၣ်နဒီတဘ့ၣ်န့ၣ်. ဒီးဖဲန့ၣ်ဘျီဒု က့ၣ်နၢ်ဒုဘျဲးလီၤထၢၣ်ကယီကယီနီၤ. ဘျီန့ၣ်ဘ့ၣ်က့ၣ်နၢ်န့ၣ် တဲဝဲဒၣ်လၢပှၤဟဲဝဲတံၢ်လီၤတဒူၣ်န့ၣ်ဒ်အံၤ တဲဝဲဒၣ် သုကျါအံၤဒု ယဆိကမိၣ်သးဒု သုတူၢ်ဘၣ်ဖဲမဟါကတနံၤန့ၣ်န့ၣ် တဘျဲဘၣ်သုဒံးဘၣ်နီၤ. မ့ၢ်တနံၤညါဒု သုကမၤညါလၢသုအဲၣ်ဒိးသံဟီဧါသုဒၣ်အံၤ. ဝ့ၢ်ပှၤတဒူၣ်န့ၣ်ဒု ကၠီထံထီၣ်အသးလံနီၤ. တဂၤတဂၤန့ၣ်ဒု ဂုၤက့ၤခံကယီကယီနၤဧၢ. ဂုၤက့ၤခံကယီကယီလၢအကျါတဂၤန့ၣ် ထုးထီၣ်နးဖးထီတဘ့ၣ်နၤ. ထုးထီၣ်နးဖးထီတဘ့ၣ်လီၤ ဟဲဃီၤဝဲဒၣ်ဆူက့ၣ်နၢ်န့ၣ် တဲဝဲဒၣ် ပိာ်ခွါနၤ ပိာ်ခွါယၤ ပိာ်ခွါလီၤယၤ တဲဝဲဒၣ်. မ့မ့ၢ်လၢ ဖါဒံၣ်သၣ်ပၢ်ဒီး အဝဲထုးထီၣ်ဝဲဒၣ်အဖိဒိၣ်ခွါက့ၣ်နၢ်ဒီတဘ့ၣ်လၢအဖုဟ့ၣ်တဲအီၤလၢညါတဘ့ၣ်န့ၣ်န့ၣ်, ဖါဒံၣ်သၣ်ပၢ်ဒီးထုးထီၣ်ဒီဃဲကနၤ, ပှၢ် တုၤမ့ၢ်လၢဖါတံၢ်သၣ်ပၢ်ထုးထီၣ်ဃဲ ထုးထီၣ်အဒီတဘ့ၣ်န့ၣ် ထုးထီၣ်ဝဲဒၣ်ဒီတဘ့ၣ်န့ၣ်ဝံၤန့ၣ်နီၤ လၢအဝဲတကျးန့ၣ်ဒုးဂုၤအခံတဘျီဃီလီၤနၤ, ဂုၤအခံဒုးဖးယံာ်တဲဝဲဒၣ်, လီၤဂာ်ဒ်သိးလၢအပျံၤတၢ်နီၤ. ဖဲန့ၣ်က့ၣ်နၢ်န့ၣ် တုၤမ့ၢ်လၢပှၤဟဲဃီၤပှၤကကျီဘျီန့ၣ် အဝဲနဲနၢ်က့ၣ်ဒုးလဲၤဃီၤလီၤနီၤ. တကၠီဒီတကၠီဃဲဘၣ်, အဝဲလဲၤဃီၤရူၤရူၤလီၤ. လီၤန့ၣ်ပှၤကျီလီၤနီၤ. ပှၤကျီဝဲဒၣ်စုဒ့အခီၣ်ဒ့ ပှၤကျီဝဲဒၣ်တနၢဘၣ်ဘျီန့ၣ် လၢအဝဲဒၣ်န့ၣ် ကွံာ်လီၤဝဲအဒီဒီးကံၣ်လီၤနီၤ. ဖဲန့ၣ်ဘျီဒုန့ၣ်နီၤ, မ့မ့ၢ်လၢက့ၣ်နၢ်ဒီး အဝဲအဒီးခွါဒံၣ်သၣ်ဒီး အဖါတံၢ်န့ၣ် တဲသကိးတၢ် ဖိဒိၣ်ခွါ, ပှၤဒိၣ်အံၤဒုးအယီၤကၢ်လံ တဲဝဲဒၣ်, ယီၤကၢ်လံ, ကျီနၤတနၢဘၣ်ဒုး ဒွးဝဲဘၣ်လံ အယီၤကၢ်လံ တဘျီအံၤန့ၣ် လၢလီၢ်ခံန့ၣ် မ့ၢ်နၢ်ဟူထီၣ်တမံၤန့ၣ် တမ့ၢ်လၢကမၤဘူးနၤလၢၤဘၣ် တဲဝဲဒၣ်. က့ၣ်နၢ်နာ်က့တဘျီန့ၣ်ဒုး အဝဲမၤတဂ့ၤအီၤ, အဝဲဒၣ်နာ်က့ဒုး တဲလီၤအသးဒ်လီၤ. ဒီးမၤဘၣ်နၤ, ဒီးတမ့ၢ်လၢပအဲၣ်ဒိးဃု, ပဃုထီၣ်ပတၢ်ကမၣ်ဆိဒီး အဝဲသ့ၣ်အဲၣ်ဒိးဃုထီၣ်အတၢ်ကမၣ်ဒီး အဲၣ်ဒိးဃုထီၣ်အတၢ်ကီတၢ်ခဲဒီး တိၢ်ကီၢ်ဝဲဒၣ်န့ၣ် သၢဂၤန့ၣ်န့ၣ် ဖဲန့ၣ်ဝံၤဘျီန့ၣ် တုၤမ့ၢ်လၢပှၤတဖှဲး ပှၤသးစၢ်ဖိတဒူၣ်န့ၣ် ကၢထီၣ်ခံက့ၤစံၣ်ဝဲဒၣ်ဘျီန့ၣ်နီၤ, သၢဂၤန့ၣ်ဆဲးလဲၤလီၤ တဲဝဲဒၣ်. လဲၤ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 တုၤလၢပှၤသဝီတဖျၢၣ်နီၤ. လဲၤတုၤလၢပှၤသဝီတဖျၢၣ်ဘျီန့ၣ် ကွၢ်လၢတၢ်ကပၤန့ၣ် ပှၤထံၣ်ဝဲဒၣ်လၢပှၤဆါဝဲဒၣ်တၢ်ထံတၢ်နိအလီၢ်တတီၤနီၤ. ဖဲလီၤန့ၣ် ဖါတံၢ်သၣ်ပၢ်တဲဝဲဒၣ် ဖိဒိၣ်ခွါဒီးပဟးတၢ်ကိၢ်တၢ်ဂီၤနီၤ, တၢ်ကိၢ်တၢ်ဂီၤယၤအံၤန့ၣ် ပကလဲၤဆ့ၣ်နီၤအိၣ်ဘှံးလၢန့ၣ်တပျၢ်နၤ, ပကလဲၤကွၢ်မ့ၢ် ပှၤဆါမနုၤဒုးထံသ့ၣ်တဖၣ်လဲၣ်နၤ. ဒီးမ့မ့ၢ်လၢဒံၣ်သၣ်ဒုးန့ၣ်နီၤ ပှၤန့ၣ်နာ်က့ထးခိၣ်ဝံၣ်လီၤ, ဒီးအတခွါက့ၣ်နၢ်ခံဂၤန့ၣ် ပှၤခံဂၤန့ၣ် ပှၤထးခိၣ်ဝံၣ်ခံဂၤဒဲးနၤ. လဲၤတုၤဖဲန့ၣ်ဘျီဒီး မ့ၢ်ဘၣ်တဲပှ့ၤအီၤဝဲဒၣ်တၢ်ဆံၣ်ထံသ့ၣ် တၢ်ထံသ့ၣ်နၤဧၢ. မ့ၢ်ဘၣ်ဒံၣ်သၣ်ဒုးအီလံနၤ, တအီဘၣ်တၢ်ထံအါအါဘၣ်နၤ, အဝဲဒၣ်တၢ်သဝီတတီၤန့ၣ် ဒ်သိးတၢ်ထံသ့ၣ်အိၣ်စှၤလီၤနီၤ. လဲၤလီၤလၢလၢခီတတီၤန့ၣ်ဒုး ပှၤတၢ်ထံဘၣ်ညါန့ၣ်ဒီဒူၣ်ညါ, ဒီးအဝဲခံဂၤန့ၣ်ယၤ ဒံၣ်သၣ်ဒီးက့ၣ်နၢ်ခံဂၤန့ၣ်ဒုးအီလံနၤ တဲဝဲဒၣ်. အီတၢ်ထံခံဂၤန့ၣ် အီ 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 ဒ့ၣ်အီဒီးကလံၤဒ့ၣ်တုၤအီၤဒီး ကလံၤဒ့ၣ်ထိဘၣ်အဝဲသ့ၣ်ဘျီန့ၣ် ဒ့ၣ်မူထီၣ်လီၤ. ဖဲန့ၣ်ဖါဒံၣ်သၣ်ပၢ်ဒီးအဝဲတအီသ့းတအီတၢ်ထံအါဘၣ်နီၤ, တအီဒ်သိးတၢ်ထံသ့ၣ်အါအါဘၣ်နီၤ, အဝဲဒၣ်န့ၣ် ကွၢ်ဟုၣ်ဝဲဒၣ်အဖိဒိၣ်ခွါဒီးအဖိခွါခံဂၤန့ၣ်, ကွၢ်ဟုၣ်ဝဲဖဲန့ၣ်ဘျီန့ၣ်နီၤ, က့ၣ်နၢ်န့ၣ်ကွၢ်ဝဲဒၣ်လၢတၢ်ကပၤန့ၣ် ထံၣ်ဝဲဒၣ်လၢပှၤဒီဖိမိၢ်ခံဂၤနီၤ. ထံၣ်ဝဲလၢပှၤဒီဖိမိၢ်ခံဂၤဘျီန့ၣ် တဲဝဲဒၣ် အဒီဖိမိၢ် တဲဝဲဒၣ်အမိၢ်တဂၤန့ၣ်နီၤ, ဝံဒီးကုတဒုနၤ, ဝံဒီးကုတဒုန့ၣ်ဒုး မ့ၢ်အဝံမတၤလဲၣ်ဝံမတၤလီၢ်ဒုး တသ့ၣ်ညါဝဲတဘၣ် တဲဝဲဒၣ်. ဝံဒီးကုတဒုဒီးအဖိမုၣ်တဂၤဟးလၢအလီၢ်ခံ ဝံဒီးထၢၣ်ဖိတဖျၢၣ်နီၤ. ဖဲလီၤန့ၣ် တဲဝဲဒၣ်ကျဲခံဘိဖးဆဲးနၤဧၢ, တဲဝဲဒၣ်ကျဲခံဘိဖးတြၢ်သးန့ၣ်. ဖဲန့ၣ်ဘျီဒုး မ့မ့ၢ်လၢ အဝဲဒံၣ်သၣ်န့ၣ်နီၤ, တဲဘၣ်အခွါန့ၣ် ခွါ ခွါ, နကွၢ်ဒ့မုၣ်ဖိတဂၤန့ၣ်န့ၣ် ဒိၣ်တၢ်ဂ့ၤညါ တဲဝဲဒၣ်. ဒိၣ်တၢ်ဂ့ၤတၢ်ဒုး နကွၢ်န့ၣ် အခိၣ်ဆူၣ်ဖးထီနီၤ, အမဲာ်သၣ်န့ၣ်န့ၣ် အပဆဲးလီၤပျၢ်တတိၢ် တဲဝဲဒၣ်. ဒီးမဲာ်စွဲၤလီၤတဘ့ၣ်နံၤထီၣ်တစဲးဒ်အါလါလါလါ အမဲာ်သၣ်ဖိန့ၣ်ဂီၤစရ့ကနၤ. က့ၣ်နၢ်ဒီးကွၢ်ဃီၤဒီးခွါဒံၣ်သၣ် တဲဝဲဒၣ်ဒီးခွါဒီး ဒီးနကွၢ်ဂ့ၤဧါ. ဒီးမ့ၢ်ဘၣ်တဲလၢဒံၣ်သၣ်န့ၣ်နီၤ, ကွၢ်ဂ့ၤဝဲသုနၤ, ကွၢ်ဃီၤဒီးခွါမ့ၢ်တဲဝဲဒၣ်ဂ့ၤဝဲသုနၤ, တၢ်ပိာ်မုၣ်ဖိတၢ်ဒုးဒၣ် လီၤအဲၣ်ဒၣ်ဒုးနၤ, ဒီးတၢ်နီၢ်ကီၢ်လီၤနီၤ, တဲဝဲဒၣ်တၢ်ပိာ်မုၣ်ဖိတၢ်န့ၣ်န့ၣ် ဒိၣ်တၢ်ဂ့ၤနီၢ်ကီၢ်ညီ, ဒီးဖဲန့ၣ်ဘျီန့ၣ် ဖါဒံၣ်သၣ်ပၢ်တဲဝဲဒၣ်ဒီး ဖိခွါဒီး နကွၢ်မ့ၢ်ဂ့ၤဒီးနဖိသၣ်ခွါလီၤဒီး တမ့ၢ်နဖုပှၢ်ဒီးဘၣ်နီတမံၤဝဲလဲၣ်နၤ. ဖဲန့ၣ်ဘျီန့ၣ်နီၤ, ပှၤဆါတၢ်ထံၣ်ဖဲန့ၣ်န့ၣ် အိၣ်စ့ၢ်ကီးဝဲဒၣ်ဒီး ပှၤဒီဖိမိၢ်ဒီဖိပၢ်ဝဲန့ၣ် တဂၤခံဂၤအံၤနီၤ, အဝဲသ့ၣ်ဟံၣ်ဖိဃီဖိန့ၣ်နီၤ, ဘၣ်တဲဟဲလီၤဘျီန့ၣ် ဟဲလီၤလၢဃီလိာ်ကြဲးကြဲးကြဲး, ဘျီဒီး ဟဲတဲဒၣ်ဒီး အဝဲဖါတံၢ် အဝဲတံၤဒံၣ်သၣ်ပၢ်န့ၣ် ဟဲတဲဒၣ်န့ၣ်နူၤ န့ၣ်နူၤဘျီန့ၣ်နီၤ, နကွၢ်ဝဲဒၣ်လၢတၢ်ကပၤန့ၣ် ပှၤဟဲဃီၤတဖှဲးနၤ, တအါဂၤယိၤဂၤ ကအိၣ်ယဲၢ်ဂၤဃုဂၤနၤနီၤ, အိၣ်ယဲၢ်ဂၤဃုဂၤဘျီန့ၣ် ကၠီဒီးကျိတကျီၢ်, တကးဒၣ်လၢအဝဲဂၤန့ၣ် လၢအဝဲခံဂၤသၢဂၤန့ၣ် ကၠီဒီးနးဖးထီဂၤဘ့ၣ်ဂၤဘ့ၣ် ဒီးဘၣ်တဲဖဲန့ၣ်န့ၣ်နီၤ, ပှၤကလုၢ်သီၣ်ဆူၣ်ထီၣ်နၤဧၢ, အိၣ်ပတုာ်, အိၣ်ပတုာ်တဲဝဲ. ဖဲန့ၣ်ဘျီဒုန့ၣ်နီၤ, ဖါဒံၣ်သၣ်ဒုး မ့ၢ်ဒံၣ်သၣ်ဒုး အဝဲ ဒီးအကနၣ်ဟူဝဲဒၣ်လၢ ပှၤကလုၢ်သီၣ်လၢအိၣ်ပတုာ် အိၣ်ပတုာ်ဒီးကလဲၣ်နၤ. ဖဲန့ၣ်ဆၢကတီၢ်န့ၣ်နီၤ, မ့မ့ၢ်လၢပှၤဒီဖိမိၢ်ခံဂၤန့ၣ်ဒုး က့ၤရုၢ်ရုၢ် ပိာ်ထီၣ်ကျဲန့ၣ် ဟးချ့ထီၣ်တစဲးတစဲးတစဲးဘျီဒုး ပှၤကလုၢ်သီၣ်ဖးဒိၣ်ထီၣ်တထံၣ်, အိၣ်ပတုာ်, နမ့ၢ်အိၣ် သုမ့ၢ်တအိၣ်ပတုာ်ဘၣ်ဒုး ကမၤသံသုတဲဝဲ. အလၣ်, ဖ ဖဲန့ၣ်န့ၣ် က့နၣ်ဒုးကၠီထီၣ်မဲာ်နၤဧၢ, ကၠီထီၣ်မဲာ်ကွၢ်ထံဃီတၢ်ဃဲကနၤ တုၤမ့ၢ်လၢက့နၣ်ကၠီထီၣ်မဲာ်ဒီးကွၢ်ထံဃီတၢ်ဃဲကနၤဖဲန့ၣ်ဆၢကတီၢ်န့ၣ်နီၤ, က့နၣ်ထံၣ်ဝဲဒၣ်လၢပှၤသးပှၢ်တဂၤ, ဒီးပျဲၢ်ဖိအိၣ်ယဲၢ်ဃုဂၤဒီး ကၠီဒီးနးဖးထီဂၤဘ့ၣ်ဂၤဘ့ၣ် အကစၢ်ရၤကၠီဒီး အဝဲကျိတကျီၢ်နၤ, ကိးပတုာ်ဝဲဒၣ်တၢ်ဒီဖိမိၢ်ခံဂၤန့ၣ်နၤဧၢ, တုၤမ့ၢ်လၢကိးပတုာ်ဝဲဒၣ်တၢ်ဒီဖိမိၢ်ခံဂၤန့ၣ်ဘျီန့ၣ်နီၤ မ့ၢ်က့နၣ်ဒုး ခွဲးဝဲဒၣ်တခွါထဲးထဲးထဲးတဲဝဲခွါ, တဂၤဃီဖဲဒ့မုၣ်ဖိလၢနကွၢ်ဂ့ၤတဂၤန့ၣ်, ဒ့မုၣ်ဖိဖဲနကွၢ်ဂ့ၤတဂၤန့ၣ် ပှၤကိးပတုာ်လံနၤဧၢ, ဖဲလီၤန့ၣ် ဖါတံၢ်သၣ်ပၢ်ဒုး တဲဒၣ်ဒီးဟံၣ်ကစၢ်တၢ်န့ၣ် တဲဝဲဒၣ်ဒီး ဝ့ၢ်ကၢ်လီၤ, တၢ်တၢ်န့ၣ်ကဲမနုၤလီၤ ပှၤတဲ, ဘျီန့ၣ်ဟံၣ်ကစၢ်တၢ်န့ၣ်တဲအီၤ, အဝဲကဲသဝီသးပှၢ်မ့ၢ်ဘၣ်န့ၣ်, သဝီသးပှၢ်ဒီးအခ့ဒီးပှၤဟးပီၢ်လိာ်သးခံကိးပတုာ်ဝဲဒၣ်မုၢ်ဂၤ နီၢ်ခုမိၢ်ဒီးအဖိမုၣ်နီၢ်ခုန့ၣ်, ဖဲန့ၣ်ဘျီန့ၣ်နီၤ မ့ၢ်ဒ်သးဒီး သ့ၣ်ညါလံနၤဧၢ တၢ်ပိာ်မုၣ်တဂၤမံၤလၢနီၢ်ခုနၤဧၢ, ဘျီဒုးက့နၣ်န့ၣ်ကွၢ်ဃီတခွါမ့ၢ်ဒ်သးတဲဝဲဒၣ်ခွါ, တိၢ်နီၣ်နီၤ, တၢ်ပိာ်မုၣ်တဂၤမံၤလၢနီၢ်ခုနီၢ်ခု, ဖဲန့ၣ်ကွၢ်ဂ့ၤတၢ်န့ၣ်မ့ၢ် မ့ၢ်ဒ်သးဒီးတိၢ်နီၣ်ဃာ်လၢအသးပူၤဃဲကနၤ, နီၢ်ခု, နီၢ်ခုနၤအံၤဒုး, နကတိၢ်ကီၢ်ဒီးယၤ, ယကလဲၤဟးအိၣ်ကိးနၤတထံၣ်ဧါ, ယမ့ၢ်ချုးဒုး, ဖဲန့ၣ်ဖါတံၢ်သၣ်ပၢ်န့ၣ်နီၤ, တုၤမ့ၢ်လၢတၢ်ဟံၣ်ကစၢ်ဒ်သိး ဟံၣ်ကစၢ်လၢအဆါဝဲဒၣ်တၢ်ထံ, ဆါအီၤသ့း ဆါအီၤတၢ်ထံ ဟံၣ်ကစၢ်တၢ်န့ၣ်န့ၣ်, တဲကၠိဝဲဒၣ်နၤဧၢ, တဲဝဲဒၣ်လၢ တၢ်ဒီဖိမိၢ်ခံဂၤန့ၣ် လၢညါကၢၢ်န့ၣ်နီၤ, နီၢ်ခုအပၢ်န့ၣ် အကမၣ်ဝဲဒၣ်လၢတဝီသးပှၢ်န့ၣ် စ့တမၢဧါ တဲဝဲဒၣ်, အကမၣ်ဝဲဒၣ်လၢတဝီသးပှၢ်န့ၣ် စ့တမၢဘျီဒီး မ့ၢ်ဘၣ်တဲနီၢ်ခုမိၢ်ဒီး အဝဲကဘၣ်လီၤန့ၢ်က့ၤအဝၤကမၣ်န့ၣ် လီၤဝဲတန့ၢ်ဘၣ်ဒီး, တၢ်လီၤဝဲတန့ၢ်ဒံးဘၣ် တၢ်န့ၣ်ဘၣ်စၢၤအိၣ် 4 နံၣ် 5 နံၣ်ယဲလံ, ဒီးတဝီသးပှၢ်န့ၣ် လဲၤဃ့အီၤအိၣ်တဘျီခံဘျီသၢဘျီလံအသးတၢ်န့ၣ်, ဒီးတၢ်လီၤဝဲတန့ၢ်ဘၣ်ဒီး မၤတဘၣ်ယဘၣ်ဒီး အဖိမုၣ်နီၢ်ခုတၢ်နာ်က့ ကဟးဃုဖံးဃုမၤဒီး ကဟးဃုဖံးဃုမၤဒၣ်လဲာ်ဒ်သိးလၢ ကဟးတူၢ်ငါအီၣ်သးန့ၣ်နီၤ, ဟးဝဲတသ့တဘၣ်ယဘၣ်ဒီး ပိာ်မုၣ်ယါန့ၣ်ဒီး နးကီၢ်က့ၤလၢအဂီၢ်န့ၣ်, ဒီးမ့ၢ်ဘၣ်တဲဖဲနာ်က့ ပှၤတူၢ်လဲတူၢ်ငါနာ်က့အိၣ်စှၤယံၤ, ဒီးဖဲန့ၣ်ဘျီဒ်န့ၣ် မ့ၢ်ဘၣ်တဲန့ၣ်နီၤ, ဟံၣ်ဖိဃီဖိတဒူၣ်န့ၣ်မ့ၢ်ဂ့ၤဒီး တဲဝဲဒၣ်က့နၣ်ဒီးဒ်သၣ်ဒီး ဖါတံၢ်သၣ်ပၢ်သၢဂၤနာ်က့ အဝဲသ့ၣ်တဖၣ်န့ၣ် ကွၢ်ကၠူၣ်တၢ်နီၤ, သီတဘူၣ်လၢၤဘၣ် အိၣ်ဃိဃဲန့ၣ် မ့ၢ်ဖါတံၢ်သၣ်ပၢ်ဒီးကွၢ်ထံတၢ်ဃဲဃဲ, ဖဲန့ၣ် တဝီသးပှၢ်န့ၣ် တဲဝဲဒၣ် နီၢ်ခုမိၢ်န့ၣ် တဲဝဲဒၣ်ဒ်လဲၣ်န့ၣ် ယဟဲဃ့ နကမၣ်လၢ နကဘၣ်ဟ့ၣ်ယၤန့ၣ် ယဟဲဃ့န့ၣ် တဘျုးဘျီလံ, နတဟ့ၣ်ယၤနီတဘျီဘၣ်, ဒီးနတဟ့ၣ်ယၤက့ဘၣ်, နအီၣ်နအီဒုး နအီၣ်နအီသ့ဒံးမး, ဘုဘ့ၣ်ဟုသးဒီးနအီၣ်ဘၣ်ဒံးမး, ကျိၣ်စ့လၢနကဘၣ်ဟ့ၣ်က့ၤယၤတမၢန့ၣ်န့ၣ် ဟ့ၣ်က့ၤယၤတန့ၢ်နီတဘျီဘၣ် ယခိးတကဲလၢၤဘၣ် တဲဝဲဒၣ်. အဃိန့ၣ်န့ၣ် တနံၤညါန့ၣ် အံၤ နဖိမုၣ်န့ၣ် ဟ့ၣ်လီၤဆူယအိၣ် တဲဝဲဒၣ်, မ့မ့ၢ်လၢနကစၢ်န့ၣ်က့ၤဝဲ, ဟ့ၣ်လီၤနဖိမုၣ်ဝံၤလီၤန့ၣ်, ဘၣ်ဃးလၢကျိၣ်စ့တမၢလၢနကဘၣ်ဟ့ၣ်က့ၤယၤန့ၣ် တလိၣ်ဟ့ၣ်လီၤယၤလၢၤဘၣ်, ဟ့ၣ်ယၤဟ့ၣ်လီၤယၤနဖိမုၣ်န့ၣ်ဘၣ်လီၤ တဲဝဲဒၣ်. ဒီးဖဲန့ၣ်ဆၢကတီၢ်န့ၣ်နီၤ, ဝ့ၢ်ဒ်သၣ်ဒုးဖုးဘၣ်သးဝဲသ့ၣ်, ဒ်သၣ်ဒုးကွၢ်ထီၣ်ပာ်မဲာ်တဲပၢ် နစ့တအိၣ်ဆိညီနီတမၢယၤ တဲဝဲဒၣ်, ဒ်သၣ်န့ၣ်ကွၢ်ထီၣ်ပာ်မဲာ်, ဒီးအပၢ်တဲအီၤဒီး ဖိခွါဒီး စ့ဒုးအိၣ်မး, အိၣ်မး, အိၣ်မး, နသ့ၣ်ညါလီၤဒီး ပၢ်စ့အိၣ်မး တစဲးနမှဲမး, ဘျီန့ၣ် က့ၣ်နၢ်တဲဝဲဒၣ်, တံၤ, နစ့ဧါန့ၣ် အိၣ်ဘၣ်စၢၤဒၣ်ဝဲလၢ ဖိဒိၣ်ခွါက့ၣ်နၢ်အိၣ်န့ၣ်, စ့အိၣ်တစဲးနမှဲအံၤနီၤ တမၢဒုးကအိၣ်ဧါသ့, မ့ၢ်တအိၣ်ဘၣ်နာ်က့ ဃိးပီၢ်ခွံပီၢ်ဒုးကအိၣ်, မ့ၢ်တပှဲၤဘၣ်ဒီး စဲးပှဲၤကီၤက့ၤဖိဒိၣ်နီၤ. ဖဲန့ၣ်ဆၢကတီၢ်န့ၣ် က့ၣ်နၢ်ဒီးဒ်သၣ်ဒီးဒီဖိဒိၣ်ဖါတံၢ်သၢန့ၣ် စးထီၣ်ဂံၢ်လီၤစ့လီၤ. ဂံၢ်လီၤစ့ကွၢ်ဝဲဒၣ်လၢန့ၣ်ဘျီန့ၣ်နီၤ တဝီသးပှၢ်တၢ်ဒၣ် အဝဲမူထီၣ်ပှၤဖိမုၣ်လံနၤဧၢ တဘျီန့ၣ်, မူထီၣ်ပှၤဖိမုၣ်သ့ၣ် ပှၤ ကွၢ်ညီကနၤနၤဧၢ, မူထီၣ်ပှၤဖိမုၣ်ဒီးလၢန့ၣ်ဂၤနီၢ်ခုန့ၣ်ဟီၣ်နီၤ, အမိၢ်န့ၣ်ဟီၣ်, တဲဝဲမုၢ်ဂၤနီၢ်ခုမိၢ်န့ၣ်က့ဟီၣ်အံၤ အဖိမုၣ်နီၢ်ခုန့ၣ်က့ဟီၣ်အံၤနီၤ. ဖဲဘျီဒုးပှၤ မုၢ်ဂၤနီၢ်ခုမိၢ်န့ၣ် ဟီၣ်တပှၢ်တၢၢ်န့ၣ်နီၤ ဆ့ၣ်နီၤလၢဟီၣ်ခိၣ်လိၤ, ဆ့ၣ်နီၤလၢဟီၣ်လၢ ဟီၣ်တပှၢ်တၢၢ်န့ၣ် ဟီၣ်လၢတၢ်သူၣ်ဘၣ်ဒိသးဘၣ်ဒိပူၤလီၤနီၤ. ဟီၣ်ခီခီတဲတၢ်ခီခီနီၤ, တဝီသးပှၢ်ဧၢ ဟ့ၣ်ကနၤတန့ၢ်ဒံးဘၣ် ဘၣ်ဆၣ်သနာ်က့ဒီး အဝဲယဆါလီၤအီၣ်ယပနၢ်ဖးတဒုခံဒုန့ၣ် မ့ၢ်ဝံၤဒီးလီၢ်ခံဒီး ယဟ့ၣ်နၤကန့ၢ်ဧါသၢနီၤ, ယဖိမုၣ်ဒုးတဘၣ်ဟံးကီး တဘၣ်က့ၤမူကီးယတၢ်တဂ့ၤ, ဒီးနီၢ်ခုမိၢ်န့ၣ် ဟီၣ်ကိးပသူကန့ၣ်နီၤ. ဖဲဘျီဒုးပှၤ ဘၣ်တဲလၢဒ်သၣ်ဒုး တဲပၢ်ဂံၢ်လီၤစ့မ့ၢ်ချ့အီၤ, ဂံၢ်လီၤ. ဖဲလီၤန့ၣ်နီၤ သၢန့ၣ်ဂံၢ်လီၤစ့တမၢပှဲၤနီၤ. ဖဲဂံၢ်လီၤစ့တမၢပှဲၤဘျီန့ၣ် တဲဝဲဒၣ်ဖါဒ်သၣ်န့ၣ် လဲၤဃီၤဝဲဒၣ်ဆူ မုၢ်ဂၤနီၢ်ခုမိၢ်န့ၣ် တဲဝဲဒၣ် ညါ အံၤ စ့လၢနကဘၣ်ဟ့ၣ်က့ၤတဝီသးပှၢ်န့ၣ်အံၤ လဲၤဟ့ၣ်က့ၤတဝီသးပှၢ်န့ၣ် ဖ ဖိဒိၣ်ကဟ့ၣ်န့ၢ်လၢနဂီၢ်, တဘၣ်ကိၢ်ရံၣ် ဖိဒိၣ်ကဟ့ၣ်န့ၢ်လၢနဂီၢ်နီၤအံၤ, လဲၤဟ့ၣ်သဝီသးပှၢ်န့ၣ်, ဂဲၤဆၢထၢၣ်လဲၤဟ့ၣ်, တဘၣ်ဟီၣ်လၢၤတဂ့ၤ. ဖဲလီၤန့ၣ် မုၢ်ဂၤနာ်က့ဒုးပှၢ်နီၤ လၢတၢ်သူၣ်ကတုၤသးလီၤကတုၤဖီခိၣ်န့ၣ်ဒီး အဝဲန့ၣ် တဲဘၣ်ဝဲဒၣ်အဝဲဒ်သၣ်န့ၣ် တဲဝဲဒၣ်ဖိဒိၣ်ခွါနီၤ, တမ့ၢ်နကမူၤနကမၣ်ဘၣ်, မ့ၢ်ဒၣ်မုၢ်ဂၤကမၣ်လီၤအဃိန့ၣ်န့ၣ်နီၤ, အဝဲဒၣ်လၢ မုၢ်ဂၤဒီးဟံးအဲၣ်ဒိးဟံးန့ၢ်စ့ဘၣ်. ဟၢအၢနၤ ဒ်သၣ်ဒုးတဲအီၤ ညါဂဲၤဆၢထၢၣ်, ပာ်ဆူၣ်နသးနီၤ, တဘၣ်ကိၢ်တဂ့ၤ, စ့လၢယဟ့ၣ်လီၤနၤဝဲအံၤန့ၣ်, နတလိၣ်ဘၣ်ဟ့ၣ်ကယၤဘၣ်, ယဟ့ၣ်နၤလီၤနီၤ, ယဟ့ၣ်နၤလၢတၢ်သူၣ်အိၣ်သးအိၣ်, ယဟ့ၣ်နၤလၢတၢ်အဲၣ်တၢ်ကွံလၢ အဝဲတၢ်သူၣ်ကညီၤသးကညီၤနၤဖီခိၣ်န့ၣ်လီၤ, ယဟ့ၣ်နၤလီၤ, တဘၣ်ဟ့ၣ်ကယၤတဂ့ၤ, တဘၣ်ကိၢ်ဘၣ်ဂီၤတဂ့ၤ, ဟံးအီၤမုၢ်ဂၤ. ပှၢ်ဖဲန့ၣ်ဘျီန့ၣ်နီၤ ဖါတံၢ်သၣ်ပၢ်နာ်က့ဟဲဃီၤလီၤ. ဘျီန့ၣ် က့ၣ်နၢ်နာ်က့ဟဲဃီၤဆူ တဲဝဲဒၣ် မုၢ်ဂၤနီၢ်ခုမိၢ်န့ၣ်, ဘျီတဲဝဲဒၣ်နီၤ, ဟံးအီၤ ဟံးအီၤ ဒိၣ်မုၢ်ပှၢ်, ဖါတံၢ်သၣ်ပၢ်တဲဝဲ ဒိၣ်မုၢ်ပှၢ် ဟံးအီၤ ဟံးအီၤ, အံၤပဟ့ၣ်နၤလီၤနီၤ, တဘၣ်ကိၢ်ဘၣ်ဂီၤတဂ့ၤ ဟံးအီၤ. ပအဲၣ်ဒိးမၤစၢၤဝဲဒၣ်နဖိမုၣ်ဒ်သိးလၢ ပအဲၣ်ဒိးမၤစၢၤနၤဒီးနဖိမုၣ်မး, ဒ်သိးလၢနဖိမုၣ်န့ၣ် အဝဲသု ပှၤသုတဖီၣ်ဆူၣ်မၤကၠီၤကီနီတမံၤတဂ့ၤဒီး ပှၤက့ၤကွဲယါန့ၣ်ဒီး မ့ၢ်ပှၤကက့ၤမၤဝဲဒ်လဲၣ်ဒ်လဲၣ်, ဒီးသဝီသးပှၢ်န့ၣ် မ့ၢ်ကမၤနဖိမုၣ်ဒ်လဲၣ်ဒ်လဲၣ်န့ၣ်, ဝဲနာ်က့ ပတအဲၣ်ဒိးထံၣ်ဘၣ် ပတအဲၣ်ဒိးနၢ်ဟူဘၣ်ကီးလၢနဖိမုၣ်န့ၣ် အဝဲပှၤကမၤအီၤနါစံၣ်နါစိၤဘၣ်နီၤ. ဖဲန့ၣ်ဒီးညါနီၢ်ခုမိၢ်ဒီးဒုးပှၢ် အဝဲဒ်သိးအမဲာ်ထံန့ၣ် ထွါဝဲအမဲာ်ထံဝံၤဘျီန့ၣ် အဂဲၤဆၢထၢၣ်နီၤ. ဂဲၤဆၢထၢၣ်ဘျီန့ၣ် က့ၣ်နၢ်တဲညါ လဲၤဟီ လဲၤမ့ၢ်ချ့ လဲၤဟ့ၣ်လီၤစ့တခါအံၤဆူသဝီသးပှၢ်အီၤန့ၣ်. ဖဲန့ၣ်ဝံၤဘျီန့ၣ်နီၤ မုၢ်ဂၤနီၢ်ခုတဂၤန့ၣ်ဒုး အဝဲဖီၣ်ဟံးထီၣ်စ့လီၤနီၤ. ဟံးထီၣ်စ့လၢတၢ်သူၣ်ဘၣ်ဒိသးဘၣ်ဒိပူၤန့ၣ် မဲာ်ထံလီၤညီက့နီၤ. ဒီးမဲာ်ထံလီၤကဒီးဂၤဘျီဒီး အဝဲလဲၤစံၣ်လူၤဝဲဒၣ်သဝီသးပှၢ်န့ၣ် လဲၤကိးဝဲဒၣ် သဝီသးပှၢ် သဝီသးပှၢ်အံၤ ယကဟ့ၣ်က့ၤနၤစ့နီၤ တဲဝဲဒၣ် ယကဟ့ၣ်က့ၤနၤစ့, ယကဟ့ၣ်က့ၤနၤစ့ ဟ့ၣ်က့ၤယၤယဖိမုၣ် တဲဝဲဒၣ်. ဖဲန့ၣ်ဘျီဒုး သဝီသးပှၢ်ဒီးအပျဲၢ်ယဲၢ်ဂၤဃုဂၤန့ၣ်နီၤ ကွၢ်ဃီၤဝဲဒၣ်ဆူ တဲဝဲမုၢ်ဂၤနီၢ်ခုမိၢ်အိၣ်ဘျီန့ၣ် သဝီသးပှၢ်န့ၣ်တဲဝဲဒၣ်နၤ, အၢ ဒီးနစ့အိၣ်မး, နီၢ်ခုမိၢ်နစ့အိၣ်မးန့ၣ်, ဒီးယဃ့က့ၤနၤ 5 နံၣ် 6 နံၣ်တီၢ်ပူၤလံ ယဃ့က့ၤနၤဖးယံာ်လံ နတဟ့ၣ်က့ၤယၤနီတဘျီဒီး, တၢ်နံၤညါနစ့အိၣ်မး, ယမ့ၢ်တဟဲတွံၢ်ဝဲဒၣ်နဖိမုၣ်ဘၣ်န့ၣ် တမ့ၢ်လၢနကဟ့ၣ်က့ၤယၤကျိၣ်စ့ဘၣ်နၤ. တဘျီန့ၣ် သဝီသးပှၢ်န့ၣ် ပှံၤထီၣ်ဒၣ်ယဲနၤဧၢ, ဟဲဖီၣ်ထီၣ်ညါ အဝဲဒၣ်နီၢ်ခုမိၢ်အစ့လၢနီၢ်ခုမိၢ်ဟ့ၣ်လီၤစ့ယါန့ၣ် အဝဲဖီၣ်ထီၣ်ညါထွါ ဒဲနီၢ်ခုမိၢ်မဲာ်သၣ်ထးကနၤ, လၢသဝီသးပှၢ်ဒဲနီၢ်ခုမိၢ်မဲာ်သၣ်ထးကနၤတထံၣ်န့ၣ်နီၤ, ဖဲန့ၣ်ဘျီန့ၣ် သဝီသးပှၢ်န့ၣ် တဲဝဲဒၣ်နီၢ်ခုမိၢ်န့ၣ် တဲဝဲဒၣ် နဟ့ၣ်က့ၤယၤစ့ဝဲန့ၣ် အိၣ်ဒီးအအ့ၣ်နီၤ တဲဝဲဒၣ်, အိၣ်ဒီးအအ့ၣ် နဟ့ၣ်က့ၤယၤထဲတမၢဒုး တညီဘၣ် တဲဝဲဒၣ်, အအ့ၣ်ဝဲန့ၣ်န့ၣ် ကမ့ၢ်ဒၣ်နဖိမုၣ်အံၤလီၤ, ယကဘၣ်ကွဲလီၤ တဲဝဲဒၣ် နဟ့ၣ်ယၤစ့ဝဲန့ၣ်. ဖဲန့ၣ်ဆၢကတီၢ်န့ၣ်နီၤ နီၢ်ခုမိၢ်ဒုးတဘျီန့ၣ် ပှၤဒဲမဲာ်ထံၣ်တၢ် တမ့ၢ်ပှၤသဝီသးပှၢ်နာ်က့ စုဒ့ဖးဒိၣ်ဝဲ တဲဝဲဒၣ် ဒဲအီၤနီၢ်ခုမိၢ်မဲာ်ထံၣ်တၢ် နီၢ်ခုမိၢ်ရံးလီၤဖးဒီး ဖဲန့ၣ်ဘျီဒုး က့ၣ်နၢ်ဒီး အဝဲဒ်သၣ်ဒီးဖါတံၢ်သၣ်ပၢ်သၢဂၤန့ၣ် လဲၤဃီၤလံနၤဧၢ တဘျီညါအံၤ. ဖါတံၢ်သၣ်ဒုးတဘျီန့ၣ် ဖါတံၢ်သၣ်ဒုးကိးပသူထီၣ်လံ ဟ့ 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 ဝဲသဝီသးပှၢ်, နမၤန့ၣ်သ့ဝဲသ့ဧါနၤ, ပှၤနဟဲဃ့နကမၣ်ဒီးပှၤဟ့ၣ်ကနၤလံဒီး နဘၣ်ဒဲဒီးပှၤမဲာ်ဒီး နတွံၢ်က့ၤဒီးပှၤဖိမုၣ်ဒီးယုၢ်ယါလီၤ, ပျဲလီၤ ပျဲလီၤ ပျဲလီၤက့ၤ. ပှၤဖါတံၢ်သၣ်န့ၣ် ဆဲးမၢာ်ထီၣ်သးလံနၤဧၢ တဘျီန့ၣ်, အဆဲးမၢာ်သးနာ်က့ၤတတၢ်, မ့ၢ်ဖါတံၢ်သၣ်လၢအကစၢ်န့ၣ် တကျၢၤသံဘၣ်နာ်က့ၤန့ၣ်နီၤ, အဝဲန့ၣ်သ့ၣ်ညါလၢအတခွါအိၣ်လၢအတခွါအိၣ်လၢအလီၢ်ခံအဃိန့ၣ် အဝဲဆဲးမၢာ်သးရၣ်နၤ. သဝီသးပှၢ် နမ့ၢ်တပျဲလီၤဝဲဒၣ် အဝဲနီၢ်ခုဘၣ်ဒုးန့ၣ် ယကယါနၤတဲဝဲ. ပှၤ ဒ်သၣ်ဒုးကွၢ်ညီကနၤ လဲၤဃီၤဒ်ဂီၢ်န့ၣ် တဲဝဲဒၣ် လဲၤဃီၤညါတံာ်တၢ်တံာ်တၢ်န့ၣ် အတံၢ်လၢပူၤလီၤဂာ်လၢ ဆီဒံၣ်အိၣ်တကပၤဖျၢၣ် 10 န့ၣ် ဟးညါကွၢ်ညီကနၤ လဲၤဃီၤညါ ပှၤတဒိၣ်ထဲန့ၣ် တဲဝဲဒၣ်ဖါတံၢ်သၣ်န့ၣ် တဒိၣ်ဘၣ်နၤ ဆဲးတကဖိထီၣ်သးဒ်ဝၣ်ဃီၤညါကွၢ်ညီကနၤထံဂီၢ်. ဖဲန့ၣ်ဘျီန့ၣ်နီၤ သဝီသးပှၢ်န့ၣ်ဒုးပှၤ ဆၢထၢၣ်အိၣ်တ့ၢ်ဆီ ဒီးခံဂၤပှၤရၢၢ်န့ၣ် ပှၤခိးလီၤဝဲဒၣ် အဝဲဒ်သၣ်ခိၣ်နၤဧၢ, ဒ်သၣ်လဲၤဃီၤဆူသဝီသးပှၢ်န့ၣ် တဲဝဲဒၣ်သဝီသးပှၢ်, ဒီးနကဘၣ်မၤညီပှၤမုၣ်ပှၢ် ပှၤမုၣ်ကမဲတဘၢဘၢအံၤ, နဒဲဒီးပှၤဟ့ၣ်ကနၤစ့လံဒီး နဒဲဒံးပှၤမဲာ် တကးဒံးဘၣ် နကွဲဒီးပှၤဖိမုၣ်ဒံးယါလံ, နတဘၣ်လၢၤဘၣ် နကဲသဝီသးပှၢ်ဝဲဒုး တဘၣ်တၢ်သိၣ်တၢ်သီလၢၤဘၣ်လံနၤအံၤ, ပျဲပျဲလီၤက့ၤ ပျဲလီၤက့ၤ ပျဲလီၤက့ၤ ပျဲလီၤက့ၤဒ်မုၣ်ဖိတဂၤအံၤန့ၣ် ပျဲလီၤက့ၤဖီတဲဝဲ. ပှၤသဝီသးပှၢ်ဒုးကွၢ်ဃီၤဝဲဒၣ်ဒ်သၣ်မဲာ်တဲဝဲဒၣ် တၢ်ဂ့ၢ်တၢ်ကျိၤဝဲန့ၣ် တဘၣ်ဃးနၤဘၣ်, သုတဘၣ်ဟဲမၤဆိးသုသးနီတစဲးတဂ့ၤတဲဝဲဒၣ်. ဖဲန့ၣ်ဘျီန့ၣ်နီၤ ဒ်သၣ်တဲဝဲဒၣ် ဟ့ တဘၣ်ဃးဒီးကလဲၣ်, တၢ်မုၣ်ဖိဒ့မုၣ်ဖိဝဲန့ၣ် ယတၢ်အဲၣ်တီမုၣ်လီၤ. နဆိကမိၣ်န့ၣ်ဒၣ်လၢ နတၢ်အံၤ နကဲသဝီသးပှၢ်တၢ်ရဲၣ်လၢ နအဲၣ်ဒိးဟံးတၢ်စိတၢ်ကမီၤဒီး နကဟဲတွံၢ်ဝဲဖိမုၣ်ယါ နဆိကမိၣ်န့ၣ် မၤနီၤ, တၢ်ဝဲန့ၣ်တၢ်ဟဲတီမုၢ် ပှၤဒ်သးတိၢ်လီၤလံနၤဧၢ, တဘျီန့ၣ် ဒ်သးတဲဒၣ်ဒီးလၢ အတၢ်ဟဲတီမုၢ်လၢနီၢ်ခုထံဃီန့ၣ်နီၤ, ဝ့ၢ်တဝီသးပှၢ်န့ၣ်ကၠီၣ်ထံသးနၤဧၢ ဖဲန့ၣ်, ဖဲန့ၣ်ဘျီဒုး တဝီသးပှၢ်တဲဝဲဒၣ် နတၢ်ဟဲတီမုၢ်တမ့ၢ်ဘၣ်တဲဝဲဒၣ်, ယတထံၣ်ဘၣ်နၤနီၢ်ခဲနီၢ်ခၢၣ် နတဟဲဝဲဒၣ်ဖဲယသဝီနီၢ်ခဲနီၢ်ခၢၣ်ဒီး နတၢ်ဟဲတီမုၢ်တမ့ၢ်ဘၣ်လံတဲဝဲ, အါ ဒ်သးတဲအီၤ, အလလလလ တမ့ၢ်ဒီးယတၢ်ဟဲတီမုၢ်ဒီးကလဲၤပျဲလီၤက့ၤတဘျီဃီ, နမ့ၢ်တပျဲလီၤဘၣ်ဒုးနဘၣ်တဲဝဲဒၣ် တဝီသးပှၢ်, နမ့ၢ်တပျဲလီၤဝဲယတၢ်ဟဲတီမုၢ်ဘၣ်ဒုးန့ၣ် နဘၣ်ဒီးယၤတၢ်ဟီနၤ ပှၤက့ၤနၤလၢလီၢ်ခံန့ၣ် နံၤမိၢ်လံၤ မိၢ်လံၤကွၢ်လီၤဒီးဖါတံၢ်သၣ်ပာ်မဲာ်န့ၣ်, ခံဂၤန့ၣ် နံၤမိၢ်လံၤဃဲဃဲနၤ, ပှၤလၢတၢ်ကပၤန့ၣ် ပှၤကွၢ်ကၠူတၢ်နၤဧၢ, ပှၤကွၢ်ကၠူတၢ်ဃဲဃဲဖဲန့ၣ်ဆၢကတီၢ်န့ၣ်နီၤ, သဝီသးပှၢ်နာ်က့ဒုး ဖုးဘၣ်သးယံၤနၤဧၢ, အလ တၢ်အံၤဒုး ဆိကမိၣ်လၢသးပူၤ တၢ်အံၤဒုး ညီယံၤဘၣ်လဲၣ်နၤ, ဒီးပှၤတၢ်အဲၣ်တီဒုး ကဟဲလူၤဝဲကဲဃဲနၤဧၢ, ဒီးယန့ၢ်ဘၣ်ကျိၣ်န့ၢ်ဘၣ်စ့ဝံၤလံဒီး တၢ်အံၤဒုး ယဘၣ်ပျဲလီၤဝဲဒၣ်ပှၤတၢ်အဲၣ်တီမုၢ်ဧါသုနၤ ဖဲန့ၣ်ဘျီဒုး ပှၢ်နာ်က့န့ၣ် တဝီသးပှၢ်ဒုးသးတမုာ်ဒံးဘၣ်နၤ, သးတမုာ်ဒံးဘၣ်န့ၣ် တဝီသးပှၢ်န့ၣ် ကွၢ်ဃီၤကဒါဝဲဒၣ်ဖါတံၢ်သၣ်မဲာ်တဲဝဲဒၣ်, တဲဝဲဒၣ်, အံၤ, မ့မ့ၢ်နတၢ်အဲၣ်တီမုၢ်န့ၣ် နကဘၣ်ဟ့ၣ်အါထီၣ်ယၤစ့သၢပီၢ်တဲဝဲဒၣ်, ဘၣ်မနုၤလၢနကဘၣ်ဟ့ၣ်အါထီၣ်ယၤစ့သၢပီၢ်လဲၣ်န့ၣ်, ယစ့တမၢန့ၣ် တမ့ၢ်ယိယိဖိဘၣ်, စ့တမၢန့ၣ် အိၣ်စ့ၢ်ကီးဝဲဒၣ်ဒီးအအ့ၣ်, အအ့ၣ်န့ၣ် ယတဃ့အါဘၣ် ယဃ့သၢပီၢ်လီၤ. ဖဲန့ၣ်ဆၢကတီၢ်န့ၣ်နီၤ, ဒ်သးဒုးကွၢ်ဃီၤပာ်မဲာ်တဲပာ်, အဝဲမၤလီၤနစ့သၢပီၢ်တဲဝဲဒၣ်, ဟ့ၣ်လီၤစ့သၢပီၢ် အ့ၣ် လၢမ့မ့ၢ်လၢက့ၣ်နၢ်ဒုးတဲဝဲဒၣ် ခွါလိၣ်ဘၣ်စ့သၢပီၢ်န့ၣ် ဟ့ၣ်တဂ့ၤ, ဘၣ်ဃးလၢစ့အအ့ၣ်ဒီး ပှၤဃ့ဂၤ အဃ့ဝဲတမၢလီၤဒီးအခီၣ်ထံး, ပှၤကမၣ်တမၢဒီး ဃ့ဝဲတမၢလီၤဒီး ဃ့ဒီးအအ့ၣ်သၢပီၢ်ထီၣ်ယၤလဲၣ်နၤ, ဘှ့ဘှါရ့ပျဲက့ၣ်နၢ်ဟဲဃီၤလံနၤ, က့ၣ်နၢ်တဲ တဝီသးပှၢ်နမ့ၢ်တပျဲလီၤဘၣ်ဒီး နထံၣ်ဘၣ်လီၤ, ပျဲလီၤ ပျဲလီၤက့ၤ ဖဲန့ၣ်ဆၢကတီၢ်န့ၣ်နီၤ တဝီသးပှၢ်ဒုးပှံၤထီၣ်လံနၤဧၢ, တဝီသးပှၢ်ပှံၤထီၣ်ဘျီန့ၣ် တဝီသးပှၢ်န့ၣ်နီၤ ထုးထီၣ်ကျိ ဆဲးထီၣ်ကျိ ခါခါနၤ, လၢဆဲးထီၣ်ကျိဘျီန့ၣ် ပှၤ မ့မ့ၢ်လၢ ဒ်သးဒုးဂုၤအခံလီၢ်ခံတခါခံခါနၤဧၢ, ပှၤဖဲန့ၣ် တဝီသးပှၢ်နံၤထီၣ်လံနၤ, တဲဝဲဒၣ် သုဆိကမိၣ်ဆံးယၤဟီဧါ, တဝီတဖျၢၣ်အပူၤန့ၣ် ယပၢလီၤနီၤ နၢ်ဟူဧါ, ပှၤလၢကပၢ ပှၤလၢကဒိၣ်စိန့ၢ်ယၤဒုး ပှၤလၢအဟဲဒီးကဒိၣ်စိဒီးကတၢ်ကတိၤကဆူၣ်လၢယဖီခိၣ်ဒုး တအိၣ်နီတဘျီဒီး တအိၣ်ဘၣ်နီတဂၤဘၣ်နၤ သုအဲၣ်ဒိးဟဲပၢ သုအဲၣ်ဒိးဒိၣ်စိလၢယဖီခိၣ်ဒုးတညီဝဲလဲၣ်. ဖဲန့ၣ်ဆၢကတီၢ်ဒုး က့ၣ်နၢ်ဒုး လဲၤဃီၤလၢအတခွါဒ်သးမဲာ်ညါန့ၣ် တဲဝဲဒၣ်, ဒီးတဝီသးပှၢ်ဒီး နကဲလၢတဝီသးပှၢ်တဂၤညါဒီး နတၢ်ဒိသူၣ်ဒိသး နတၢ်အဲၣ်နဒူဖိသဝီဖိတအိၣ်နီတစဲးလဲၣ်နၤအံၤ, ဒီးနမ့ၢ်အဲၣ်ဒိးခးဒုးခးဧၢ တဲဝဲဒၣ် ခး, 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 က့ၣ်နၢ်န့ၣ် လဲၤဃီၤဝဲဒၣ်လၢဒ်သးမဲာ်ညါန့ၣ်, ဒ်သိးလၢတဝီသးပှၢ်မ့ၢ်ခးကျိန့ၣ် သုတဘၣ်လၢဒ်သးတဂ့ၤမး, ဖဲန့ၣ်ဆၢကတီၢ်န့ၣ်ဒုး က့ၣ်နၢ်ဒုး အဝဲစးထီၣ်ဟိးထီၣ်ဂဲၤထီၣ်လံနၤ, က့ၣ်နၢ်တဲတဝီသးပှၢ်န့ၣ်, တဲဝဲဒၣ်နမ့ၢ်အဲၣ်ဒိးခးန့ၣ် ခးအီၤ, ခး, ခး, ခးသံယၤ ခးသံကွံာ်ယၤအံၤ, နဟဲတချုးလၢနခးယၤဒံးဘၣ်န့ၣ် ဟဲပာ်လီၤက့ၤ ပျဲလီၤက့ၤဝဲဒၣ် ဒ့မုၣ်ဖိတဂၤအံၤန့ၣ် ပျဲလီၤက့ၤ, နမ့ၢ်တပျဲလီၤဘၣ်ဒုး နတိၢ်ကီၢ်ဒီးယၤယ့ၢ်လီၤနၤ, ပှၢ်ဖဲန့ၣ် တဝီသးပှၢ်နာ်က့ဒုး ဆဲးထီၣ်ကျိဝံၤလံ, တဝီသးပှၢ်ဒုးပှံၤထီၣ်တၢ်န့ၣ် မဲာ်သၣ်ထီၣ်ဂီၤ နၢ်ထီၣ်ဂီၤ, နးဒ့ခံဟိးပိာ်ကၠိပိာ်ကၠိပိာ်ကၠိ မဲာ်သၣ်ချံနာ်က့ထီၣ်ပှံၤထီၣ်လၢ အိၣ်ဝဲတသ့လၢၤဘၣ်နၤဧၢ ဖဲန့ၣ်ဒုး, ဒီးဖဲန့ၣ်န့ၣ် တဲဝဲဒၣ်တဝီသးပှၢ်န့ၣ် ပျဲလီၤဝဲဒၣ်တၢ်ပိာ်မုၣ်ဖိတဂၤန့ၣ်လီၤ. လၢတဝီသးပှၢ်ပျဲလီၤဝဲဒၣ်နီၢ်ခုဖဲန့ၣ်ဝံၤဆၢကတီၢ်န့ၣ် ဒ်သးဒုး အဝဲန့ၣ် လဲၤဃီၤဝဲဒၣ်ဆူနီၢ်ခုအိၣ်န့ၣ် တဲဝဲဒၣ်ဒ့မုၣ်ဟဲက့ၤမ့ၢ်ချ့ တဲဝဲဒၣ်, ဟဲက့ၤ, ဟဲက့ၤ, ဟဲက့ၤက့ၤလၢနမိၢ်န့ၣ်, က့ၤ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 လၢနမိၢ်န့ၣ်, ဖဲန့ၣ်လီၤဒီး နီၢ်ခုမိၢ်န့ၣ် အိၣ်လၢတၢ်လီၢ်ခံတစဲးနီၤ လၢအဝဲဃီၤကပၤန့ၣ် ဃီၤထူၣ်တထူၣ်န့ၣ်အကပၤန့ၣ်, ဖဲန့ၣ်လီၤန့ၣ် နီၢ်ခုမိၢ်န့ၣ် တုၤမ့ၢ်လၢနီၢ်ခုဟဲက့ၤတုၤလၢအအိၣ်ဘျီန့ၣ် နီၢ်ခုမိၢ်န့ၣ်ဒီး ပှၢ်ဒီးဖိမုၣ်ခံဂၤန့ၣ် ဖီၣ်ဟုလိာ်သးဟီၣ်နၤဧၢ ဟီၣ်ခံဂၤန့ၣ်နီၤ, ဟီၣ်နာ်က့ၤနီၤ တၢ်တဲဝဲဒၣ်လၢမုၢ်ဂၤနီၢ်ခုမိၢ်န့ၣ် ကွၢ်ကၠူၣ်ဝဲဒၣ်လၢ ဖါတံၢ်သၣ်ပၢ်ဒီး ဖါတံၢ်သၣ်ဒီး အဝဲပှၤသၢဂၤအံၤလီၤနၤဧၢ က့ၣ်နၢ်သၢဂၤလီၤနၤဧၢ ကွၢ်ကၠူၣ်ဝဲဒၣ်ပှၤသၢဂၤဒုး ကမၤဒ်လဲၣ်နၤ ဒီးတဝီသးပှၢ်ဒုး ကယါလိာ်သးနီၢ်ကီၢ်ဧါဒၣ်အံၤဒုး, ဒီးတဝီသးပှၢ်နာ်က့ၤဒီးကွၢ်ဒၣ်က့ၣ်နၢ်ဟဲဃီၤလၢအအိၣ်ယံၤလီၤ တဝီသးပှၢ်န့ၣ် ဟဲဃီၤဒီးပျဲလွံၢ်ဂၤယဲၢ်ဂၤန့ၣ်ဒီး မ့ၢ်တဝီသးပှၢ်န့ၣ် ကၠီဒီးကျိတကျီၢ် အပျဲၢ်ဖိကျါန့ၣ် ကၠီနၤဖးထီဂၤဘ့ၣ်ဂၤဘ့ၣ်နၤဧၢ, ဖဲန့ၣ်တဝီသးပှၢ်နာ်က့ၤဒုး ဟဲဃီၤတုၤလၢက့ၣ်နၢ်ဘျီဒီး က့ၣ်နၢ်တဲအီၤခး, ခး, ခးတဲဝဲ, လၢခးခးဒီးတဝီသးပှၢ်န့ၣ်ခွဲးလီၤနၤဧၢ, တဝီသးပှၢ်ခွဲးပိာ်လီၤလံနၤ, လၢတဝီသးပှၢ်အကျိပိာ်ဒၣ်န့ၣ်နီၤ က့ၣ်နၢ်ရ့းလီၤထၢတဲဝဲဒၣ်, က့ၣ်နၢ်ရ့းလီၤထၢကနၤဘျီန့ၣ်နီၤ, ဝဲဒ်သးဒုးဖုးလံနၤဧၢ တဘျီညါအံၤဒုး, လၢဒ်သးဖုးဘၣ်သးဘျီန့ၣ်နီၤ, ပှၢ်တကၠိဖိန့ၣ်နီၤ က့ၣ်နၢ်ဒုး ဂဲၤဆၢထၢၣ်ကဒါက့ၤနၤ ကယီကယီ, ဂဲၤဆၢထၢၣ်ကဒါဘျီန့ၣ် တပျဲၢ်လီၤဆ့ကၤဖျိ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  အဝဲက့ၣ်နၤန့ၣ် ကွၢ်လီၤသးနါပှၢ်နၤဧၢ, အဆ့ကၤပျိတဘ့ၣ် ထူၣ်ဖျိညါပြဲးလၢဒီး ဖဲသးနါပှၢ်တကဝီၤဝဲဒၣ်လၢ အဝဲတဝီသးပှၢ်ခးအီၤလီၤန့ၣ် ထူၣ်ဖျိတကဝီၤနၤဧၢ, နာ်က့ပလၢၢ်လီၤသးနါပှၢ်လၢ တဘၣ်နီတမံၤယဘၣ်နၤ တသွံၣ်လီၤပှီၤယနီတမံၤလဲၣ်နၤ ဘၣ်နီတမံၤဘၣ်ဒၣ်အံၤဒုး, ဖဲန့ၣ်ဆၢကတီၢ်န့ၣ်နၤ, အလၤလၤမ့ၢ်ဒံၣ်သၣ်ဒုးတဲဘၣ်ခွါန့ၣ်ခွါ နဘၣ်ဒိဧါ, အတခွါက့ၣ်နၤတဲအီၤ ဘၣ်နီတမံၤဘၣ် ဘၣ်နီတမံၤဘၣ်. ဖဲန့ၣ်ဆၢကတီၢ်ဒုး တမ့ၢ်လၢတဝီသးပှၢ်ခးလီၤရ့ထၢကနၤ, ဒီးက့ၣ်နၤဂဲၤဆၢထၢၣ်တပျဲၢ်လီၤအဆ့ကၤဖျိဖျိဖျိ, အဆ့ကၤထူၣ်ဖျိယါန့ၣ်ဘျီန့ၣ် တဝီသးပှၢ်ဒုးဖုးဝဲသးတဘျီဃီလီၤနၤ. လၢတဝီသးပှၢ်ဖုးဝဲသးတဘျီဃီန့ၣ် တဝီသးပှၢ်တဲဘၣ်ပှၤန့ၣ် တဲဝဲဒၣ် ဂုာ်က့ၤခံ ဂုာ်က့ၤခံနီၤ. လၢတဝီသးပှၢ်တဲဘၣ်ဝဲဒၣ်ပှၤရၢန့ၣ် အပှၤလွံၢ်ဂၤယဲၢ်ဂၤန့ၣ် လၢဂုာ်က့ၤခံ ဂုာ်က့ၤခံဖဲန့ၣ်ဘျီန့ၣ်နီၤ, မ့မ့ၢ်လၢက့ၣ်နၤဒုးန့ၣ် ဝၣ်ဃီၤညါဖျိဖျိဖျိတုၤလၢတဝီသးပှၢ်န့ၣ် ထိဝဲဒၣ်တဝီသးပှၢ်န့ၣ်လီၤနီၤ. က့ၣ်နၤန့ၣ် က့ၣ်နၤဒုးထိတဝီသးပှၢ်န့ၣ်, လၢက့ၣ်နၤထိတဝီသးပှၢ်န့ၣ်နီၤ တဝီသးပှၢ်အပှၤယဲၢ်ဂၤန့ၣ် ပှၢ်ထုးထီၣ်ဒီလီၢ်ကျီဝဲဒၣ်က့ၣ်နၤယဲၢ်နၤဧၢ ဖဲန့ၣ်, ကျီဝဲဒၣ်က့ၣ်နၤဘျီဒုး မ့မ့ၢ်လၢဒံၣ်သၣ်ဒီးအပၢ်ဒုးဂုာ်က့ၤအခံလီၤ. ဂုာ်က့ၤအခံဟဲဃီၤဝဲဒၣ် ဟဲက့ၤဝဲဒၣ်ဆူနီၢ်ခုမိၢ်န့ၣ် လၢနီၢ်ခုအိၣ်ဖဲန့ၣ်ဘျီန့ၣ်နီၤ, မ့မ့ၢ်လၢဖါဒံၣ်သၣ်ပၢ်ဒုးလဲၤပဲာ်ထီၣ်စုမူနီၢ်နၤ ကွၢ်ဝဲဒၣ်ဖိဒိၣ်ခွါယါလံနၤ, ဝ့ၢ်တဘျီန့ၣ် ပှၤဒူဖိသဝီဖိနာ်က့လၢတၢ်ကပီၤတၢ်ကပၤန့ၣ်နၤဧၢ ပှၤဖုလီၤပှၤကွၢ်ဒီဒူၣ်နၤ, ဒီးပှၤပြံကဒံပြီကဒီး ပှၤကွၢ်ဒီးတၢ်ဒီဖှဲးနၤ, ဖဲန့ၣ်ဘျီဒုး တဝီသးပှၢ်ဒီး အဝဲက့ၣ်နၤဒီးအပှၤယဲၢ်ဂၤန့ၣ် ယါလိာ်သးန့ၣ် ဟီၣ်ခိၣ်ခုၣ်ဖးယဲၢ်နၤ, ယါဖဲန့ၣ်ဘျီဒုး ပှၢ်က့ၣ်နၤန့ၣ် ပှၤကျီလံနၤဧၢ, ပှၤကျီဖိဖိဖိ ပှၤကျီတနုာ်ဘၣ်နၤ, ပှၢ်တဝီသးပှၢ်နာ်က့ဒုးတဘျီန့ၣ် က့ၣ်နၤထိအီၤတပှၢ်တၢၢ်န့ၣ် နးဒ့ခံကၢ်နၤဧၢ, နးဒ့ခံကၢ်တကးဘၣ်န့ၣ် တဝီသးပှၢ်န့ၣ် အမဲာ်ပီၤနီၤ, ပှၢ်တဝီသးပှၢ်ဒုး တုၤမ့ၢ်လၢအမဲာ်ပီၤနးဒ့ခံကၢ်လီၤဒၣ် ရ့းလီၤထၢဒီး, လၢရ့းလီၤထၢလီၤန့ၣ် တဝီသးပှၢ်န့ၣ်ဒုး ပှၢ်တဲဘၣ်ပှၤန့ၣ် တဲဝဲ ပှၤဖိသ့ၣ် ဘၣ်လံ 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 တဲဝဲဒၣ်, လၢဘၣ်လံ ဘၣ်လံန့ၣ် က့ၣ်နၤထိဒီးတထံၣ်နၤ, ဖဲန့ၣ်ဆၢကတီၢ်ဘျီန့ၣ်နီၤ တဝီသးပှၢ်န့ၣ် တဲဘၣ်ဒၣ်က့ၣ်နၤန့ၣ် တဲဖိဒိၣ်ခွါ, ဖိဒိၣ်ခွါ ဘၣ်လံ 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 ဖါတံၢ်တဲ ဖါတံၢ်ဟ့ၣ်စိနၤလံနီၤ, ဖါတံၢ်ဟ့ၣ်စိနၤလံ ဝံသးစူၤလီၤ, အဝဲ ဖါတံၢ်ဟ့ၣ်စိနၤလံနီၤ, ဖဲမ့ၢ်န့ၣ် က့ၣ်နၤတဲအီၤဒ်အံၤနီၤ, ဖဲတဝီနသဝီပူၤန့ၣ်န့ၣ် တဘၣ်ပာ်ဒိၣ်နသးတဂ့ၤ, တဘၣ်ဆိကမိၣ်ဆံးပှၤကညီတဂ့ၤ, တဘၣ်ထံၣ်ဆံးပှၤကညီတဂ့ၤ, နဒူဖိသဝီဖိန့ၣ် နကဘၣ်အဲၣ်အီၤ ဒ်နကဲသူၣ်ကဲသးပှၢ်တဝီသးပှၢ်အသိးန့ၣ် နကဘၣ်အဲၣ်နဒူဖိသဝီဖိ, တကးဒံးဘၣ်န့ၣ် ဖဲနမၤစၢၤသ့လီၤန့ၣ် နကဘၣ်မၤစၢၤ နတဘၣ်ဟးမၤနးအီၣ်ယၤတဂ့ၤ, ပှၢ်တဝီသးပှၢ်န့ၣ်ဒုး ကျၢၢ်ကျါလီၤကီးခိၣ်မဲာ်မဲာ်အံၤနၤ, ဖဲန့ၣ်ဆၢကတီၢ်န့ၣ်နီၤ တဝီသးပှၢ်န့ၣ် ကွၢ်လီၤပှၤလွံၢ်ဂၤယဲၢ်ဂၤနာ်က့ဒုး ပှၢ် ဘၣ်အၢဘၣ်သီဒီးဟီၣ်ခိၣ်ကမူၣ်ယဲၢ်နၤဧၢ ဖဲန့ၣ်န့ၣ် ဖဲန့ၣ်ဘျီဒုး ပှၢ်ပှၤလွံၢ်ဂၤယဲၢ်န့ၣ် ဟဲက့ၤဃီၤဆူတဝီသးပှၢ်န့ၣ် တဝံဒီးတဝီသးပှၢ်လီၤ က့ၤတဖုန့ၣ် တဲသကိးတၢ်နၤ, ပှၢ်တဲဝဲတဝီသးပှၢ်, ပှၤတကျီတနုာ်လီၤကဲလဲၣ်ဘၣ်တဂၤ, နခးဒီးကျိန့ၣ် တသံတနုာ်, ယဲပကျီနၤအံၤန့ၣ် ပကျီဒီးဃဲဒီးဒီန့ၣ် သီၣ်ညါချုးချုးနၤအံၤတနုာ်ဒီး, ပှၢ်ပှၤတဂၤဒုးဖးပ့ၢ်နၤဧၢ. ဖဲန့ၣ်ဘျီန့ၣ်နီၤ တဝီသးပှၢ်န့ၣ်က့ၤထီၣ်ဆူအဒၢးအလီၢ်လၢက့ၤထီၣ်ဆူအတၢ်လီၢ်တၢ်ကျဲန့ၣ်, ဖဲန့ၣ်န့ၣ် က့ၣ်နၢ်န့ၣ် ဟဲက့ၤဃီၤဆူအတခွါဒံၣ်သၣ်ဘျီန့ၣ်, အတခွါဒံၣ်သၣ်တဲအီၤခွါ တၢ်ဘျုးတၢ်ဖှိၣ်လၢနမၤစၢၤယၤလီၤနီၤ. ဖဲန့ၣ်ဘျီဒုးမ့ၢ် ဒံၣ်သၣ်တဲအတခွါယၤန့ၣ်လီၤန့ၣ် မ့မ့ၢ်လၢနီၢ်ခုန့ၣ်ဒုး ဟဲဃီၤဆူ တဲဝဲဒၣ်ဒံၣ်သၣ်ဒီးက့ၣ်နၢ် ပှၤဒီဖိဒိၣ်ဖါတံၢ်သၢဂၤန့ၣ်အိၣ်န့ၣ် တဲဝဲဒၣ် ကၠီသ့ၣ်ဧၢနီၤ ဖါတံၢ် ကၠီသ့ၣ်တၢ်ဘျုးတၢ်ဖှိၣ်လၢ သုမၤစၢၤဘၣ်ယမိၢ်ဒီးသုမၤစၢၤဘၣ်ယၤန့ၣ်လီၤနီၤ. မ့တမ့ၢ်ဘၣ်ဒုး တဝီသးပှၢ်ဒုးကမၤယၤဒ်လဲၣ်ဒ်လဲၣ်ဒုးတသ့ၣ်ညါဘၣ်ဒီးမူၤထီၣ်ယၤလံဒီး အဃိန့ၣ် မ့ၢ်ကက့ၤပာ်လၢအမါဟီ မ့ၢ်တကးဒံးဘၣ်န့ၣ် မ့ၢ်ကက့ၤမံဃုာ်ဒီးယၤ မ့ၢ်ကက့ၤဖီၣ်ဆူၣ်ဖီၣ်ကၠီမၤဆူၣ်မၤကၠီယၤဟီနၤ ဒီးယမိၢ်နာ်က့ဒီး တမ့ၢ်ကီးလၢအကျိၣ်အိၣ်စ့အိၣ်ယံၤဘၣ်. ဖဲနီၢ်န့ၣ်နီၤ နီၢ်ခုမိၢ်န့ၣ်ကိးဝဲဒၣ်ပှၤသၢဂၤလီၤ တဲဝဲဒၣ် ဟဲပိာ်သးခံ တဲဝဲဒၣ် က့ၤလၢသးဟံၣ် က့ၤအိၣ်ဘှံးအိၣ်သါ က့ၤအီၣ်မ့ၤအီထံဒီးသး တဲဝဲဒၣ်. ဖဲဘျီဒီးမၤတဲနီၤ ဖါဒံၣ်သၣ်ပၢ်ဒီးကွၢ်လီၤဝဲဒၣ်အဖိခွါဒီး အဖိဒိၣ်ခွါက့ၣ်နၢ်မ့ၢ်တဲဝဲဒၣ် ပလဲၤ ပလဲၤ ပလဲၤဟးအိၣ်ကိးဝဲဒၣ် အဝဲဒိၣ်မုၢ်ပှၢ်နီၢ်ခုမိၢ်န့ၣ် ပလဲၤလီၤ. ဒီးသၢဂၤလွံၢ်ဂၤန့ၣ် ပိာ်ထီၣ်လိာ်သးခံန့ၣ် က့ၤဝဲဒၣ်ဆူနီၢ်ခုမိၢ်ဟံၣ်န့ၣ် က့ၤဝဲဒၣ်လၢနီၢ်ခုမိၢ်ဟံၣ်ဘျီန့ၣ်နီၤ နီၢ်ခုမိၢ်ဒုးတဲဘၣ်ဖိမုၣ် တဲဖိမုၣ် လဲၤဒၢအီထံ တဲဝဲဒၣ် လဲၤဒၢထံဖဲထံပူၤဖဲဖံကပၤန့ၣ် တဘၣ်ဟးယံၤယံၤတဂ့ၤ. ခဲကနံၣ်န့ၣ် ပှၤတဝီသးပှၢ်ဖိခွါမ့ၢ်ဂ့ၤ တဝီသးပှၢ်မ့ၢ်ဂ့ၤ ခဲကနံၣ်န့ၣ် ကသူၣ်တမုာ်သးတမုာ်နၤဘၣ်ဒီး ခဲကပှၤဘၣ်ဒီး ခဲကနံၣ်န့ၣ် ကဖီၣ်ဆူၣ်ဖီၣ်ကၠီ ကမၤဘၣ်ဖုးနၤနါစံၣ်နါကၠိ. အဃိန့ၣ် မိၢ်တဲ ဒၢထံဖဲ ပကစၢ်ထံပူၤဖဲဘၣ်လီၤနၤ. ဒီးနီၢ်ခုန့ၣ်ကမဲာ်ကမီၤနီၤ အိၣ်ဒီးတၢ်ယူးယီၣ်ပာ်ကဲဒိၣ်မး တဲဝဲဒၣ်နီၢ်ခုဂၤန့ၣ်နီၤ. အဝဲဒီးဒိၣ်ပိာ်မုၣ်ဂ့ၤတၢ်တခါန့ၣ် ကၤထီၣ်ဒီးဆဲမိၢ်ဝါတဘ့ၣ်န့ၣ်ဒုး လီၤအဲၣ်တၢ်ဒုး ပှၤ မ့မ့ၢ်လၢဒ်သၣ်ဒုး တဲဝဲဒၣ်ဒ့မုၣ် နမ့ၢ်လဲၤဒၢၣ်ထံကကၠီကလဲၤဝံၤန့ၢ်နၤ တဲဝဲဒၣ် ခံဂၤန့ၣ်ဒုး လဲၤပီၣ်လိာ်သးခံခံဂၤန့ၣ် တဲဒီးကိးဒၣ်နံၣ်နူနံၣ်နူနီၤ. ဒ်သၣ်န့ၣ် တဲဝဲဒၣ်နီၢ်ခုန့ၣ် ဒ့မုၣ် တဘၣ်သးထီၣ်ယၤလၢ ယတဲလၢယတၢ်ဟဲတီလၢ အဝဲယတၢ်ဟဲတီမုၣ်လၢနၤတဂ့ၤအီၤ. ဖဲမုၢ်ဆါခၢၣ်န့ၣ် ဖဲတဝီသးပှၢ် ဖဲယလဲၤယတဲနၤလၢယတၢ်ဟဲတီမုၣ်လၢနၤလၢ ယမၢတဝီသးပှၢ်ပျဲလီၤနၤန့ၣ်မး တဘၣ်သးဒိၣ်ယၤတဂ့ၤအီၤ. အဝဲတဘၣ်ဆိကမိၣ်ဆိကမးနီတမံၤတဂ့ၤနီၤ. ဒီးနီၢ်ခုတဲအီၤဒီး ကၠီနီၤ တဲဝဲဒၣ် ဒီးယဲနာ်က့ဒီး ယတၢ်ဟဲတီတအိၣ်ယ့ၢ်ဘၣ်. ဒီးသုမၤစၢၤယၤဒီး နမၤစၢၤယၤခါဒုး ပှၤနၤ သုမၤစၢၤယၤအဃိန့ၣ်ဒီး ပှၤ ယမိၢ်နာ်က့နီၤ ဒ်သိး လီၤဂာ်ကမၣ်တိၢ်ဝဲဘျီဒီး ခုၣ်လီၤကဘၣ်လီၤဝဲဒၣ်လၢပတၢ်ကိၢ်တၢ်ဂီၤန့ၣ်နီၤ. ဒီးနီၢ်ခုဒီးတဲဝဲဒၣ်ဒ်သၣ်ခံဂၤန့ၣ်အီၤ တဲသကိးဒၣ်နံၣ်နူနံၣ်နူခံဂၤန့ၣ် တဲသကိးဒၣ်ဃဲဃဲဖဲန့ၣ်ဘျီဒီး ခံဂၤန့ၣ်န့ၣ် ကွၢ်လိာ်သးမ့ၢ်ဂၤဘျးဂၤဘျး နံၤထီၣ်ဂၤစဲးဂၤစဲးဘျီဒီး မ့ၢ်ဘၣ်တဲန့ၣ်နီၤ အတၢ်အဲၣ်တၢ်ကွံသ့ၣ်တဖၣ်န့ၣ် တဂၤဒီးတဂၤန့ၣ် နုာ်လီၤလၢအသးပူၤက့လီၤနၤ. နီၢ်ခုနာ်က့ဒုးတၢ်ကွၢ်ဒၣ်ဒ်သၣ်တဂၤန့ၣ် တမ့ၢ်ပှၤပိာ်ခွါယိယိဖိကလီကလါယဲၢ်နၤ. ပှၤဒိၣ်ပိာ်ခွါနာ်က့ဃဲၤဃဲၤဖိထီထီဖိဘဲဘဲဖိလၢ ဒိၣ်ပိာ်ခွါဂ့ၤဂ့ၤဝါဝါတဂၤယဲၢ်လီၤနၤ. ဖဲန့ၣ်ဘျီဒီးခံဂၤန့ၣ်ဒုး ဒၢၣ်ထံဒၢၣ်နိဖဲန့ၣ်ဒီး မ့ၢ်ဘၣ်တဲဒ်သၣ်န့ၣ် ဟဲက့ၤကၠီထီၣ်ထံတခိးခံခိးသၢခိးလီၤဒီး ပှၤခံဂၤန့ၣ် တဲသကိးတၢ်နံၣ်နူနံၣ်နူ တၢ်အဲၣ်တၢ်ကွံသ့ၣ်တဖၣ်နုာ်လီၤလံနၤဧၢ. ဒီးဖဲန့ၣ်တပျၢ်ဘျီန့ၣ် နီၢ်ခုန့ၣ်နီၤ တဲဘၣ်ဒၣ်ဒ်သၣ်န့ၣ် တဲဝဲကၠီ နခးချံၣ်ကွၢ် နစုဘျၢယၤတဲဝဲဒၣ်. နစုမ့ၢ်ဘျၢန့ၣ် ကဖီယနၤဆီဖါကီၢ်တဘ့ၣ်. ယကမိၢ်န့ၣ် ယမိၢ်မၢယခး ယမိၢ်မၢယဖီၣ်ဆီဖါကီၢ်တဘ့ၣ်မး ယဖီၣ်တချုးဘၣ်. အဃိန့ၣ်န့ၣ် နခးဒ်ယကၠီတဲဝဲဒၣ်. ပှၤက့နၤဒီးကနၣ်ဃဲနၤ အလါ အီၣ်ဘၣ်ဆီညၣ်ဒီးကဲးလံဝဲဒီး အီၣ်ဘၣ်ဆီညၣ်တကပၤဒီး က့နၤတဲဘၣ်တခွါန့ၣ် တဲဝဲဒၣ်ခွါ အဝဲဒၣ်နဒ့မုၣ်မၢနခးအီၣ်ဆီန့ၣ် မၢဃုအဆီဖါလၢအဒိၣ်တဘ့ၣ်အီၤတဲဝဲ. မၢလၢဆီဖါခီၣ်မဆူဖးထီတဘ့ၣ်လၢအဖးဂီၤငါတဘ့ၣ်န့ၣ် လၢအီၣ်ကးကးတဘ့ၣ်န့ၣ်တဲဝဲ. ဒီးဒ်သၣ်တဲဝဲဒၣ်ဒီး တမ့ၢ်ပဆီဒီးပှၤမၢန့ၣ်ဘူၣ်ဝဲသ့ဧါနၤ. အနီၢ်ခုတဲဝဲဒၣ်ယဆီဖါန့ၣ် အလါလါတုၤမ့ၢ်လၢပမ့ၢ်ဖီယသုဒုး ပဆီဖါဒုးတမ့ၢ်လၢဆီဖါ ဆီဖိ ဆီဖိဒုး ပဖီယသုမၢယဲဝဲလဲၣ်နၤ. ကဖီယသုလၢဆီဖါကီၢ် ယဆီဖါကီၢ်တဘျုးဘ့ၣ်ညါတဲဝဲဒၣ်. ဖဲလီၤဒီးနီၢ်ခုန့ၣ်ဒုး ပှၤဒ်သၣ်န့ၣ် ဖီထီၣ်ချံကွၢ်တခိၣ်နၤဧၢ. ဖီထီၣ်ချံကွၢ် ချံကွၢ်တခိၣ်ဘျီဒုး ထးဒီးဒီးလၢဘၣ် ဘၣ်လၢဂ့ၤဂ့ၤဖိဘၣ်ညါယဲၢ်ဖျၢၣ်ဃုဖျၢၣ်န့ၣ် ဝၢ်လီၤဒီးနီၢ်ခုခံဂၤန့ၣ်လၢသဝီပူၤန့ၣ် နီၢ်ခုဒုးပြူအဆီလံနၤဧၢ, ပြူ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 နၤ ဆီဟဲက့ၤနၤ, ဆီဖါကီၢ်ဟဲက့ၤလံနၤဧၢ, ဟဲက့ၤ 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 ဟဲက့ၤဘျီဒုး ပှၢ်ဆီဖါကီၢ်တဘ့ၣ်နၤ အိၣ်ညါလိၤလိၤဒၣ်ဖဲ တဲဝဲဒၣ် ဒ်သၣ်မဲာ်ညါလိၤလိၤန့ၣ် ဖဲန့ၣ်လီၤဒီး ဒ်သၣ်န့ၣ်ဒုး ကွၢ်လီၤဆီဖါကီၢ်တဘ့ၣ်န့ၣ် ဖဲလီၤဒီးချံကွၢ်န့ၣ် ပၢပၢန့ၣ် ခးတီတီ တဲဝဲဒၣ်ဆီဖါကီၢ်တဘ့ၣ်န့ၣ် ခိၣ်သၣ်ဃံဒီးခိၣ်သၣ်ဃံန့ၣ် ဖီအံၤလီၤနၤ လၢခးဝဲဒၣ်ဆီဖါကီၢ်တဘ့ၣ်န့ၣ် ခိၣ်သၣ်ဃံဖၢဒီး ဆီဖါကီၢ်တဘ့ၣ်န့ၣ် တပျုၢ်ရ့လီၤထၢန့ၣ် တပျုၢ်ဘၣ်ဒံးဆ့ဖူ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  တတဲခီၣ်ဒံးထဲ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  ဖဲလီၤနီၢ်ခုဒုးလဲၤဖီၣ်ထီၣ်ဆီဖါကီၢ်ဃဲကနၤ ဒီးတၢ်တဲဝဲဒၣ်ဖဲန့ၣ်န့ၣ် ဖဲသဝီတဖျၢၣ်န့ၣ်အပူၤန့ၣ်အီၤ ဖဲသဝီတဖျၢၣ်န့ၣ်အပူၤနာ်က့န့ၣ် တဲဝဲဒၣ်ပှၤမံၤဝဲဒၣ်လၢကၠီဒ့ၣ်ဘီန့ၣ်အိၣ်တဂၤန့ၣ် ကၠီဒ့ၣ်ဘီတဂၤန့ၣ်ဒုး ကွၢ်ဂ့ၤဃာ်ဝဲဒၣ်နီၢ်ခုန့ၣ်ဖးယံာ်လံနီၤ အဲၣ်ဘၣ်ဝဲဒၣ်လၢအသးပူၤန့ၣ် ပှၢ်တူၢ်ဘၣ်ဝဲလၢအဲၣ်ဘၣ်ဝဲဒၣ်နီၢ်ခုန့ၣ်ဖးယံာ်လံ ဟဲဃ့အဲၣ်နီၢ်ခုန့ၣ် အဘျီလၢအကထိလၢအကလးလံနီၤ ဟဲဃ့အဲၣ်နာ်က့န့ၣ် တဲဝဲဒၣ် နီၢ်ခုန့ၣ်တအဲၣ်အီၤဘၣ်ဒီး နီၢ်ခုန့ၣ်ကွၢ်တဂ့ၤဘၣ်နၤဧၢ ပှၤမံၤလၢကၠီဒ့ၣ်ဘီတဂၤန့ၣ် ဒီးတၢ်တဲဝဲဒၣ်ကၠီဒ့ၣ်ဘီတဂၤန့ၣ်န့ၣ် ပှၢ်ဒိၣ်ပိာ်ခွါန့ၣ် ဖးဒိၣ်ဖးထီနၤဧၢ ဖးဒိၣ်ဖးထီအမဲာ်သၣ်တဘ့ၣ်န့ၣ် နကွၢ်လီၤပျံၤမးယုၢ်နၤ အမဲာ်သၣ်န့ၣ်အိၣ်သူတက့ၢ်နီၤ မးယုၢ်ကနၤန့ၣ် ဒီးမ့ၢ်ဘၣ်တဲန့ၣ် ပှၤမံၤလၢကၠီဒ့ၣ်ဘီတဂၤန့ၣ် အဝဲဒၣ်န့ၣ် ပှၢ်အဝဲန့ၣ် အမံၤဒိၣ်အံၤနၤဧၢ အမံၤဒိၣ်ဘၣ်ဃးလၢဒ်သိးဟးထိသ့ၣ်နီၤ ဟးထိသ့ၣ်မံၤဒိၣ်လီၤ ဒီးမ့ၢ်ဘၣ်တဲန့ၣ် အဝဲန့ၣ် မ့ၢ်ဘၣ်တဲတီတီန့ၣ်နီၤ ဖဲသဝီတဖျၢၣ်န့ၣ်အပူၤန့ၣ် ပှၤသူၣ်ကၢ်သးဘီၣ်အကျါန့ၣ်ဒီး ပှၤဒ်သိးပှၤကထီၣ်ထိအီၤ ဒ်သိးပှၤကထိအီၤန့ၣ် အိၣ်တဘူၣ်နီတဂၤဘၣ် ထိအီၤတဘူၣ်နီတဂၤဘၣ်နီၤ ပှၤန့ၣ်အထိဖျဲးမး ဒီးအဂ့ၢ်ဆူၣ်မးနီၤ ဒီးမ့ၢ်တဲပှၤန့ၣ် အသးတဂ့ၤဒိၣ်ဒိၣ်ယံၤဘၣ်ပှၤန့ၣ် နတဲဝဲဒၣ်မ့ၢ်တဘၣ်ဘၣ်ယါနၤလီၤပှၤန့ၣ် ဒီးတၢ်တဲဝဲဒၣ်ဖဲန့ၣ်န့ၣ်နၤဧၢ သဝီသးပှၢ်န့ၣ် တုၤမ့ၢ်လၢအဝဲက့ၤ အဘၣ်ဒိဘၣ်ထံးအါဘျီန့ၣ် အမၢဒၣ်ပှၤန့ၣ် လဲၤကိးန့ၢ်အီၤကၠီဒ့ၣ်ဘီန့ၣ် တဲဝဲဒၣ် အပှၤန့ၣ်လဲၤကိးန့ၢ်အီၤကၠီဒ့ၣ်ဘီဘျီဒီး မ့ၢ်ဘၣ်တဲဖဲန့ၣ်န့ၣ်အီၤ အပှၤသ့ၣ် တဝီသးပှၢ်အပှၤသ့ၣ်တဖၣ်န့ၣ် လဲၤကိးဝဲဒၣ်ကၠီဒ့ၣ်ဘီန့ၣ် ဖဲဘျီဒီး တဝီသးပှၢ်အပှၤန့ၣ် လဲၤတုၤဝဲဒၣ်လၢကၠီဒ့ၣ်ဘီဟံၣ်ဘျီန့ၣ် တၢ်ကိးဝဲဒၣ် ဝဲကၠီဒ့ၣ်ဘီ ဝဲကၠီဒ့ၣ်ဘီ နအိၣ်လၢဟံၣ်ဧါနၤ နမိၢ်လၢဟံၣ်န့ၣ် တဝီသးပှၢ်လိၣ်ဘၣ်နၤတစဲးဖိနၤဧၢ. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်လၢကၠီၤဒ့ၣ်ဘီန့ၣ်နီၤ, အဝဲန့ၣ်ဒုးဂဲၤဆၢထၢၣ်ဖြး တဲဝဲဒၣ်ဒီးတဝီသးပှၢ်ဒီး ကိးနံၤကိးနံၤဒီး တဲဟဲကိးယၤနီၢ်ခဲနီၢ်ခီလၢတၢ်နံၤညါဟဲကိးယၤမၤမနုၤလဲၣ်နၤ. တဝီသးပှၢ်အပျဲၢ်ဖိတဲအီၤ, အလါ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  တဝီသးပှၢ်လိၣ်ဘၣ်နၤနၤဧၢ, အဃိန့ၣ်န့ၣ် တဝီသးပှၢ်န့ၣ် ပှၤထိနၤတနံၤညါ. ဝ့ၢ် တဘျီန့ၣ် ကၠီၤဒ့ၣ်ဘီန့ၣ် ဂဲၤဆၢထၢၣ်ဖြး ဟ့ မတၤထိတၢ်လဲၣ် တဲဝဲဒၣ်, မ့ၢ်ယသဝီပူၤ ပှၤလၢဟဲထိတၢ် ပှၤလၢဟဲဃ့ဘူၣ်တၢ် တနၢ်ဟူဘၣ်နီၢ်ခဲနီၢ်ခီဒီး, မ့ၢ်ပှၤလၢအဆံးမၢန့ၣ် အိၣ်တဂၤဂၤလဲၣ် နမ့ၢ်မတၤလဲၣ်နၤ တဲဝဲဒၣ်. ကၠီၤဒ့ၣ်ဘီန့ၣ် ပိာ်ထီၣ်ဝဲဒၣ်တဝီသးပှၢ်အပှၤဖိလွံၢ်ဂၤယဲၢ်ဂၤန့ၣ်အခံန့ၣ် တဲဝဲဒၣ်. ဖဲဘျီန့ၣ်ဟဲ ကၠီၤဒ့ၣ်ဘီန့ၣ် ဟဲဝဲဒၣ်ဆူတဝီသးပှၢ်န့ၣ်လီၤနီၤ. မ့မ့ၢ်လၢတဝီသးပှၢ်ဒ်န့ၣ် တုၤမ့ၢ်လၢကၠီၤဒ့ၣ်ဘီဟဲတုၤလၢအအိၣ်လီၤန့ၣ် တဲဝဲဒၣ်ဖိဒိၣ်ခွါဧၢ, ပှၤ နဟဲကွၢ်ဝဲဖါတံၢ်ယဲအံၤ, ဖါတံၢ်မဲာ်သးဘ့ၣ်ယဲအံၤ, နကွၢ်အံၤ, ပှၤဖါတံၢ်နးဒ့ခံကၢ်ဘၣ်အံၤ, နကွၢ်ဖါတံၢ်မဲာ်အံၤ မ့ၢ်ဖါတံၢ်ကအီၣ်က့ၤတဘျုးယါလဲၣ်အံၤ. နပှၤကၠီၤဒ့ၣ်ဘီဒုတဘျီန့ၣ်ဒုနၤ, ပှ့ၤထီၣ်လံနၤဧၢ. ကွၢ်လီၤတဝီသးပှၢ်မဲာ်တဲဝဲဒၣ် တဲဘၣ်ယၤခဲတဘျီဃီနၤ. ပှၤလၢအမၤတဝီသးပှၢ်တဂၤန့ၣ် မ့ၢ်အအိၣ်ဖဲလဲၣ် မ့ၢ်အလဲၤလံဧါ စံၣ်လံဧါ, အိၣ်ဒံးဧါ. ဒီးဖဲန့ၣ်ဘျီန့ၣ်နီၤ တဝီသးပှၢ်န့ၣ်ကွၢ်ထီၣ်ဝဲဒၣ်ကၠီၤဒ့ၣ်ဘီမဲာ်တဲဝဲဒၣ်, ဖိဒိၣ်ခွါဧၢ, ဘၣ်ဃးဝဲဒၣ်လၢ ပှၤသၢဂၤန့ၣ်ဒုး တသ့ၣ်ညါမ့ၢ်ဒီဖိပၢ်နီၤ, ဒီးထံၣ်ဝဲဒၣ်ဖဲသဝီပူၤန့ၣ် တနံၤညါန့ၣ် ယလဲၤဃ့က့ၤဝဲဒၣ်, လဲၤဃ့က့ၤကမၣ်မး, လဲၤဃ့က့ၤကမၣ်ဒီး အဝဲဒၣ်ပှၤဟ့ၣ်က့ၤယၤန့ၣ် ဟ့ၣ်က့ၤယၤဘၣ်ဒီး ဘၣ်တဲဒီး ဘၣ်တဲန့ၣ် ပှၤအဝဲဟဲထိယၤနၤဧၢ ပှၤန့ၣ်, ဟဲထိယၤဘျီဒီး ယဲနာ်က့ဒီး ယမၤတဘၣ်ဒီး ယထုးထီၣ်ကျိယခးအီၤန့ၣ်, ယခးအီၤဒီး ယခးဒီးတဘၣ်နၤ, ဒီးအဝဲ ယခးတဘၣ်လၢထိယၤန့ၣ် ထိယၤယပှၤဒူၣ်နာ်က့ဒီးတၢ် ယပျဲၢ်ဒူၣ်န့ၣ်ယၤတဘၣ်ဘၣ်နၤ မ့ၢ်ထိဝဲတဘူၣ်ဘၣ်ဟီဧါ, မ့ၢ်တမၤစၢၤယၤနီတစဲးဒီး တဲဝဲဒၣ်. တဝီသးပှၢ် တုၤမ့ၢ်လၢတဲဒၣ်ယၤဘျီဒီး ကၠီၤဒ့ၣ်ဘီကွၢ်တဝီသးပှၢ်ပျဲၢ်ဒၣ်န့ၣ်မ့ၢ် မၤယုၢ်နၤ, ဒီးပှၤမၤသုတဝီသးပှၢ်ဒီး သုကဲတဝီသးပှၢ်ပျဲၢ်ဒီး ပှၤမၤသုသရၣ်ဒီး ပှၤမၤသုတဝီသးပှၢ်ဒီး သုတမၤစၢၤယၤလီၤ. ပှၤတဝီသးပှၢ်ပျဲၢ်ဒူၣ်န့ၣ်ဒုး အိၣ်ဘှ့ၣ်ယုၢ်နၤ, တဲဒၣ်တဘူၣ်နီတဂၤလၢၤဘၣ်. ဖဲန့ၣ်ဘျီန့ၣ်နီၤ လၢတဝီသးပှၢ်ပျဲၢ်ဖိအကျါတဂၤန့ၣ် တဲဝဲဒၣ်, အလါလါ ယထံၣ်အဝဲသ့ၣ်န့ၣ် ပီၢ်လီၤသးခံလၢ နီၢ်ခုမိၢ်နၤဧၢ တဲဝဲဒၣ်, လၢနီၢ်ခုမိၢ်ဟံၣ်န့ၣ် အက့ၤလီၤပီၢ်လီၤကျဲတဘိန့ၣ်ဒီး က့ၤဝဲဒၣ်ဆူနီၢ်ခုမိၢ်ဟံၣ်န့ၣ် တဲဝဲဒၣ်. ဝ့ၢ်ကၠီၤဒ့ၣ်ဘီဒုးတၢ်ကွၢ်ဝဲဒၣ်နီၢ်ခုဂ့ၤဝဲန့ၣ်, ကွၢ်နီၢ်ခုဂ့ၤဘျီဒုး နၢ်ဟူဝဲဒၣ်လၢ ပှၤက့ၤလီၤဆူနီၢ်ခုမိၢ်ဟံၣ်ယါန့ၣ်နီၤ. ပှၤကၠီၤဒ့ၣ်ဘီဒုးပှ့ၤထီၣ်လံ နမ့ၢ်မတၤကဟဲလၢယတၢ်ပိာ်မုၣ်ဟံၣ်လဲၣ်, တၢ်ပိာ်မုၣ်တဂၤန့ၣ် ပှၤဖီၣ်ဘူးတဘူၣ်နီတဂၤဘၣ်ဝဲဒၣ်အံၤ, ပှၤမ့ၢ်ဖီၣ်ဘူးတဂၤဒုး ကဘျးဒီးယၤ ကဘျးဒီးကၠီၤဒ့ၣ်ဘီ တဲဝဲဒၣ်. ဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်လၢ ကၠီၤဒ့ၣ်ဘီန့ၣ်န့ၣ် တဘျီန့ၣ်ဒီးသူၣ်ပှံၤထီၣ်သးပှံၤထီၣ်ဘျီန့ၣ်, ပှၤ သုကပိာ်ယခံဧါ တဝီသးပှၢ်ပျဲၢ်သ့ၣ်တဖၣ် သုကပိာ်ယခံဧါ, သုမ့ၢ်တပိာ်ယခံဘၣ်န့ၣ်ဆိတဲဝဲဒၣ်. ဖဲန့ၣ်ဘျီဒုန့ၣ် ပှၤကၠီၤဒ့ၣ်ဘီန့ၣ် ဖုလီၤကၠီကနၤ, ဘျီန့ၣ်ဝးလီၤလီၤတဲဝဲဒၣ်, လဲၤလီၤဒီးအခ့ဒီးအပှၤဒီးအပျဲၢ်အဘီၣ်သၢဂၤလွံၢ်ဂၤယဲၢ်ဂၤဃုဂၤဒီး တဝီသးပှၢ်ပျဲၢ်လွံၢ်ဂၤယဲၢ်ဂၤန့ၣ် ကွဲထီၣ်လိာ်သးဝးလီၤသွးနၤဧၢ. မ့မ့ၢ်လၢ တဲဝဲဒၣ် နီၢ်ခုဒုန့ၣ် ဖဲန့ၣ်ဒုး ချီထီၣ်ထံချီ ထဲးဆီဆူၣ်ဃဲဃဲဒီး ဒ်သးခံဂၤန့ၣ် အူကလံၤဘှၢဘှၢလၢဒၢးခီၣ်ထံးန့ၣ်နီၤ. တဲဝဲဒၣ်ခံဂၤန့ၣ် အူကလံၤဒီးထဲးဆီဆူၣ်ဘှၢဘှၢ ဖဲန့ၣ်ဆၢကတီၢ်န့ၣ်ယါ တဲဝဲဒၣ်, ကၠီၤဒ့ၣ်ဘီဒုးဝးလီၤတုၤလံနၤဧၢ. လဲၤတုၤလၢနီၢ်ခုဟံၣ်ခီၣ်ထံးဘျီန့ၣ် တဲဝဲဒၣ်ဒ့မုၣ်, ဒီးမတၤပိာ်ခွါလၢနကပၤတဂၤလီၤ. ဒီးကၠီပာ်အဲၣ်တီဒီးနၤဖးယံာ်လံဒီး ကၠီအဲၣ်ဘၣ်နၤဖးယံာ်လံ, ကၠီပာ်အဲၣ်တီဒီးနၤဖးယံာ်လံ မ့ၢ်နတသ့ၣ်ညါဘၣ်ဟီဧါနၤ. ဝ့ၢ်နီၢ်ခုန့ၣ်ဒုးပျံၤထီၣ်ဒၣ်လံနၤဧၢ. နီၢ်ခုန့ၣ်နီၤ ကွၢ်လီၤဃီၤဝဲဒၣ်ဒ်သးမဲာ်တဲဝဲဒၣ် ကၠီက့ၤထီၣ်လၢဟံၣ်ပူၤ က့ၤထီၣ်လၢဟံၣ်ပူၤနီၤ. ဘျီဒီးဒ်သးနာ်က့ဒုး ပှၤအဝဲဒၣ်န့ၣ် တုၤမ့ၢ်လၢပှၤဟဲဆဲးမၢသးဒီး ပှၤဟဲဒီး ပှၤဟဲအါဂၤအါဂၤဘျီန့ၣ် ဒ်သးနာ်က့ဒုး ကၠီထံထီၣ်သးယံနၤဧၢ. ဒီးဖဲန့ၣ်ဆၢကတီၢ်န့ၣ် က့ၣ်နၢ်န့ၣ် ဘၣ်လၢအမဲာ်လီၤဘျံးဘၣ်သးဒီး မံကမံအိၣ်ဘှံးယါန့ၣ်ဟးသၢနၤ. ဒီးဖဲန့ၣ်ဖါတံၢ်သၣ်ပၢ်ဒုးမံကသးသီၣ်မုၢ်ဆါခီနၤဒီး ဟးတၢ်ကိၢ်တၢ်ကဲလီၤလီၤဘှံးလီၤတီၤဒီးမံအိၣ်ဘှံးယါန့ၣ်, တီၢ်လီၤပျိၢ်ဒီးကသးသီၣ်ဃီ, ဃီ, ဖါတံၢ်သၣ်ပၢ်ဒုးက့ၣ်နၢ်ဒုးပှၢ်ကနၣ်နၤ, တၢ်ကလုၢ်သီဒီးခီၣ်ထံးကလုၢ်သီ ပှၤကလုၢ်သီတခါနၤ မ့ၢ်မတၤလဲၣ်. ဒီးတကၠိၢ်ဖိန့ၣ် တဲဝဲဒၣ်ဖါတံၢ်သၣ်ဒုးဟဲက့ၤထီၣ်လၢဒၢးပူၤချ့ရၣ်နၤ, ကွၢ်, ကွၢ်ဝဲဒၣ်ဒုး ပှၤတဖှဲးဒုး နီၢ်ဖးဒိၣ်ပၠးပှၤတဂၤဒုး, မ့ၢ်အတၢ်ဟဲတီမုၢ်လၢတၢ်ပိာ်မုၣ်ဖိတဂၤဒုး ပှၤ ပ့ၢ်ဝဲသ့ၣ်ယါနၤ, ပှၤဒီးနီၢ်ဖးဒိၣ်ဒုးမၤနၢၤဝဲသ့ၣ်ယါ. ဖဲဘျီန့ၣ် ပှၤ ဒ်သးန့ၣ်ဟဲက့ၤထီၣ်ကိးဝဲဒၣ်တခွါန့ၣ် ဝဲခွါ, ဝဲခွါ, ခွါ, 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 နကွၢ်လၢလၢတၢ်ခီၣ်ထံးန့ၣ်, နကွၢ်လၢဒၢးခီၣ်လါန့ၣ် နကွၢ်လၢတၢ်ကပၤန့ၣ်, ပှၤဟဲတဖှဲးနၤဧၢ, မၢယၢနၤ နကွၢ်န့ၣ်, လၢဝဲဒၣ်န့ၣ် မဲာ်သၣ်အိၣ်လါတခီနၤဧၢ, မၢယၢနၤ နကွၢ်တီးတံၢ်နၤ. ပှၤက့ၤနၤဒီး ကွၢ်ကၠူၣ်လီၤယံလီၤဒၣ် ဂဲၤဆၢထၢၣ်ဃၣ်ဃီၤသးဃဲၤကွၢ်ကၠူၣ်လၢဖုဒါကဆိးန့ၣ် ကွၢ်ကၠူၣ်တၢ်ဃဲၤဃဲၤဘျီဒီး တၢ်မ့ၢ်ဘၣ်တဲဖဲန့ၣ်န့ၣ် နီၢ်ခုန့ၣ်နီၤ တဲဘၣ်ဝဲဒၣ်ပှၤတဂၤန့ၣ်, တဲဘၣ်ဝဲဒၣ်ကၠီဒ့ၣ်ဘီန့ၣ်, တဲဝဲဒၣ်ကၠီဒ့ၣ်ဘီ, နတဲလၢယပၢ်ဟဲတီဒီးနၤ, ယတပၢ်ဟဲတီဒီးနၤနီတဘျီ, နဟဲဃ့အဲၣ်ယၤအဘျီအကထိလၢအကထိလံ အကယၤလၢအကယၤလံ, ယတအဲၣ်ဃ့ ယတအၢၣ်လီၤနၤလၢယကအဲၣ်နၤနီတဘျီ. မတၤတဲနၤလၢယပၢ်ဟဲတီဒီးနၤလဲၣ်, တဘၣ်က့ၤဝ့က့ၤကွ့ၢ်ဟဲမၤစိးယၤတဂ့ၤ. ဖဲန့ၣ်လီၤဒုးပှၢ်ကၠီဒ့ၣ်ဘီဒီးပှ့ၤထီၣ်နၤဧၢ, ပှ့ၤထီၣ်တၢ်နၤဧၢတဘျီန့ၣ်, ပှ့ၤထီၣ်တၢ်ဖးထူၣ်ညါနၤ, တဘျီန့ၣ် ကၠီဒ့ၣ်ဘီန့ၣ် ဟဲဃီၤဆူနီၢ်ခုန့ၣ် ဟဲဃီၤညါရူရူရူ, ဖီၣ်ဃီၤနီၢ်ခုန့ၣ် နၢမူညီဝဲဒၣ်နီၢ်ခုန့ၣ် စွးကနၤ. ဖဲန့ၣ်ဘျီဒုးန့ၣ်ယၤ မ့မ့ၢ်လၢဒ်သၣ်ဒုးကွၢ်လီၤဟ့, နၤတဂၤ ပပၢ်တအဲၣ်နၤဒီးနဟဲနၢမူန့ၢ်ဆူၣ်ပှၤညီတခါ, ဖဲလီၤနီၤ တဲဝဲဒၣ်နီၢ်ခုန့ၣ် ဆ့ၣ်နီၤဃီညါလၢ, ဆ့ၣ်နီၤဃီညါဖဲဒၢးခီၣ်ထံးန့ၣ်, တုၤမ့ၢ်လၢ ကၠီဒ့ၣ်ဘီဟဲနၢမူန့ၢ်ဆူၣ်အီၤ ဖီၣ်ဖီၣ်ဟုနၢမူန့ၢ်ဆူၣ်အီၤဘျီန့ၣ်နီၤ နီၢ်ခုဆ့ၣ်နီၤဃီနီၤ. ဒီးဖဲန့ၣ်ဘျီန့ၣ်နီၤ မ့မ့ၢ်လၢဒ်သၣ်ဒုးတူၢ်တန့ၢ်လၢၤဘၣ်နၤဧၢ, ဒ်သၣ်ဒုးခွဲးဃီတခွါက့နၢ်မဲာ်တခွါနထံၣ်လီၤမ့ၢ်ဧါ. တၢ်တဂၤတၢ်ပာ်ကဲပှၤပိာ်မုၣ်ပိာ်မၢၤပာ်ကဲတၢ်တသ့လဲၣ်. ပှၤပိာ်မုၣ်တအဲၣ်အီၤဒီး ဟဲဖီၣ်ဆူၣ် ဟဲဖီၣ်ဟုတံၢ်ဝဲဒၣ်ဒီး နၢမူညီဝဲကၠီကနၤထံၣ်, ဒီးနကွၢ်ဒ့မုၣ်ဖီၣ်လံဧါ. ပှၤ ဘျီန့ၣ် ဒ်သၣ်တဲဘၣ်အတခွါက့နၢ်န့ၣ်တဲခွါ, ယမ့ၢ်လဲၤလီၤဘျီဒုး နမ့ၢ်ကွၢ်မ့ၢ်တဘၣ်ဝဲလဲၤလီၤမၤစၢၤယ့ၢ်အီၤ. က့နၢ်တဲဝဲဒၣ်လဲၤလီၤဟီ လဲၤလီၤခွါ, လဲၤလီၤဟီ ပိာ်ခွါလီၤမ့ၢ်ဧါ, နဒ့မုၣ်ဒီးလဲၤလီၤဟီ. ဒ်သၣ်ဖုလီၤကၠိလၢဒၢးခီၣ်ထံးန့ၣ်, ဒ်သၣ်လဲၤဃီၤဆူနီၢ်ခုန့ၣ်, တဲဝဲဒ့မုၣ်, ပှၤမၤနၤကၢ်လီၤ ပှၤမၤနၤလီၤ နဘၣ်ဟီၣ်. ဘျီဒီးနီၢ်ခုဒီး ဟီၣ်ဝဲဟီၣ်သံယၢၤသံဝဲန့ၣ် တဲဝဲဒၣ်ကၠီဒီး, ယတအဲၣ်အီၤ ယတပၢ်ဟဲတီဒီးနီတဘျီဒီး ကၠီဒ့ၣ်ဘီတဂၤန့ၣ် ဟဲဖီၣ်ဟုယၤနၢမူန့ၢ်ဆူၣ်ယၤဒီး အဝဲယဆ့ၣ်နီၤဟီၣ်ဝဲန့ၣ် ယတမၤကမူၤမၤကမၣ် ယတပၢ်ဟဲတီဒီးနီၢ်ခဲနီၢ်ခီဃ့အဲၣ်ယၤနာ်က့ ယတအဲၣ်အီၤနီတဘျီ. ဖဲန့ၣ်ဘျီဒုးဒ်သၣ်န့ၣ် ကွၢ်ဝဲဒၣ်ကၠီဒ့ၣ်ဘီမဲာ်နၤဧၢ, တဲဝဲဒီးနပိာ်ခွါဒီး နမၤဆူၣ်မၤဖီၣ်ဆူၣ်ဖီၣ်ကၠီလၢပှၤပိာ်မုၣ်ဟီ, နမ့ၢ်ကဲပိာ်ခွါဒီး မၤလၢပိာ်ခွါသု, နမ့ၢ်ကဲပိာ်ခွါဒီး နဘၢၣ်ဘၢၣ်န့ၣ်ဧါ. ဖဲန့ၣ်နီၤ ကၠီဒ့ၣ်ဘီဟဲဃီၤညါရူၤရူၤဆူဒ်သၣ်အိၣ်န့ၣ်, နတၢ်ဟဲတီမုၣ်ဧါ. ကၠီဒ့ၣ်ဘီသံကွၢ်ဒီးဒ်သၣ်န့ၣ်, ဒ်သၣ်ဝဲဒၣ်မ့ၢ် ယတၢ်ဟဲတီမုၣ်ဝဲဘၣ်လဲၣ်. အဟ့ၣ် ကန့ၣ် ကၠီဒ့ၣ်ဘီလၢပသ့ဒ်သၣ်တထံၣ် တဲဝဲဒၣ်ဒ်သၣ်ရ့ဒီးဆ့ၣ်နီၤထံခံထၢ ပှၢ်ဒ်သၣ်ဒ်နးဒ်ခံသွံၣ်လီၤနၤဧၢ, တမ့ၢ်လၢဒ်သၣ်နးဒ်ခံသွံၣ်လီၤဘျီန့ၣ် က့နၢ်ဒုးဟဲကံၣ်လီၤ ဟဲလီၤကၠီကနၤ, ဖးဒ်သၣ်ပၢ်နၤဘျီန့ၣ် ဂဲၤဆၢထၢၣ်ဖြးနၤဧၢ, ဟဲလီၤယံလီၤနၤ. ဖဲဘျီဒုးနီၢ်ခုမိၢ်ဒုးဟဲလီၤဃါထုးဒၣ်သီၣ်ကၠါရၣ်နၤ, မ့ၢ်လီၤလိာ်သံဖိ, ဖးဒ့ၣ်ဘီတဂၤ, မ့ၢ်နဟးမၤပှၤညီယါန့ၣ်ဘၣ်မနုၤလဲၣ်. ပှၤတအဲၣ်နၤ ပှၤတကွၢ်နၤတဂ့ၤဘၣ်ဒီး ပှၤတဲနၤဝံၤလံဒီး နဟဲမၤစိာ်နသးကါဘၣ်မနုၤလီၤ. အ့ၣ် ကၠီဒ့ၣ်ဘီဒီးပှ့ၤဒီးနၤဧၢ တဘျီန့ၣ် ဟဲဃီၤထိဒီးအဝဲဒ်သၣ်ဒီးနၤဧၢ, ဖဲန့ၣ်ဘျီဒုးက့နၢ်ဖုလီၤလံ. ဘျီန့ၣ်က့နၢ်ဒီး အဝဲကၠီဒ့ၣ်ဘီဒီးက့နၢ်ခံဂၤန့ၣ် ယးလံနၤဧၢ, ထိလံနၤဧၢ တဘျီန့ၣ်ဒုး က့နၢ်တဲဝဲဒၣ်နဘၢဘၢန့ၣ်ဧါ, နဆ့မးဆ့ပိာ်ခွါနဆ့မးညါထိဒုးတဲဝဲဒၣ် ခံဂၤထိလံနၤ က့နၢ်ဒီးကၠီဒ့ၣ်ဘီန့ၣ်ထိ, မ့မ့ၢ်လၢကၠီဒ့ၣ်ဘီအပျဲၢ်ထီၣ်န့ၣ်ဒုး ဆၢထၢၣ်ကွၢ်တၢ်တဂၤတဂၤနီၤ, တမၤစၢၤအသရၣ်ဘၣ်ဒီး အသရၣ်န့ၣ် နါဝဲနၤဧၢ, နါဝဲဒၣ်သရၣ်ကၠီဒ့ၣ်ဘီန့ၣ်နီၤ. ဒီးဖဲန့ၣ်ဘျီန့ၣ် က့နၢ်ဒီးကၠီဒ့ၣ်ဘီခံဂၤန့ၣ် ထိလီၤနၤ ထိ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 ဘျီဒုး ကၠီဒ့ၣ်ဘီတဂၤဒုး ပှၤထိညါက့နၢ်န့ၣ် ဘၣ်ဖီၣ်ဖီၣ်တဲဝဲဒၣ်, က့နၢ်တဂၤဒီး ကၠီဒ့ၣ်ဘီထိန့ၣ်နီၤ က့နၢ်လီၤရံးထံးခံ, ဆ့ၣ်လီၤရံးဆ့ၣ်နီၤထံးခံနၤ ဂဲၤဆၢထၢၣ်, ရံးဆ့ၣ်နီၤထံးခံ, ပှၤက့နၢ်န့ၣ်နီၤ ပှၤဒ့ထိအီၤဒ့ဘၣ်ဒ့လဲၣ် ပှၤထိအီၤဒ့ဘၣ်ဒ့လဲၣ်လီၤနၤဧၢ. ဖဲန့ၣ်ဒုး ကၠီဒ့ၣ်ဘီန့ၣ် ထိပာ်သ့ဝဲဒၣ်က့နၢ်န့ၣ်နီၤ ထိဝဲလၢဘျဲဘျဲန့ၣ် ကၠီဒ့ၣ်ဘီတဲဝဲပှၢ်ပှၤတဂၤဒုး ပှၤထိတပ့ၢ်လၢၤဘၣ်နၤ ပှၤတဂၤဒုး ဖးမးနၤ ထိလဲၤလိနၤတဘၣ်နီတမံၤဘၣ်တခါအံၤဒုး ပှၢ်မၤတပ့ၢ်လၢၤဘၣ်နၤ ဖဲန့ၣ်န့ၣ်လီၤဒုး ပှၢ် ကၠီဒ့ၣ်ဘီန့ၣ် လီၤဘှံးထီၣ်ယၤသ့ ဖဲန့ၣ်ဒုးက့နၢ်ဒုးထိကးက့ၤပှၤညီအံၤလီၤတဘျီန့ၣ် ဒီးတုၤမ့ၢ်လၢက့နၢ်န့ၣ် ထိကးဝဲဒၣ်ကၠီဒ့ၣ်ဘီလီၤန့ၣ်နီၤ ကၠီဒ့ၣ်ဘီဒုးဘၣ်ဖူဖူလီၤနၤတဘျီန့ၣ်, ဒီးကၠီဒ့ၣ်ဘီဘၣ်ဖူဖူပှၢ်ဖဲန့ၣ်ဆၢကတီၢ်န့ၣ်နီၤ ကျိပိၢ်ထီၣ်တခိၣ်နၤဧၢ, ဖဲတီတီဖဲတၢ်ကပၤန့ၣ် ကျိပိၢ်ထီၣ်တခိၣ်, ကျိပိၢ်ထီၣ်ဝဲန့ၣ် တမ့ၢ်ပှၤဂုၤပှၤဂၤဘၣ်နီၤ, မ့ၢ်ဝဲဒၣ်ကၠီဒ့ၣ်ဘီအပၢ်န့ၣ်လီၤနၤ. ကၠီဒ့ၣ်ဘီန့ၣ်နီၤ အဝဲန့ၣ်ပျံၤဝဲဒၣ်အပၢ်နၤ, ထီဘိန့ၣ် အဝဲန့ၣ်ပာ်ကဲအပၢ်နီၤ တၢ်လၢကၠီဒ့ၣ်ဘီတဂၤန့ၣ်, ဖဲန့ၣ်အပၢ်ဟဲလီၤဘျီဒုး အပၢ်တဲအီၤ ဖိခွါ တဘၣ်ဟးထိပှၤညီန့ၣ်တဂ့ၤ, ဟးထိပှၤညီန့ၣ်နဲဒၣ်န့ၣ် နနီၢ်ဒိၣ်နီၢ်ထီဒီးနထိပှၤညီဒီး ပှၤဘၣ်နာ်ဝဲန့ၣ် ဟးမၤဟဲန့ၣ်တဂ့ၤဖိခွါ, တဘၣ်မၤပှၤညီပှၤတမှံၤပှၤတပျီၤဟဲန့ၣ်တဂ့ၤ, ပၢ်တဲတဂ့ၤဘၣ်, ဟဲက့ၤထီၣ်ဝ့ၢ် က့ၤထီၣ်ဝ့ၢ်နၤ. ဒီးကၠီဒ့ၣ်ဘီန့ၣ်နီၤ အဝဲဒၣ်န့ၣ် ထီဘိန့ၣ် အပၢ်ကဲအမိၢ်အပၢ်နၤဧၢ, တၢ်လၢကၠီဒ့ၣ်ဘီန့ၣ်နီၤ, အဝဲမ့ၢ်ဟးထိတဘျီဂ့ၤတဘျီဂ့ၤ မ့ၢ်ဟးထိန့ၣ်နီၤ ထီဘိန့ၣ် အပၢ်န့ၣ် သိၣ်လိအပၢ်န့ၣ် မၢအပီအခံလီၤနီၤ, အပၢ်န့ၣ်သိၣ်လိအီၤလၢတၢ်ထိနီၤ. ဒီးဖဲန့ၣ် ကၠီဒ့ၣ်ဘီန့ၣ် ကွၢ်ဒီးပၢ်မ့ၢ်တဲပၢ် တမ့ၢ်ဘၣ်, တၢ် နီၢ်ခုတဂၤလီၤ, နီၢ်ခုတဂၤအံၤ ပှၢ် ယအဲၣ်ဘၣ်အီၤဒီး တၢ်ပိာ်အတၢ်ဟဲတီဟဲကဒီးလၢအဟံၣ်ယၤဒီး ပှၢ်ယဲနာ်က့ ယတူၢ်တန့ၢ်ဘၣ်မး, ယတူၢ်တန့ၢ်ဘၣ်လီၤဒီး ပှၢ်ယဲယပှံၢ်တၢ်ယဲနၤ, ယအဲၣ်ဒိးယဃ့အဲၣ်အီၤတန့ၢ်ဘၣ်ခီခီယဲ ယပှံၢ်တၢ်ခဲလၢာ်လီၤ, ယထိဝဲဒၣ်ပှၤဒူၣ်အံၤန့ၣ်, မ့ၢ်တၢ်ဟဲတီဖျဲၣ်တဂၤဖျဲၣ်တဂၤသ့ၣ်ညါဘၣ် လၢအလီၤရံးလံန့ၣ်ဂၤဟီ မ့ၢ်ဖဲအထိတယၤဖဲမုၢ်ကၢၢ်တဂၤန့ၣ်ဟီနၤ. ပှၢ်ဖဲဘျီဒုန့ၣ်နီၤ, ကၠီဒ့ၣ်ဘီအပၢ်န့ၣ် ဟဲဃီၤဘျီတဲဘၣ်ဝဲဒၣ်ကံၢ်နၢ်န့ၣ် တဲဖိဒိၣ်ခွါဝံသးစူၤနီၤ တဲဝဲဒၣ်, ယဖိခွါတဂၤအံၤ ပှၢ်ပှၤဂၤအံၤဒုး ပှၢ် အဝဲဟးထိကြီတၢ်လီၤနၤ ပှၤတဂၤအံၤ, ဘၣ်ဘျီဘျီန့ၣ် တမ့ၢ်ယမ့ၢ်တထံၣ်ချုးဘၣ်န့ၣ် ဟးထိပှၤဖိပှၤဖိဘိကသံ, ဘၣ်ဘျီဘျီဒီး ထံၣ်ချုးအီၤအဃိန့ၣ်ဒီး အဝဲထိပှၤညီဒီး တဘၣ်ဒိဘၣ်ထံးက့ၢ်ဘၣ်, ဘၣ်ဒိတစဲးတမှဲး. မ့မ့ၢ်လၢက့ၢ်နၢ်ဒီးကွၢ်ထီၣ်ဒီး ကၠီဒ့ၣ်ဘီပၢ်တဲဝဲဒၣ် ဖါတံၢ်, အဝဲဘၣ်နီတမံၤဘၣ်, တၢ်သ့ၣ်ညါဘၣ်ဒီး နဖိခွါလီၤ. ပှၤဟဲဃုထီၣ်တၢ်က့ၢ်န့ၣ် ကဲနဖိခွါဟဲဃုထီၣ်တၢ်က့ၢ်လီၤနီၤ. မ့တမ့ၢ်လၢနဖိခွါ, မ့တမ့ၢ်လၢနဖိခွါန့ၣ် ပှၤနာ်က့ ပတမၤပသးယါဟံၣ် နၤစံၣ်နၤကိၤယါယံဘၣ်နၤ. ပှၢ်မ့မ့ၢ်လၢဒ်သၣ်ဒုးလဲၤဃီၤလၢကၠီဒ့ၣ်ဘီပၢ်နၤဧၢ တဲဝဲဒၣ်. ပှၢ်နကွၢ်အံၤ နဖိခွါထိပသ့ၣ်ယၤအံၤ, သးမုာ်လဲၣ် ဘၣ်ထိ ဘၣ်ထိလၢနဖိခွါတဘဲဒံးဧါ တဲဝဲဒၣ်. ပှၢ်ဒ်သၣ်ဒုးတဲဒၣ်နာ်က့ဒုးလၢအသးပူၤဒုးပျံၤတၢ်, မ့ၢ်ခီရၤဒုး ကထိဒီးကၠီဒ့ၣ်ဘီဒုးမ့ၢ်လၢအထိဝဲဘူၣ်ဘၣ် သးကဒုးထိဝဲဒၣ်ဒီးတခွါနၤဧၢ. ဖဲလီၤဒုး မ့ၢ်တဲကၠီဒ့ၣ်ဘီအပၢ်န့ၣ် တဲဝဲဒၣ် ဒီးဖိဒိၣ်ခွါဒီးနသးတမုာ်ဘၣ်ဒီးမၤဘၣ်နီၤ ဖါတံၢ်တဲ, တၢ်ဝံၤဒီးဝံၤဒၣ်ဝဲ, တၢ်မၤကန့ၣ်တဂ့ၤ, မၤထီထီၣ်တၢ်ဂ့ၢ်တၢ်ကျိၤယါတဂ့ၤ, ဒီးတကးဒံးဘၣ်ဒီး အဝဲဒိၣ်မုၢ်ပှၢ်နီၢ်ခုမိၢ်နာ်က့ဒီး အိၣ်ကီလီၤဒီးအဖိမုၣ်တဂၤဒီး အိၣ်ကီလီၤဒီဖိမိၢ်ခံဂၤယါန့ၣ်ဒီး အဝဲ တဘၣ်အ့ၣ်လိာ်ဆိးက့ကီလီၤကီသုသးယါတဂ့ၤန့ၣ်မး တဲဝဲ. ကၠီဒ့ၣ်ဘီပၢ်န့ၣ်နီၤ မ့ၢ်ပှၤတဂၤလၢဘၣ်တဲတီတီန့ၣ် အိၣ်ဒီးတၢ်ဒိသူၣ်ဒိသးအံၤလီၤနီၤ. အဝဲမၢက့ၤအဖိခွါက့ၤလီၤဒီး ကၠီဒ့ၣ်ဘီပၢ်န့ၣ်နီၤ အဝဲဃ့ဝံသးစူၤဝဲဒၣ်က့ၣ်နၢ်ဒီးဒ်သၣ်ဒီး ဖါဒ်သၣ်ပၢ်ဒီး အဝဲနီၢ်ခုမိၢ်ဒီးနီၢ်ခုရၢၢ်န့ၣ် ဃ့ဝံသးစူၤဝဲတဂၤတဂၤတဂၤနီၤ. ပှၢ်ကၠီဒ့ၣ်ဘီပၢ်ဒီးဟဲက့ၤသွါနၤဧၢတဘျီန့ၣ် ဟဲက့ၤလၢအဟံၣ်ဘျီဒုး တဲဘၣ်ဖိခွါန့ၣ် ဖိခွါနဟးထိဒီး ပှၤတမှံၤပှၤတပျီၤန့ၣ်ကလဲၣ်. ဖဲန့ၣ်ဆၢကတီၢ်န့ၣ်နီၤ ကၠီဒ့ၣ်ဘီအပျဲၢ်ဖိတဂၤန့ၣ် တဲဘၣ်ဝဲဒၣ်ကၠီဒ့ၣ်ဘီပၢ်န့ၣ် တဲဝဲဒၣ် ဖါတံၢ်ဧၢ, ပှၤတဖှဲး ပှၤခံဂၤသၢဂၤဖဲ ပှၤတမှံၤခံဂၤသၢဂၤန့ၣ်ဒုး ပှၢ် တမ့ၢ်ပှၤယိယိဖိယံဘၣ်နၤဧၢ, တဝီသးပထံၣ်လၢတဝီသးပှၢ်ခးဒီးကျိ ဖဲအထိဝဲဒၣ်ဒီးနဖိခွါဒီး အထိဝဲဒၣ်နဖိခွါကၠီဒ့ၣ်ဘီတဂၤန့ၣ် ပထံၣ်တဝီသးပှၢ်ခးဒီးကျိနာ်က့ တဘၣ်နီတမံၤဘၣ်နၤ, အသးပှၢ် အသးနါပှၢ်န့ၣ် အဆ့ကၤလီၤလဲၤဟုနာ်က့န့ၣ်နီၤ အဘ့ၣ်တနုာ်ဘၣ်. ဒီးဖဲမုၢ်ကၢနၣ်န့ၣ် နဖိခွါထိလဲၤလိၣ်နၤ, ထိရ့းလီၤဆ့ၣ်နီၤထံးခံ ရ့းလီၤဆ့ၣ်နီၤထံးခံ ဂဲၤဆၢထၢၣ်, ရ့းလီၤဂဲၤဆၢထၢၣ် ရ့းလီၤဂဲၤဆၢထၢၣ်နာ်က့ တဘၣ်နီတမံၤဘၣ်နၤဧၢ ပှၤတဂၤ, အမဲာ်သၣ်တဘ့ၣ်န့ၣ် မ့ၢ်လၢမ့ၢ်လ့ဘၣ်သ့ၣ်ညါဘၣ်, ကၠီဒ့ၣ်ဘီထိလဲၤလိၣ်နၤ တဘၣ်နီတမံၤဘၣ်. ဒီးဖဲန့ၣ်ဘျီန့ၣ်နီၤ ကၠီဒ့ၣ်ဘီပၢ်န့ၣ် သံကွၢ်ဒၣ်ဖိခွါ, ဖိခွါမ့ၢ်ဧါ, နထိအီၤန့ၣ် အတဘၣ်နီတမံၤအီၤ, ပၢ်ပှၤတဂၤဖးမးယါနၤ, ယထိသ့ၣ်ဒီး ပှၢ်ဆ့ၣ်လၢပှၤ ယထိ ယကထိသံအီၤယါမ့ၢ်ဝဲ, ယပှ့ၤတၢ်တပှၢ်တၢၢ်န့ၣ် ယထိတဘၣ်နီတမံၤ, ရ့းလီၤဆ့ၣ်နီၤထံးခံဝံၤဒီးဂဲၤဆၢထၢၣ်လီၤနၤပှၤတဂၤ, ယထိပှၢ်ပှၤဂ့ၤဒုး နမ့ၢ်ဟဲပၢၢ်ထီၣ်ဘၣ်သ့ၣ်လၢကယါလၢယကဘျးယါမ့ၢ်ဝဲပှၤအံၤ, ဒီးဖဲန့ၣ်ဆၢကတီၢ်လီၤဒုး ဒီဖိပၢ်ခံဂၤန့ၣ် ကၠီဒ့ၣ်ဘီဒီးအပၢ်န့ၣ် တဲသကိးဒၣ်ယၤန့ၣ် ပျၢ်လီၤဒုး မုၢ်ဘၣ်တဲဖဲန့ၣ်နီၤ, မုၢ်ဂၤနီၢ်ခုမိၢ်နၤဧၢ, ကလုၢ်သီလၢတၢ်ခီၣ်ထံးန့ၣ် ဟဲကိးဝဲဒၣ်ဒိၣ်ဖု, ဒိၣ်ဖု, ဟဲအီၣ်မ့ၤဒီးယၤ တဲဝဲဒၣ် ဟဲအီၣ်မ့ၤ ဟဲအီၣ်မ့ၤလံ တဲဝဲဒၣ်. ဖဲန့ၣ်ဝံၤဘျီန့ၣ်နီၤ, ကၠီဒ့ၣ်ဘီပၢ်နာ်က့ ဟဲလီၤဝဲဒၣ်န့ၣ် ဟဲဝဲဒၣ်န့ၣ်, ဟဲဝဲဒၣ်ဆူနီၢ်ခုမိၢ်ဟံၣ်န့ၣ် နီၢ်ခုမိၢ်လဲၤကိးအီၣ်မ့ၤနီၤ. ဖဲန့ၣ်ဝံၤဘျီဒီး မ့ၢ်တဲန့ၣ်ဒုး ပှၤအီၣ်မ့ၤနၤဧၢ ဖဲန့ၣ်, နီၢ်ခုအဒံၣ်သၣ်က့ၣ်နၢ်ဒီး အဝဲဖါတံၢ်ဒံၣ်သၣ်ပၢ်ဒီး ကၠီဒ့ၣ်ဘီပၢ်ဒီး နီၢ်ခုမိၢ်ဒၣ်န့ၣ် အီၣ်သကိးမ့ၤ ပိာ်သကိးတဲသကိးဒၣ်ပှီၢ်ပှီၢ်နၤဧၢ, ပှၤမ့ၢ်လၢဒံၣ်သၣ်ဒုး အမဲာ်သၣ်တဘ့ၣ်န့ၣ်ဒုး ထီၣ်လၢာ်ညီတခီနၤ, ပှၢ်နၤ အဝဲဒုးအီၣ်မ့ၤတခီခီဒီး ထီၣ်ဒီးမဲာ်သၣ်ခီခီ ပှၢ်ကအုချုချုနၤ. ဖဲန့ၣ်ဒီးခွါက့ၣ်နၢ်တဲအီၤဒီး အလါဒိၣ်ပိာ်ခွါန့ၣ် ကန့ၣ်တဂ့ၤနၤ, ဒိၣ်ပိာ်ခွါဒီး အလါလါ နမဲာ်သၣ်ထီၣ်လၢာ်လီၤတစဲးလီၤဒီး နကဘၣ်ကအုညီတဘၢဘၢန့ၣ် နပိာ်ခွါမ့ၢ်နပိာ်မုၣ်လဲၣ်. အလါဒ်သိးဒီး ပိာ်ခွါနာ်က့ ပှၤထိဝဲဟးတၢ်တၢ် ဘၣ်ဒိဖးဆါအီၤညါ တုၤလၢပရ့းလီၤဆ့ၣ်နီၤထံးခံထၢလီၤဒီး ဘၣ်ဒိကီညီစဲးဖိဝဲသ့နၤ. ကၠီဒ့ဘီပၢ်တဲဝဲဒၣ် တမ့ၢ်ဘၣ်ဖိဒိၣ်ခွါ, အဝဲသုဝဲသ့ၣ်မ့ၢ်သုကလဲၤဖျိဖျဲၣ်ဖးလဲၣ်သုဒၣ်အံၤ, တဲသကိးဒၣ်ဖဲဘျီန့ၣ် ကၠီဒ့ဘီပၢ်တဲအီၤနီၤ, အဝဲဒၣ်ဖဲမဲာ်ညါန့ၣ် ဖဲမဲာ်ညါသဝီတဖျၢၣ်န့ၣ်န့ၣ် ခဲမုၢ်ဆ့ၣ်ခဲတဆ့ၣ်န့ၣ် အဝဲသ့ၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤတခါနၤ, ကမၤဘူၣ်ဖးဒိၣ်တၢ်နီၤ တဲဝဲဒၣ်, အိၣ်ဒီးတၢ်ထိယ့, တကးဒံးဘၣ်န့ၣ်နီၤ အိၣ်ဒီးတၢ်ပြၢသ့ၣ်တဖၣ်နၤဧၢ, အဃိန့ၣ်ဒုးပှၤကမၤဘူၣ်မၤပှဲၤ ပှၤကမၤဘူၣ်တၢ်ဖးဒိၣ်နီၤ, အဃိန့ၣ်မ့ၢ်သုဝဲသ့ၣ်မ့ၢ်သုကလဲၤယၤနၤ ဖဲန့ၣ်ဘျီဒုး မ့ၢ်ဘၣ်တဲလၢ ဖါတံၢ် အဝဲ ဖါတံၢ်ဒ်သးပၢ်န့ၣ်နီၤ, ဖါတံၢ်သးပၢ်န့ၣ်ဒုး အဝဲဒၣ် တဲဝဲဒၣ်ဒိၣ်ဖုဒီးပတၢ်တီဒီး ပကလဲၤဖဲန့ၣ်နၤ, အဃိန့ၣ်ဘျီန့ၣ်နီၤ တဲသကိးတၢ်ဖဲန့ၣ်လီၤ ကၠီဒ့ဘီပၢ်ဒုးတဲဝဲဒၣ်ဒီး မ့ၢ်ကၢ်န့ၣ် အဝဲဒိၣ်ဖုမ့ၢ်ကၢ်န့ၣ်ဒီး ပလဲၤထံၣ်လိာ်သးလၢန့ၣ်နီၤ တဲဝဲဒၣ် မ့ၢ်ကၢ်န့ၣ်တမံၤတမံၤဒီး ပလဲၤထံၣ်လိာ်က့ၤသးလၢ အဝဲပှၤမၤဘူၣ်မၤပှဲၤန့ၣ်နီၤ, ဒီးဖဲန့ၣ်ဘျီန့ၣ် အီၣ်မ့ၤအီထံဝဲသ့ၣ်တဖၣ်န့ၣ် မ့ၢ်တဲအီၣ်မ့ၤဝံၤနီၤ အီၣ်တဘျုးတၢ်ယၤအူကလံၤဘျီဒီး ကၠီဒ့ဘီပၢ်ဒီး အဝဲက့ၤဝဲဒၣ်လၢအဟံၣ်န့ၣ် ဖဲမုၢ်နံၤဘျီဒီး ပှၢ်ဒ်သၣ်န့ၣ်ဒီး အဝဲဒၣ်န့ၣ် အူကလံၤဝဲဒၣ်နီၢ်ခုခံဂၤန့ၣ် ပှၢ်ခံဂၤန့ၣ် တၢ်အဲၣ်ဘၣ်လိာ်သးလံ, မ့ၢ်ဘၣ်တဲဒီးတဂၤဒီးတဂၤန့ၣ် အဲၣ်ဘၣ်လိာ်သးဘျီန့ၣ်နီၤ, နီၢ်ခုမိၢ်နာ်က့ ဘၣ်သူၣ်ဘၣ်သးဝဲဒၣ်ဖိမုၣ်နီၢ်ခုဒီးအဝဲဒ်သၣ်န့ၣ်လီၤနီၤ. ဒီးနီၢ်ခုမိၢ်န့ၣ် ကိးဝဲဒၣ်ဒ်သၣ်လၢမါဖိမါဖိနၤ, ဒီးတဘျီန့ၣ် နီၢ်ခုနာ်က့ ကိးဝဲဒၣ်ဒ်သၣ်လၢကၠီကၠီခံဂၤန့ၣ်ဒီး မ့ၢ်ဘၣ်တဲလၢအဖုၣ်န့ၣ် အဲၣ်ဘၣ်လိာ်သးမူမူနီၢ်နီၢ်လီၤနီၤ. ဒီးဖဲန့ၣ်န့ၣ် မ့ၢ်ဘၣ်တဲပှၤဒီဖိပၢ်ကံၣ်နၢ်မ့ၢ်ဂ့ၤ ဒ်သၣ်မ့ၢ်ဂ့ၤဒီး ဖါဒ်သၣ်ပၢ်န့ၣ်နီၤ, အဝဲသ့ၣ်သၢဂၤန့ၣ် ဒွးလၢကလဲၤဆူမဲာ်ညါသဝီတဖျၢၣ်န့ၣ်လီၤ. ဖဲဘျီန့ၣ် ဒ်သၣ်န့ၣ် ကွဲဒၣ်တၢ်အဲၣ်တီမုၣ်နီၢ်ခုန့ၣ် တဲဝဲဒၣ်ဒ်မုၣ်, နကလဲၤပိာ်ကၠီခံဂၤနီၤ, မ့ၢ်လဲၤပိာ်ကၠီခံန့ၣ်လဲၣ်နီၤ, ဃ့ခွဲးလၢနမိၢ်န့ၣ်. ဖဲန့ၣ်ဘျီန့ၣ် နီၢ်ခုမိၢ်ဒီး အဝဲဒၣ်န့ၣ်နီၤ, တဲဘၣ်ဖိမုၣ်န့ၣ် တဲဖိမုၣ်ဒီး နကၠီမ့ၢ်လဲၤမ့ၢ်ကွဲနၤဒီးလဲၤမးနၤ ဘၣ်နီတမံၤဘၣ်နၤ, ဒီးဟး အပၢ်နာ်က့ဟးလီၤဒီး, အဃိန့ၣ်ဒီး အဝဲမိၢ်နာ်က့နာ်အီၤနၤလီၤ. အဃိန့ၣ်န့ၣ် နမ့ၢ်ဖိမုၣ်လၢအယိတဂၤလီၤ. အဃိန့ၣ်ဒီး နမ့ၢ်လဲၤဒီးလဲၤလၢအဂ့ၤကတၢၢ်နီၤ, နမ့ၢ်လဲၤပိာ်နကၠီအခံန့ၣ်. ဒီးဖါဒ်သၣ်ပၢ်တဲဝဲဒၣ်, အဝဲဒိၣ်မုၣ်ပှၢ် ဒီးနဲမးနတလဲၤအီၤ, ဒီးပှၤမၤဘူၣ်မၤပှဲၤဖးဒိၣ်ညါဒီတကၢ်ညါ နလဲၤအီၤန့ၣ်. နီၢ်ခုမိၢ်တဲဝဲဒၣ်ဒီး ဒိၣ်ဖု အဲၣ်ဒိးလဲၤတၢ်ဃီနာ်က့ဒီး ယအိၣ်ကီးဒီးယထိးယဆီ, ဒီးယပနၢ်ဖိဒုခံဒုဒီးယဆီဒီးယထိးကျါယဲ, အဃိန့ၣ်ဒီး ပှၤမ့ၢ်တအိၣ်ဘၣ်ဒုးတၢ်အီၣ်ဘၣ်ဆၣ်ဝဲသ့ဧါ, နယထိးတရၢအံၤဒုး. ဖဲလီၤဒီးဖါဒ်သၣ်ပၢ်တဲ ဒိၣ်မုၣ်ပှၢ်ဒီး မ့ၢ်ကၢ်န့ၣ်ဒီးကၢ်န့ၣ် နဖိမုၣ်အီၤဒုးမ့ၢ်လဲၤဒုး, ဒိၣ်ဖုကကွၢ်န့ၢ်ကၠီနၤလၢအဂ့ၤကတၢၢ်လီၤ, တဘၣ်ကိၢ်တဂ့ၤနၤ, အဝဲတွဲဒီးယဖိခွါန့ၣ်ဒုးယနာ်အီၤလီၤမးနီၤ, အဃိန့ၣ်ဒုးတဘၣ်ကိၢ်ဘၣ်ဂီၤတဂ့ၤနၤ. ဖဲန့ၣ်ဘျီဒုးယၤနီၤ တၢ်ဆၢကတီၢ်မုၢ်ဆ့ၣ်ထီၣ်အသီတနံၤဘျီန့ၣ်, အဝဲသ့ၣ်မ့ၢ်နီၢ်ခုဒုးန့ၣ်, ပှၢ်ကတီၤတၢ်ထၢၣ်အမိၢ်ဝံထီၣ်ကီးထၢၣ်ဖိ, အမတၤဖိအံၤနီၤ ဝံထီၣ်ကီးဒီး တနးမုၣ်တနးခါနီၤ, ဖူထီၣ်ကီးဝဲဘၣ်ဂီၢ်န့ၣ် ဒ်သၣ်နာ်က့ဒုးပှၢ် ခံဂၤန့ၣ်ဒီးတၢ်အဲၣ်တီခံဂၤန့ၣ်ဒုးဖျိးလံနီၤ, မ့ၢ်က့ၣ်နၢ်ဒီး ဖါဒ်သၣ်ပၢ်ခံဂၤန့ၣ်ဒုးတဲလိာ်သးလံနၤဧၢ. အလၣ် ပှၤခံဂၤဒုးကဲၤလံ, ပှၤခံဂၤဒုး လိၣ်ဘၣ်, မ့ၢ်လဲၤဒုးပျဲမံအီၤခံဂၤန့ၣ်တပူၤဃီဝံၤလီၤ, နၤဒီးပှၤဒီးပအိၣ်လၢဝံၤကျီဝံၤလီၤယၤ. ဖါဒ်သၣ်ပၢ်တဲ တၢ်ပှၤဒိၣ်ထီၣ်သီဒုး နဘၣ်ပျဲန့ၢ်အလီၢ်န့ၣ် တၢ်မၤဘၣ်နၤ, တကွၢ်လိာ်သးဂ့ၤဒီးအဲၣ်လိာ်သးန့ၣ် ကွၢ်လီၤကမၤဝဲဒၣ်နီၤ လိၣ်ဧါနီၤ. မ့မ့ၢ်လၢက့ၣ်နၢ်ဒုးနံၤထီၣ်မိၢ်လံၤ မိၢ်လံၤ, ကွၢ်ဝဲဒၣ်ခွါဒ်သၣ်မဲာ်တဲဝဲဒၣ်ခွါန့ၣ်, ခွါ, ယတဲနၤနီၤ, နတဘၣ်လီၤမိၢ်ရံၤအီၤ, ဒ်နမ့ၢ်ပိာ်ခွါတဂၤအသိးန့ၣ် မၤသးမ့ၢ်လီၤဂာ်ပိာ်ခွါနီၤ ကၠီတဲ, နမ့ၢ်တုၤမ့ၢ်လၢ နမ့ၢ်တွဲလီၤဒီးတွဲလၢအဂ့ၤကတၢၢ်ဝံၤလီၤမ့ၢ်ဧါ. ပှၢ်မ့ၢ်ဒ်သၣ်ဒုးကွၢ်ဒီးတခွါမဲာ်နံၤမိၢ်လံၤ မိၢ်လံၤ ကိၢ်ရံၤကိၢ်ရံၤတဲဝဲဒၣ်, ကိၢ်ရံၤကိၢ်ရံၤ. ဘျီဒီးမ့ၢ်ဘၣ်တဲန့ၣ်ဒီး အဝဲသ့ၣ်န့ၣ်လဲၤလၢကျဲန့ၣ်နီၤ, ပိာ်ထီၣ်လိာ်သးခံလဲၤလၢကျဲန့ၣ် လဲၤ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  အိၣ်ဘှံးအိၣ်သါခီဒီးထံဖိကျိတဘိနီၤ. ဒီးဖဲန့ၣ်ဆၢကတီၢ်နီၤ ကွၢ်လၢလီၢ်ခံဒီး ပှၢ်ဟဲလၢလ့ၣ်နၤဧၢ, ပှၤဝဲသ့ၣ်ပှၤအိၣ်ဒီးလ့ၣ်ဒီးကျီၢ်ဒီးပနၢ်ဒီးလ့ၣ်ဒီးကျီၢ်နီၤ. ပှၢ်ဟဲဘျီန့ၣ် ပှၤတဲ သုကလဲၤဘျီ, တဲ ပှၤကလဲၤလၢပှၤမၤဘူၣ်မၤပှဲၤနီၤ. ပှၤတဲသုကဒိးလ့ၣ်ဧါ, ဖါဒ်သၣ်ပၢ်တဲဝဲဒၣ်ဒိးလ့ၣ်တကဲဘၣ်လဲၣ်, ဟးလၢခီၣ်လၢ်ဒီး, ဟးလၢခီၣ်လီၤ, ပှၤဒိၣ်န့ၣ်ဒီးသံကွၢ်ဒီးသုကလဲၤဘျီ, ဒီးလၢန့ၣ်တဒူၣ်န့ၣ်တဲ ပကလဲၤကွၢ်ဒီးဝဲဒၣ်ပှၤမၤဘူၣ်မၤပှဲၤ ပှၤကဟဲပၠးစး ပှၤမံၤဒိၣ်ကဟဲပၠးစးယဲနၤဧၢ, အဃိတကးဒံးဘၣ်န့ၣ် အိၣ်ဒီးတၢ်ထိဘၣ်ထိတၢ်သ့ၣ်နၤဧၢ, အဃိန့ၣ်ဒုး ပကလဲၤကွၢ်တဲဝဲဒၣ် လဲၤအီၤ လဲၤအီၤ, တဲလိာ်သးတၢ်တဒူၣ်န့ၣ်ဘျီန့ၣ် မ့မ့ၢ်လၢပှၤလၢအဟဲဒိးလ့ၣ်တနီၤန့ၣ် ဒိးလ့ၣ်ပှဲၤထးလ့ၣ်ခိၣ်န့ၣ်, ဒီးတနီၤဒီးဟဲဒီးပုၢ်ဒီးဒ်ဆံးဖိဆံးဒိးလ့ၣ်န့ၣ် ပှၤသူၣ်ဝံသးဆီသီၣ်ဝ့ဝ့ဝါ ပလုၢ်ပလၢ်ပတူၢ်ပတၢ်သီၣ်ဝ့ဝ့ဝါဝါဖျီလီၤတဆီတဆီန့ၣ်, ပှၤဟဲဒိးလ့ၣ်ပှီပှီန့ၣ်န့ၣ်နီၤ, ဖဲန့ၣ်နာ်က့ကၠီဒ့ၣ်ဘီပၢ်ဒီးကၠီဒ့ၣ်ဘီဒီး မ့ၢ်တဲအဖှဲးတဖှဲးဟဲလီၤယဲနၤဧၢ, လ့ၣ်ဟဲလီၤသၢခိၣ်နီၤ. ဖဲဘျီဒုးကၠီဒ့ၣ်ဘီပၢ်ထံၣ်ထီၣ်ဝဲဒၣ်လၢ အဝဲဖါဒ်သၣ်ပၢ်လီၤ တဲဝဲဒၣ်ဒိၣ်ဖု သုတဒိးလ့ၣ်ဒီးပှၤယါနၤ, ဖါတံၢ်သၣ်ပၢ်တဲ ဒိၣ်ဖုဧၢ, ဒိးလ့ၣ်ဒံးဘၣ်လဲၣ်, လဲၤလၢခီၣ်လာ်ဒီးနီၤ, သုလဲၤဆိဘၣ်စၢၤ လဲၤဘၣ်စၢၤ လဲၤဘၣ်စၢၤ. မ့ၢ်ကၠီဒ့ၣ်ဘီဒုးကွၢ်လီၤဝဲဒၣ်က့ၣ်နၢ်မဲာ်တဘျီ, မၢယၢနၤန့ၣ် တနံၤနီတစဲးဘၣ်နၤ, ဒီးကွၢ်လီၤကဒီးဝဲဒၣ်လၢဒံၣ်သၣ်တဂၤ တွဲဒီးနီၢ်ခုဖီၣ်လိာ်သးစုဒီးနီၢ်ခုတထံၣ်န့ၣ်ယါ. ပှၢ်ကၠီဒ့ၣ်ဘီဒီးပှံၢ်တၢ်ဖးညါန့ၣ်န့ၣ် ကွၢ်တံၢ်လီၤဝဲဒၣ်ဒံၣ်သၣ်မဲာ်န့ၣ်ဒုး, မၢယၢနၤ, ဘိၣ်ကကိး ဘိၣ်ကဖုလီၤ ဘိၣ်ကဃါဝဲဃီနၤ. ဖဲလီၤဒီးပှၢ်နၤ, ကၠီဒ့ၣ်ဘီန့ၣ် ခီဖျိလၢအိၣ်ဒီးအပၢ်အဃိန့ၣ်နီၤ, တမၤစူၤအသးယံၢ်ဘၣ်နၤ. မ့ၢ်ဒံၣ်သၣ်ဒုးနံၤဖဲမိၢ်လံ မိၢ်လံ, ဒံၣ်သၣ်တဲ, ဘၣ်လီၤ, ဘၣ်လီၤ. ဝဲ မ့ၢ်ကၠီဒ့ၣ်ဘီဒီးပှံၢ်ထီၣ်လံနၤ, ဒီးလ့ၣ်န့ၣ်လဲၤလီၤတဆီတဆီန့ၣ်. ဖဲန့ၣ်ဝံၤဘျီန့ၣ်နီၤ, မ့ၢ်ဘၣ်တဲန့ၣ် ပှၤလဲၤ ပှၤဟဲလ့ၣ်ဟဲလီၤအါထီၣ်အါထီၣ် ပှၤလဲၤညါဒီဒူၣ်နီၤ, ပှၤဟဲလၢခီၣ်အိၣ် ပှၤဟဲလၢခီၣ်ဒီးအိၣ်, ပှၤလဲၤလၢလ့ၣ်ဒီးအိၣ်နီၤ. ပှၢ်ပှၤမၤဘူၣ်မၤပှဲၤတဘျီညါ ပှၤမၤဘူၣ်မၤပှဲၤဖးဒိၣ်နၤဧၢ. ဖဲန့ၣ်ဘျီန့ၣ်နီၤ တၢ်တဲဝဲလၢ ပှၤဒီဖိဒိၣ်ဖါတံၢ် ပှၤဒီဖိပၢ်တဖုနာ်က့ လဲၤတုၤဝဲဒၣ်လၢသဝီဖးဒိၣ်တၢ်လီၢ်လၢ ပှၤကမၤဘူၣ်မၤပှဲၤတၢ်လီၢ်န့ၣ်လီၤနီၤ. ဒီးဖဲန့ၣ်ဘျီယၤ တဲဝဲဒၣ်နီၤ ကွၢ်မီၤ ပှၤဆါအီၣ်ဒၣ်ဒီဒူၣ်နီၤ, ပှၤဆါဆ့ကူဆ့ကၤ ပှၤဆါခီၣ်ဖံးခီၣ်ဖျီၣ် ပှၤဆါတၢ်အီၣ်တၢ်အီ ပှၤဆါတၢ်ဒုးကလုာ်ကလုာ်န့ၣ်. ပှၤဒံၣ်သၣ်ဒုးကွၢ်ထီၣ်ဒီးအပၢ်မဲာ်လံတဲပၢ်, က့အိၣ်နီၤဘၣ်ယၤ, ဟးကီးဒီးတၢ်အဲၣ်တီမုၣ်ယၤဒုး နဘၣ်မၤလီၤန့ၢ်ကီးပှၤတဘၣ်ခံဘၣ်သၢ, နတဲနက့အိၣ်ဒံးမ့ၢ်ဧါ, လၢပဟဲလၢကျဲလၢ ပယါပှၤညီပဟံးပှၤက့န့ၣ် နီၣ်ဘၣ်ယၤ. ဒီးပၢ်တဲဒီးက့အိၣ်ဒံးမး, တအါဘၣ်နာ်က့ဒုးက့အိၣ်ဒံး, တကဲးနမှဲဒုး မ့ၢ်လီၤတပီၢ်ဖိခံပီၢ်ဖိဒုးက့အိၣ်ဒံး, နဟးဒီးနတၢ်အဲၣ်တီမုၣ်ဒီးတဟးဒီး နသူအီၤလီၤဖဲ 50 60 ဘၣ်ကီလီၤသု, နကပှ့ၤအီၣ်ပှ့ၤအီညီတၢ်မနုၤလီၤ. ဒီးပၢ်ဒီးပှ့ၤန့ၢ်ကကွၢ်ဒ့မုၣ်ဖိခီၣ်ဖံးခိၣ်ဧါ, ဒီး ဆ့ကၤဖိတဘ့ၣ်နၢ်ကၤ တၢ်အံၤဒီး, ဒီးအပၢ်တဲဒီး ဟံးလီၤ ပၢ်ဟ့ၣ်နၤက့တပီၢ်, တၢ်ဖဲန့ၣ်က့တပီၢ်ဒုး ဖဲန့ၣ်ကၠိဒုး အီၣ်ကးကးလၢနီၤ. ဖဲန့ၣ်ဘျီဒုးဒီးဒံၣ်သၣ်န့ၣ်ဒီး တၢ်အဲၣ်တီမုၣ်န့ၣ် ဟါလီၤခီလံဧါ, ဟါလီၤခီလံဧါန့ၣ် ကွဲထီၣ်လိာ်သးခံဂၤနီၤ, ပိာ်လိာ်သးခံခံဂၤလီၤ. မ့မ့ၢ်လၢက့ၣ်နၢ်ဒီး အဝဲဖါတံၢ်သၣ်ပၢ်ဒုး တဲဝဲတဲလိာ်သးခံဂၤန့ၣ်, တဲဝဲပပျဲဟးဝဲဒၣ်ပခွါဒီးတၢ်အဲၣ်တီမုၣ်ခံဂၤလဲၣ် တဲဝဲဒၣ်. မ့ၢ်ဖါတံၢ်သၣ်ပၢ်တဲဝဲဒၣ်ဒီး ဒီးဟးဒၣ်ဝဲခံဂၤန့ၣ် မ့မ့ၢ်လၢနၤဒီးယၤဒုး ဘၣ်ပိာ်လိာ်သးခံအီၤ တဲဝဲ. ဒီးက့ၣ်နၢ်တဲဝဲဒၣ်ဒီး ဝဲနာ်က့ပသကိးတအိၣ်ဒုး ဘၣ်ပိာ်လိာ်သးခံဒီးနၤဝဲသ့ၣ်ဖါတံၢ်. ဘျီန့ၣ်နီၤ, က့ၣ်နၢ်ဒီးဖါတံၢ်သၣ်ပၢ်ခံဂၤန့ၣ် ပိာ်လိာ်သးခံ, ဒီဖိဒိၣ်ဖါတံၢ်ခံဂၤန့ၣ် ပိာ်လိာ်သးခံ. မ့မ့ၢ်လၢဒံၣ်သၣ်ဒီး အဝဲနီၢ်ခုခံဂၤန့ၣ်ဒုး ပိာ်လိာ်သးခံယ့ၢ်နၤဧၢ. အဝဲဒီတၢ်အဲၣ်တီတွဲလံနၤ, ဟးဃဲဃဲဟါလီၤခီလံဧါ, ဟါလီၤခီလံန့ၣ်, ပှၢ်ပှၤပၠးစးဘၣ်ညါဒုးဂ့ၤရၤရၤနၤ, ပှၢ်စးဘၣ်တဲမ့ၢ်သးရၢၢ်န့ၣ်ဒုး ဘျံးယိရှ့ယိနီၣ်ယိထုးထီၣ်ဃဲထုးထီၣ်ဒီး ပှၢ်ဒီးဂဲၤကလံၣ်ဒီးဒီဒီး မူနီၢ်နၤဧၢ, ဒီးခွဲလၢဒဲကံၤဘူၣ်ပူၤ ဒီးခွဲလၢမ့ၣ်အူကျါ ဒီးခွဲလၢထးဆူၣ်ကျါ မၤကဲၤထီၣ်မ့ၣ်အူ ဒီးခွဲဘျံးယိနီၣ်ယိ, ပှၢ်ပှၤဒဲစုပှီၤပှီၤ ပှၤပရံသးသ့ၣ်တဖၣ်န့ၣ် ကိးညါဝဲဝဲဝဲနီၤ. မ့မ့ၢ်လၢက့ၣ်နၢ်ဒီး အဝဲဖါတံၢ်သၣ်ပၢ်ခံဂၤန့ၣ် ဟးကွၢ်ဟုၣ်ဝဲဒၣ် အခွါဒံၣ်သၣ်တဘျီတဘျီအံၤ ဘၣ်ယိၣ်လၢ ကၠီဒ့ၣ်ဘီဒီးအပှၤကလၤအီၤန့ၣ်နီၤ. ဒီးတၢ်တဲဝဲဒၣ်တကၠိၢ်ဖိလဲၣ်, လၢတၢ်ကပၤန့ၣ် ကၠီဒ့ၣ်ဘီထံၣ်လံနၤဧၢ, ဒံၣ်သၣ်န့ၣ် တွဲဒၣ်ဒီးနီၢ်ခုဟးဖီၣ်ဟုၣ်လိာ်သးဘှၢဘှၢနၤ, ပှၢ်ကၠီဒ့ၣ်ဘီဒီးပှံၢ်ထီၣ်လံနၤ. ကၠီဒ့ၣ်ဘီဒီးကၢထီၣ်ခံကစုဒုဖိန့ၣ် ဝၣ်ဃီသွါလံတၢ်ကပၤန့ၣ် ကယီကယီကယီ ကွၢ်တၢ်လၢပှၤဒီတၢ်အဲၣ်တီခံဂၤလဲၤဆ့ၣ်နီၤတဲသကိးတၢ်ဃဲဃဲဖီၣ်ဟုၣ်လိာ်သးလံဧါန့ၣ်နီၤ. ကၠီဒ့ၣ်ဘီဝၣ်ဃီကယီကယီန့ၣ် ကၠီဒ့ၣ်ဘီထိညီဝဲဒၣ်တဲဝဲဒၣ်ဒံၣ်သၣ်န့ၣ်နီၤ. တမ့ၢ်လၢထိဝဲကလီကလါလၢၤဘၣ်နီၤ. ထိညါဒံၣ်သၣ်န့ၣ် ထိ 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 ထိဝဲန့ၣ်ဒုး ပှၢ်နီၢ်ခုဒုးကိးပသူလံနၤ မၤစၢၤ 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 မၤစၢၤနီၤ. ဒီးတၢ်တဲဝဲဒၣ်ဖဲန့ၣ်ဆၢကတီၢ်န့ၣ်နီၤ ဘၣ်ဒီးဝဲဒၣ်လၢက့ၣ်နၢ်ဒီးဖါတံၢ်သၣ်ပၢ်ခံဂၤန့ၣ် လဲၤဆ့ၣ်နီၤအီသံးလၢတၢ်ကပၤနၤဧၢ. ဒီးလၢတၢ်ကပၤန့ၣ် ပှၤဆါအီၤဒီးသ့ ပှၤဆါအီၤဒီးတၢ်အီၣ်တၢ်အီနၤဧၢ. ဖဲန့ၣ်က့ၣ်နၢ်ဒီးဖါတံၢ်သၣ်ပၢ်ဒွးလီၤဝဲဒၣ်လၢ အတခွါ အဖိခွါဒီးအတခွါဒီး ဟးဒၣ်ဝဲဒီးတၢ်တီမုၣ်ညါလီၤနီၤ တမ့ၢ်ကီးလၢပှၤကမၤဒၢၣ်မၤလီၤယံၢ်ဘၣ်နၤဧၢ ဆိကမိၣ်ဝဲဒၣ်န့ၣ်. ဒီးဖဲန့ၣ်ဆၢကတီၢ်ဘျီန့ၣ်ယါနီၤ, အလါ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  န့ၣ်ခံဂၤဒုးဒၣ်လဲာ်အီသံးရှ့ထီၣ်လံဒီး မ့မ့ၢ်လၢတဲဝဲနီၢ်ခုဒုးကိးပသူနီၤ မၤစၢၤ မၤစၢၤတၢ်. ဖဲန့ၣ်ဒၣ်ဘၣ်ပျါလၢပှၤပၠးစးဒီး ပှၤသီၣ်ဝံလံသီၣ်ဝါလၢ ပှၤသီၣ်ပၢလၢသီၣ်ပာ်လၢဒီး တၢ်ပုၢ်ပျါန့ၣ် သီၣ်ညါပံၤပူၤကျါပူၤကျါပူၤကျါ ဆါဆါဆါဝဲ ဒဲးမုၢ်ဒဲးဘီသီၣ်ညါ ကြါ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  တၢ်ပှၤပရံသးနၤ ဒဲစုပီၢ်ခီၣ်ကိးဝံဝံဝါဝါလီၤဒီး နီၢ်ခုဒီးကလုၢ်သီၣ်ဆံးကီးလီၤဒီး ကိးပသူနာ်က့ဒီး အပိာ်မုၣ်ဒီး ကိးနာ်က့ဒီး မ့ၢ်ဘၣ်တဲန့ၣ်နီၤ ကိးနာ်က့ကိးပှၤညီတဟူဘၣ်နီၤ. ဖဲန့ၣ်ဘျီဒီး ကၠီဒ့ၣ်ဘီန့ၣ် ထိဝဲဒၣ်ဒံၣ်သၣ်န့ၣ် တဲဝဲဒၣ် ထိဝဲဒၣ်ဒံၣ်သၣ် ထိ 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 တုၤလၢဒံၣ်သၣ်သံန့ၣ်. ကၠီဒံၣ်ဘီန့ၣ် ထိညါဒံၣ်သၣ်တုၤလၢဒံၣ်သၣ်သံဘျီန့ၣ်နီၤ ပှၤနီၢ်ခုဒုးဆ့ၣ်နီၤဖီဟုထီၣ်ဒီးဒံၣ်သၣ်န့ၣ်ဟီဝဲဒၣ်န့ၣ်. ဖဲန့ၣ်ဘျီဒုးကၠီဒံၣ်ဘီန့ၣ်ဧါနီၤ အဝဲဖဲကၠီဒံၣ်ဘီန့ၣ် ဖဲန့ၣ်ဆၢကတီၢ်န့ၣ် အဝဲလဲၤထိဝဲဒၣ်ဒံၣ်သၣ်န့ၣ်နီၤ အတပာ်ဖျါမဲာ်ဘၣ် ဘိၣ်ဘၢမဲာ်မူနီၢ်လီၤ. ဒီးဖဲန့ၣ်ဆၢကတီၢ်ဒီးတၢ်ခံးဘၣ်ယၤန့ၣ်ဘျီန့ၣ် နီၢ်ခုန့ၣ် ယးဝဲတဘၣ်ဒိၣ်ဒိၣ်ဘၣ် မ့ၢ်မတၤလဲၣ်မတၤလီၤ မတၤဟဲထိသံဝဲဒၣ်တၢ်အဲၣ်တီခွါလဲၣ်န့ၣ် မ့ၢ်ယးတဘၣ်ယဘၣ်နီၤ တၢ်ခံးတၢ်ခံးဘၣ်ကဲကဲနီၤ ဒီးဘိၣ်ဘၢဘၣ်မဲာ်န့ၣ် ဒီးဖဲဘျီနီၢ်ခုန့ၣ် ဆ့ၣ်နီၤဟီနီၤ ဟီဘျီဒုးန့ၣ် ပှၤ ဖဲန့ၣ်ဆၢကတီၢ်နီၢ်ခုန့ၣ် လဲၤကိးဝဲပှၤညီနၤဧၢ ဖဲန့ၣ်ဘျီလဲၤကိးပှၤညီလၢ လဲၤတဲ ပှၤထိသံယၤတၢ်အဲၣ်တီလံ တဲဝဲဒၣ်. ဖဲန့ၣ်ဆၢကတီၢ်န့ၣ်ယၤ ပှၤဟဲဃီၤဒီဒူၣ်နီၤတဘျီန့ၣ်ဒုး ပှၤပြးထီၣ်လံနၤဧၢ ပှၤဟဲဃီၤလီၤန့ၣ် ပှၤကၠီဒီးဆိဂၤဆိဂၤဆိဒီး ပှၤဟဲလ့ဃီၤဒီးဒၣ်မံန့ၣ် ဒီးပှၤတဲဒီး ဖိဒိၣ်ခွါတၢ်ဒီး ပှၤထိသံအီၤညါသံမးလံ ဝဲဖဲန့ၣ်ဘျီဒုး တၢ်ဟူထီၣ်သါလီၤတၢ်ပြူထီၣ်လံနၤဧၢနီၤ တၢ်ဟူထီၣ်သါလီၤတၢ်ပြူထီၣ်လံ ပှၤတဲနၤဧၢ ပှၤသံတဂၤ ပှၤထိသံအီၤ မ့ၢ်မတၤထိသံအီၤ မ့ၢ်မတၤမၤသံအီၤလံ ပှၤတသ့ၣ်ညါကစၢ်လီၤတံၢ်လီၤဆဲးဘၣ် ဒီးဘိၣ်ဘၢဒီးမဲာ်ဘၣ်တဲဝဲဒၣ်. ဒီးဖဲန့ၣ်ဘျီန့ၣ် က့ၣ်နၢ်န့ၣ်ဒီး ဖါတံၢ်သၣ်ပာ်ခံဂၤန့ၣ် ကနၣ်ထံနၢ်နၢ် ဒီးတဲဝဲပှၤထိသံပှၤကညီတဂၤမ့ၢ်မတၤဂ့ၤလီၤ. က့ၣ်နၢ်ဒုးဆိကမိၣ်ထီၣ်လၢသးပူၤန့ၣ် တၢ်ဆိကမိၣ်န့ၣ် ဟဲထီၣ်တဘျီဃီလီၤ. မ့ၢ်နၤကါယၤတခွါဒံၣ်သၣ်ဟီနၤဧၢဒၣ်အံၤ. ဖဲန့ၣ်ဆၢကတီၢ်ဘျီန့ၣ်နီၤ က့ၣ်နၢ်န့ၣ်ဂဲၤဆၢထၢၣ်ဖျါတဲဘၣ်ဖါတံၢ်န့ၣ် တဲတံၢ်ဧၢ, ပနၢ်ဟူတၢ်ကစီၣ်တခါဒုးတမုာ်ဘၣ် မ့ၢ်ပှၤထိသံပှၤကညီ မ့ၢ်နၤကါပ နဖိခွါဒံၣ်သၣ်ဟီ, မ့ၢ်နၤကါယခွါဟီ. ပှၤဖါတံၢ်သၣ်ပာ်န့ၣ် အကရီကဒါထဝံထီၣ်ဒီးထၢၣ်ကၠီထီၣ်ဒီး အဝဲဒၣ်သ့ၣ်တခွးလၢအီလီၤကြီလီၤတပာ်လီၤဖိခွါ ပာ်လီၤခွးဖူလီၤဒီး ပိာ်ထီၣ်ဝဲဒၣ်ဒီးအဖိဒိၣ်က့ၣ်နၢ်ခံန့ၣ် လဲၤကွၢ်ဒီးတမ့ၢ်ဒီးပှၤဂုၤပှၤဂၤ မ့ၢ်ဒၣ်တၢ်ဖိခွါန့ၣ်လီၤ. ဖဲန့ၣ်ဘျီယၤ ပှၤဖါတံၢ်သၣ်န့ၣ်ဒုး ဖါတံၢ်သၣ်ပာ်န့ၣ်ဒုး ဟီၣ်ဒၣ်ဒုး ဟီၣ်လၢသးဟီၣ် ဟီၣ်တုၤလၢဟီၣ်ဝဲတကဲ ဟီၣ်ဝဲတကီလၢၤဘၣ်န့ၣ် တဘျီန့ၣ် က့ၣ်နၢ်န့ၣ်ဒုးဟီၣ်လံ တဘျီန့ၣ်ဒုး ပှၤဖဲန့ၣ်နီၤ နီၢ်ခုန့ၣ် ဖီၣ်ဟုတံၢ်လီၤတၢ်ဒီးဒံၣ်သၣ်န့ၣ်လဲၤလိၤ ဖီၣ်ဟုတံၢ်လီၤကိးကၠီ ကၠီဒံၣ်သၣ် ကၠီဒံၣ်သၣ်နီၤဟီၣ်နီၤ. ဖဲန့ၣ်ဘျီဒုး ပှၤဖဲန့ၣ်ဒုး တဝီသးပှၢ်ဖဲသဝီတဖျၢၣ်န့ၣ် အပူၤသဝီသူၣ်က့သးပှၢ်သ့ၣ်တဖၣ်နာ်က့ဒုး ပိၢ်သကိးတဲသကိးတၢ်လံနၤဧၢ, ပကဘၣ်မၤဂ့ၤထီၣ်တၢ်ဘံၣ်တၢ်ဘၢတစဲးနၤ, မ့ၢ်လၢမတၤထိသံတၢ်လဲၣ်န့ၣ်, ဒီးတၢ်တဲဝဲဒၣ်လၢ အဝဲကၠီဒ့ၣ်ဘီန့ၣ်နီၤ လဲၤထိသံဝဲဒၣ်ဒံၣ်သၣ်ဝံၤန့ၣ် အဝဲန့ၣ်လဲၤလၢတၢ်ကပၤန့ၣ် လဲၤသ့ဃၢၤဝဲဒၣ်စုဒ့လၢအထိဝဲဒၣ်စုဒ့ကဲဒီးတၢ်သွံၣ်တၢ်ကၠီရဲၣ်န့ၣ်နီၤ, သ့ဃၢၤဒၣ်ဝံၤဘျီန့ၣ် ဟဲက့ၤဆ့ၣ်နီၤဃဲကနၤ, ဟဲက့ၤဆ့ၣ်နီၤလၢ ပှၤကျါလၢပှၤကွၢ်စးကျါန့ၣ်, အဝဲက့ၤဆ့ၣ်နီၤဃိဒီးပာ်သးမူနီၤ, ပာ်သးမူနီၤ, ဖဲန့ၣ်ဘျီန့ၣ်န့ၣ် က့ၣ်နၢ်ဒုးဒွးလံနၤ, ပှၤထိသံအတခွါဒုးတမ့ၢ်ပှၤဂုၤပှၤဂၤဘၣ်, ကမ့ၢ်ဝဲဒၣ်ကၠီဒ့ၣ်ဘီန့ၣ်လီၤ. ဘၣ်မနုၤဃိလဲၣ်န့ၣ်, ကၠီဒ့ၣ်ဘီန့ၣ် ကွၢ်ဝဲဒၣ်တခွါဒံၣ်သၣ်တမုာ်ဘၣ်ခီဖျိလၢဒံၣ်သၣ်န့ၣ် ပာ်အဲၣ်တီဝဲဒၣ်ဒီးနီၢ်ခုဃိန့ၣ်လီၤနီၤ. ဒီးဖဲန့ၣ်ဘျီဒုး မ့ၢ်ကၠီဒ့ၣ်ဘီဒုး ဝဲပာ်သးမူနီၤ ဒဲစုပီၢ်ခီၣ်ပၠးဒံး, ပှၤပၠးစးဆၢဒုး ပှၤပၠးဒီးပှၤပၠးလီၤ, ပှၤလဲၤကွၢ်ပှၤသံဒီး ပှၤလဲၤကွၢ်ပှၤသံလီၤ ပှၤနီၤနီၤန့ၣ်ဒုး, ဒီးဘၣ်တဲဒၣ်တဟါန့ၣ်ဒုး ပှၢ်တၢ်သူၣ်အုးသးအုးဘၣ်ဝဲဒၣ်ဖါတံၢ်သၣ်ပာ်ဒီး က့ၣ်နၢ်န့ၣ်ဖးဆါဒီး နီၢ်ခုန့ၣ်ဖးဒိၣ်န့ၣ်လီၤနီၤ. ဒီးမ့ၢ်ဘၣ်တဲဘျီန့ၣ်နီၤ, ပှၢ်တၢ်ကိၢ်တၢ်ကဲနီၤ ပှၤသံန့ၣ် ပှၤကဟး လၢညါကၢန့ၣ် ပှၤသံတဂၤတဂၤန့ၣ်နီၤ ပှၤတဆှၢဒၣ်ဆူပှၤသဝီလၢအဂုၤအဂၤလၢၤဘၣ်နီၤ. ဒီးတၢ်ဘၣ်လၢတၢ်ကိၢ်ယါန့ၣ်ဘျီန့ၣ် မ့ၢ်ဘၣ်တဲန့ၣ် တၢ်တနံၤညါန့ၣ်န့ၣ် ပှၤမၤဘူၣ်မၤပှဲၤဒ်သိးလၢ ပှၤကဘၣ်မၤပှဲၤဖးဒိၣ်ဖဲတၢ်နံၤညါန့ၣ် ပှၤဆီတလဲဝဲဒၣ်လၢမုၢ်ဆ့ၣ်ထီၣ်အသီတနံၤနီၤ. တၢ်တနံၤညါန့ၣ်ဟီဒ်န့ၣ် ပှၤကလဲၤပာ်လီၤဝဲဒၣ်အဝဲဒံၣ်သၣ်ဒီး ပှၤကလဲၤခူၣ်လီၤဝဲဒၣ်ဒံၣ်သၣ်န့ၣ်လီၤနီၤ. ဖဲန့ၣ်တၢ်တနံၤညါန့ၣ်ဒုး ပှၤမၤဘူၣ်မၤပှဲၤလီၤန့ၣ် ပှၤသီခါဖးဒိၣ်သ့ၣ်တဖၣ်န့ၣ် ဟဲပၢၢ်ထီၣ်လံနၤဧၢ, ပှၤတဲဧၢ ပှၤကလဲၤကုၢ်ထီၣ်ဃိထီၣ် ပှၤကလဲၤဒွဲၣ်အူထီၣ်ဝဲဒၣ် အဝဲဒံၣ်သၣ်န့ၣ်လီၤ တၢ်တနံၤညါန့ၣ်. မ့မ့ၢ်လၢနီၢ်ခုဒုးဆ့ၣ်နီၤဟီၣ်ညါန့ၣ် နီၤဟီၣ်ဒၣ်ဒုး ဒီးတၢ်အဲၣ်တီန့ၣ်နီၤ ပီထံၣ်ဘၣ်လီၤကီးသးတသီခံသီသၢသီတီၢ်ပူၤန့ၣ်လီၤဒီး ထံၣ်လိာ်သးတအဲၣ်ဘၣ်လိာ်သးဒီး အတၢ်အဲၣ်တီခွါတၢ်သံညီဖဲအမဲာ်ညါပှၤထိသံအခါန့ၣ်နီၤ, အဝဲန့ၣ်သူၣ်ဘၣ်ဒိသးဘၣ်ဒိနီၤ. တကးဒံးဘၣ်က့ၣ်နၢ်ဒီး ဖါတံၢ်သၣ်ပာ်န့ၣ်ဟီၣ်လီၤနၤဧၢ, ဖဲန့ၣ်ဘျီဒီး မ့ၢ်ဘၣ်တဲနီၤ, ပှၤလဲၤပာ်လီၤဝဲဒၣ်ဒံၣ်သၣ်ကၠိၣ်ဘျီဒီး ပှၤဒွဲၣ်အူဒွဲၣ်ကဲၤထီၣ်ဝဲလီၤ တၢ်နံၤညါန့ၣ်ဒုး မ့ၢ်ဘၣ်တဲနီၤ ပှၤမၤဘူၣ်မၤပှဲၤန့ၣ် တကဲထီၣ်လၢၤဘၣ်, ပှၤဆီတလဲကဒါလၢမုၢ်ဆ့ၣ်ထီၣ်အသီတနံၤနီၤ. တုၤမ့ၢ်လၢပှၤလဲၤဒွဲၣ်အူကွံာ်ဝဲဒၣ်ဒံၣ်သၣ်ဝံၤလီၢ်ခံဘျီန့ၣ် ပှၤ ဖါတံၢ်သၣ်ပာ်ဒုး သးဘၣ်ဒိဒိၣ်မးနီၤ. နာ်က့န့ၣ် ဖါတံၢ်သၣ်ပာ်န့ၣ် ကွၢ်လီၤဝဲဒၣ် အဖိဒိၣ်ခွါက့ၣ်နၢ်မဲာ်တဲဝဲဒၣ် ဖိဒိၣ်ခွါနီၤ, လၢနတခွါလီၢ်န့ၣ် နကွၢ်ထွဲကဒါက့ၤဝဲဒၣ် အဝဲ နတခွါတၢ်အဲၣ်တီမုၣ်နီၢ်ခုန့ၣ်ဝံၤလီၤ. မၤဒံးအဂၤမၤတဘၣ်လၢၤဘၣ်နီၤ. ဖါတံၢ်နာ်က့ ဖါတံၢ်ပာ်က့ၤနၤဒံး ဖါတံၢ်ဖိခွါတံၢ်နီၢ်အသိးလီၤ. ဘၣ်မနုၤဃိလဲၣ် ဖါတံၢ်နာ်က့ ကွၢ်ဒိၣ်ထီၣ်မးနၤလၢနဖိသၣ်ခါဒီး ဖါတံၢ်ပာ်နၤဒံးဖိတဂၤအသိးပၢၢ်တုၤခဲလီၤ. အဃိန့ၣ်ဒီး ဖါတံၢ်နၤပာ်က့ၤနၤဒံး ဖိခွါတဂၤအသိးဒီး မ့ၢ်ဘၣ်တဲန့ၣ်နီၤလၢနတခွါလီၤန့ၣ် နကွၢ်န့ၢ်က့ၤနတခွါ အတၢ်တီမုၣ်န့ၣ်ဝံၤလီၤ. ဘျီဒီးက့ၤနၤနာ်က့တဘျီန့ၣ်ဒီး ကွၢ်ဒၣ်အဖါတံၢ်တဲအီၤန့ၣ်ဘျီဒီး က့ၤနၤနာ်က့ကွၢ်ဒၣ်နီၢ်ခုဂ့ၤလီၤ. ဘၣ်မနုၤဃိလဲၣ်န့ၣ် တၢ်မၤခီဖျိလၢအတခွါကွၢ်ဝဲဒၣ်ဂ့ၤဒီး အဝဲပျဲန့ၢ်အတခွါလီၤန့ၣ် လၢညါကၢၢ်န့ၣ် တုၤလၢအတခွါသံဘျီဒီး အဝဲနာ်က့ဒီး တဘျီန့ၣ် ကွၢ်ဝဲဒၣ်နီၢ်ခုန့ၣ်နီၤ က့ၤနၤန့ၣ် တဘျီန့ၣ်န့ၣ် က့ၤနၤန့ၣ်နီၤ တဲဘၣ်နီၢ်ခုန့ၣ် တဲဝဲဒၣ်ဒ်အံၤနီၤ ဒ့မုၣ်ဧၢ မ့ၢ်ယၤဒုးနကွၢ်ယၤဂ့ၤယၤ မ့ၢ်တသ့ၣ်ညါဘၣ်နီၤ. နာ်က့ဒုးယဒိၣ်တၢ်တဂ့ၤဒ်သိးယတခွါဒံၣ်သၣ်ဘၣ်နီၤ. ဘၣ်ဆၣ်နာ်က့ဒီး လၢယတခွါလီၢ်န့ၣ်နီၤ ယကကဲထီၣ်က့ၤဝဲဒၣ် အဝဲဒံၣ်သၣ်လၢယတခွါလီၢ်န့ၣ်လီၤနီၤ. ယကဲထီၣ်က့ၤဝဲဒၣ်ဒံၣ်သၣ်န့ၣ်လီၤနီၤ. အဃိန့ၣ်ဒီးမ့ၢ် နကွၢ်ယၤဒီးနဘၣ်သူၣ်ဘၣ်သးယၤက့ယၤနီၤ. မ့မ့ၢ်လၢယတခွါအပၢ်ယတံၢ်န့ၣ်ဒုးန့ၣ် အဝဲတဲယၤနီၤ တဲဝဲဒၣ်လၢနတခွါလီၢ်န့ၣ် လဲၤကွၢ်ထွဲက့ၤအဝဲဖိဒိၣ်မုၣ်ဂၤအံၤ တဲဝဲဒၣ်. အဃိန့ၣ်ဒီး မ့ၢ်နဲနတၢ်ပာ်သူၣ်ပာ်သးလၢဖီခိၣ်ဒ်လဲၣ်နီၤ. က့ၤနၤန့ၣ်သံကွၢ်နီၢ်ခုန့ၣ် ဖဲလီၤနီၢ်ခုန့ၣ်ဒုး ဖီၣ်ဟုဃီၤဝဲဒၣ်က့ၤနၤလီၤန့ၣ်အဃီနီၤ. ဘျီက့ၤနၤနာ်က့ဒုး ဖီၣ်ဟုဒီးနီၢ်ခုဒီး အဝဲန့ၣ်နီၤ မဲာ်ထံလီၤအံၤလီၤ. ပၢ်ဖါတံၢ်သၣ်ပၢ်န့ၣ် မဲာ်ထံလီၤအံၤလီၤနီၤ. ဖဲန့ၣ်ဘျီဒုးန့ၣ် မ့ၢ်ဘၣ်တဲန့ၣ်နီၤ ပှၤက့ၤနၤန့ၣ်ဒုး အဝဲတွဲထီၣ်နီၢ်ခုလံနၤတဘျီန့ၣ် ပှၤဖါတံၢ်သၣ်ပၢ်ဒုး ကလဲၤလၢဘူၣ်လၢပှဲၤန့ၣ်နီၤ လဲၤဝဲတမုာ်လၢၤဘၣ်နၤ. အမၢဒၣ်ဖိဒိၣ်ခွါလဲၤပှ့ၤနီၣ်သ့းတကိးဝံၤဘျီဒီး အဝဲဒၣ်န့ၣ် ဆ့ၣ်နီၤအီၣ်ဒၣ်တၢ်သ့းလၢပှၤဟံၣ်ပူၤဖဲန့ၣ်နီၤ. ပှၤပျးမုၢ်ပျးစးလဲၤဝဲတမုာ်လၢၤဘၣ်. ဆ့ၣ်နီၤအီၣ်သ့းန့ၣ် အီၣ်မူလီၤန့ၣ်မံလီၤနီၤ. မ့မ့ၢ်လၢက့ၤနၤဒီးနီၢ်ခုခံဂၤန့ၣ် လၢပှဲၤဝဲန့ၣ် လၢပှၤမၤဘူၣ်မၤပှဲၤန့ၣ် ကွၢ်ညီနၤဧၢ က့ၤနၤဒုးလံလၢဖံးအဝဲဒၣ်တဘျီညါန့ၣ် ဟးဒီးနီၢ်ခုန့ၣ် နၢမူနီၢ်ခု ဖီၣ်ဟုနီၢ်ခု ဟးဂဲၤဝဲ ပှၤလဲၤပျၢ်တီတီဝဲလၢကၠီဒံၣ်ဘီမဲာ်ညါန့ၣ်ယါ တဲဝဲဒၣ်တဘျီန့ၣ် က့ၤနၤန့ၣ် လဲၤတီတီဝဲကၠီဒံၣ်ဘီမဲာ်ညါဘျီန့ၣ်နီၤ. က့ၤနၤန့ၣ် နၢမူဝဲဒၣ်နီၢ်ခုန့ၣ် လၢကၠီဒံၣ်ဘီမဲာ်ညါန့ၣ် ဆဲးအဲးဘၣ်ဝဲဒီးကၠီဒံၣ်ဘီတစဲးတစဲးနၤဧၢ. ကၠီဒံၣ်ဘီဒုးပှံၢ်ထီၣ်နၤဧၢ. ကၠီဒံၣ်ဘီပှံၢ်ထီၣ်နၤ တၢ်နံၤညါန့ၣ် ပှံၢ်ထီၣ်နၤက့ၤမၤတဘၣ်ဘၣ်နၤ. မၤသံပှၤညီဝံၤတဂၤလံဒုး ကမၤသံလၢက့ၤနၤဒုး ဒွးဝဲမၤတန့ၢ်ဘၣ်ပှၤတဂၤဒုး. ဘၣ်မနုၤဃိလဲၣ်န့ၣ်နီၤ ကၠီဒံၣ်ဘီန့ၣ် နၢ်ဟူဝဲဒၣ်လၢက့ၤနၤဂ့ၢ်အကျိၤကယီကယီယ့ၣ်နီၤ လၢပှၤခးဝဲကျီတနုာ်ဘၣ်အဃိန့ၣ် ဒီးမုၢ်ဆ့ၣ်ထီၣ်ဒီးတဲဝဲဒၣ်ဖဲန့ၣ်ဘျီန့ၣ် ပှၤကမၤဝဲဒၣ်တၢ်ပြၢလၢဒ်သိးတၢ်ထိပြၢပှၤထိနၤဧၢ. ပှၤထိဒုးပှၤလီလိာ်သးဒီဒူၣ်လီၤဝဲဒၣ်တဘျီန့ၣ် ပှၤထိလိာ်သးပှၤလီဘ့လီညါန့ၣ်ဒီဒူၣ် မ့မ့ၢ်လၢက့ၤနၤန့ၣ်နီၤ အစ့န့ၣ်တအိၣ်နီတဘးလၢၤဘၣ်. ဘၣ်ဆၣ်သနာ်က့နီၤ က့ၤနၤန့ၣ် အဝဲလဲၤဆဲးလီၤအမံၤလီၤ. လဲၤမၢပှၤဆဲးလီၤန့ၢ်အမံၤနၤဧၢ. ပှၤတဲနမ့ၢ်ထိန့ၣ် နကလီဆံးအါလဲၣ်. ဒီးတဲဝဲဒၣ်မတၤလၢကထိလၢမတၤလၢကမၤစ့အါကတၢၢ်လဲၣ် တဲဝဲဒၣ်. က့ၤနၤန့ၣ်တဲဝဲမး ယဲယမ့ၢ်ထိန့ၣ် ယအဲၣ်ဒိးထိလၢပှၤလၢအစ့အါကတၢၢ်တဂၤန့ၣ် ယကထိလီၤမး က့ၤနၤတဲအီၤ. ဖဲန့ၣ်ဘျီဒီးပှၤကွၢ်လီၤက့ၤနၤတဂၤဒီး ပှၤတဲဒီး နဒိၣ်ပိာ်ခွါဒီး တမ့ၢ်ကီၢ်ထဲန့ၣ်တၢ်ယံၢ်ဘၣ်ဒီး နကထိပှၤကညီလၢ ပှၤထိသ့ထိဖျဲးလၢလူၤကၠီၤသ့ၣ်မနုၤသ့ၣ် လၢပှၤထိဖျဲးသ့ၣ်မနုၤသ့ၣ်ဒီး နထိန့ၢ်ဘၣ်လဲၣ်နၤ. ဖျီၣ်နကျိၣ်နစ့ပၠးလီၤသု ဖဲန့ၣ်ဘျီန့ၣ်နီၤ က့ၤနၤန့ၣ်ဒုး တဲဝဲဒၣ် တဲဝဲဒၣ်ယၢၤန့ၣ် တဲဝဲဒၣ် အံၤ ယကထိန့ၣ် ယစ့တအိၣ်ဘၣ်. ဘၣ်ဆၣ်သနာ်က့န့ၣ် ယမ့ၢ်ဆိန့ၣ် ယကဟ့ၣ်လီၤယတၢ်အဲၣ်တီမုၣ်တဂၤ, ယကဟ့ၣ်လီၤယတၢ်အဲၣ်တီမုၣ်တဲဝဲ, ယကဟ့ၣ်လီၤယတၢ်အဲၣ်တီမုၣ်အံၤ. ဝ့ၢ်ပှၤဖုးလၢကၠီနၤ ပှၤကွၢ်ထီၣ်ညါတဂၤ တဂၤ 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 ဝ့ၢ်ပှၤပှီၢ်တပုၢ်ကစၢ်ရၢၢ်န့ၣ်နာ်က့သ့ၣ် ဖုးသးလၢကၠီနၤဧၢ. ဖဲန့ၣ်နီၤ က့ၤနၤန့ၣ် လဲၤမူၤထီၣ်တၢ်အဲၣ်တီမုၣ်လၢတၢ်ဖီခိၣ်န့ၣ် က့ၤနၤတဲဝဲဒၣ်ဒ်အံၤနၤ, ပှၤလၢမ့ၢ်ထိဒီးယၤန့ၣ် ပှၤထိယၤမ့ၢ်နၢၤန့ၣ် ယကဟ့ၣ်လီၤဝဲယတၢ်အဲၣ်တီမုၣ်တဂၤအံၤ ဆူအစုပူၤလီၤ. အဖုလံအဖုပှၢ်တခဲဘၣ်. ဘၣ်ဆၣ်သနာ်က့ ယထိပှၤန့ၣ်မ့ၢ်နၢၤန့ၣ် ကျိၣ်စ့လၢဟဲပှၤပာ်လီၤဆံးအါဆံးအါန့ၣ် ကဘၣ်ဟ့ၣ်လီၤယၤခဲလၢာ်လီၤ. ဖဲန့ၣ်ဆၢကတီၢ်န့ၣ်ယၤ ပှၤအဒံအဂၤဒ်န့ၣ် ကတၢၢ်ထီၣ်လံနၤဧၢ, ပှၤတဲနၤ မ့ၢ်နီၢ်ကီၢ်ဧါ. ဘျီန့ၣ် ပှၤတဲသကိးနၤ ပှၤတဲမ့မ့ၢ်နီၢ်ကီၢ်ဒုးလိၣ်ဝဲလဲၣ်, ပှၤကထုးထီၣ်ကျိၣ် ပှၤကထုးထီၣ်စ့န့ၣ်, ပှၤလၢအထိဖျဲးဒီး ပနၢ်ဟူဘၣ်မံၤအိၣ်တဂၤနၤ, ပနၢ်ဟူဒီးအဟဲတုၤ ဟဲတုၤ ဟဲတုၤလံမ့ၢ်ဧါ. ပှၤဖဲန့ၣ် ပှၤကွၢ်လီၤတဂၤတဂၤ, ပှၤလၢအဖျဲးကတၢၢ်န့ၣ် ပှၤထိလၢအဖျဲးကတၢၢ်န့ၣ် အိၣ်ဖဲန့ၣ်သၢဂၤနၤ တဲဝဲဒၣ်. ပှၤထိလၢအဖျဲးကတၢၢ်အိၣ်သၢဂၤ, ပှၤဖျဲးကတၢၢ်သၢဂၤန့ၣ်န့ၣ် ပှၤကဘၣ်ဃုထၢထီၣ်တဂၤ လၢအဖျဲးကတၢၢ်လီၤလီၤဆီဆီဒီးတဂၤန့ၣ် ဖဲန့ၣ်ဆၢကတီၢ်န့ၣ် ပှၤတဲသကိး ပှၤသးပှၢ်ဒူၣ်န့ၣ်နီၤ, တဲသကိးတၢ်မ့ၢ်ဂ့ၤ လၢပှၤထိတၢ်ဖျဲးထီၣ်န့ၣ် အကျါသ့ၣ်တဖၣ်န့ၣ် တဲသကိးတၢ်ဆၢကတီၢ်န့ၣ်နီၤ, လၢတဲဝဲဒၣ်ဖါတံၢ်သၣ်ပၢ်သဝီလၢက့ၣ်နၢ်သဝီန့ၣ်နီၤ, လၢညါကၢၢ် က့ၣ်နၤဒီးအတခွါဒံၣ်သၣ်လဲၤကွၢ်န့ၢ်ဝဲဒၣ်တံၤကဲဒိၣ်, အဝဲတံၤကဲဒိၣ်ဖဲအသဝီတဂၤန့ၣ်နီၤ, သထ့မးတဲပှၤကဲဒိၣ်ကဲထီထီၣ်ကီတကဲနီၤ, ဖဲအသဝီတဂၤအိၣ်ဒီးကသ့ၣ်အိၣ်ဒီးကဆီ, မီၤခိၣ်ကစၢ်တဂၤန့ၣ်နီၤ, စံးဘီယ့ကစၢ်တဂၤန့ၣ် တံၤကဲဒိၣ်န့ၣ်နီၤ, တၢ်တနံၤညါန့ၣ် အဝဲဟဲတုၤယ့ၢ်နၤဧၢ, အဝဲဟဲတုၤဘျီန့ၣ်နီၤ အဝဲထံၣ်ဝဲဒၣ်လၢက့ၣ်နၤန့ၣ် အလဲၤထီၣ်ပာ်လီၤဝဲဒၣ်တၢ်တီမုၣ်, အလဲၤထီၣ်ပာ်လီၤတၢ်တီမုၣ်လၢပှၤထိမနၢၤပှၤကဟ့ၣ်, အဝဲကဟ့ၣ်လီၤတၢ်တီမုၣ်ဂၤန့ၣ်န့ၣ်နီၤ, တံၤကဲဒိၣ်ဖဲန့ၣ်ဆၢကတီၢ်န့ၣ် တံၤကဲဒိၣ်ကိးလီၤဝဲဒၣ်က့ၣ်နၤန့ၣ် တဲဝဲဒၣ်ဖိဒိၣ်ခွါ, ဖိဒိၣ်ခွါ, ဟဲလၢဖါတံၢ်အိၣ်တစဲးနီၤ, ပှၤက့ၣ်နၤန့ၣ် တုၤမ့ၢ်လၢထံၣ်ထီၣ်ဝဲဒၣ်တံၤကဲဒိၣ်တဘျီဃီန့ၣ်နီၤ, က့ၣ်နၤန့ၣ် ပလၢၢ်ဘၣ်သးဒ်သိးလၢအသးဆူၣ်ထီၣ်ယံၤနၤ, ပှၤမ့ၢ်တံၤဂၤဒုးမ့ၢ် မုၢ်မၤစၢၤကီညီကွၢ်ယၤလၢဟ့ၣ်, မ့ၢ်ယထိတၢ်တဘျီညါ မ့ၢ်ဟ့ၣ်ကွၢ်ယၤလၢကျိလၢစ့ဒံးနၤ, ပှၤယလဲၤထိယပာ်လီၤလၢယတၢ်တီမုၣ်တခါဒုး ပှၤဆူၣ်တစဲးဝဲဒီး, ဒီးလၢနာ်က့ တၢ်တီမုၣ်နာ်က့ ပာ်ဟဲတီန့ၢ်တသီဒံးလီၤဒီး, လၢယကလဲၤပာ်လီၤယၤန့ၣ်ခါဆိကမိၣ်ကီယံၤနၤ, ဖဲဘျီန့ၣ်နီၤ တံၤကဲဒိၣ်န့ၣ် ကိးလီၤဝဲဒၣ်က့ၣ်နၤဘျီန့ၣ် တံၤကဲဒိၣ်တဲအီၤဒ်အံၤ ဖိဒိၣ်ခွါဧၢ, ဒီးယနၢ်ဟူလၢနတခွါန့ၣ် ပှၤထိသံအီၤန့ၣ် ပှၤထိသံအီၤမ့ၢ်ယၤ, နတခွါတဂၤဃီလၢဖိဒိၣ်ခွါဒံၣ်သၣ်န့ၣ်, ဒီးပှၤထိသံအီၤ ဖဲအဝဲတနၤလီၤ ပှၤထိသံအီၤ, ဒီးမၤတဘၣ်အံၤဘၣ်. ဖဲဘျီန့ၣ် တံၤကဲဒိၣ်တဲဝဲဒၣ်ဒီး ဖိဒိၣ်ခွါဒီး ယနၢ်ဟူလၢ ယဒီး ပှၤတဲဒီးယၤလၢ ဖဲမုၢ်ကၢနလဲၤထီၣ် နကထိနစ့ဒိၣ်ဘၣ် နကပာ်လီၤနဟဲတီမုၣ် ဒီးက့ၣ်နၤတဲအီၤမ့ၢ် ဒီးတံၤ, အမ့ၢ်တံၤကဲဒိၣ်မ့ၢ်, ဘျီန့ၣ်တံၤကဲဒိၣ်န့ၣ်နီၤ, ထုးထီၣ်ညါစ့မ့ၢ်ဘၣ်တဲန့ၣ်နီၤ ထုးထီၣ်ညါစ့တပူၤန့ၣ်, တဲဘၣ်ခံဂၤပှၤန့ၣ် တဲဝဲဂံၢ်လီၤစ့ဂၤအိၣ်ဆံးလဲၣ်. ဘျီန့ၣ်မ့ၢ်တဲတံၤကဲဒိၣ်နာ်က့ ဟးဒီးခံဂၤပှၤဝဲန့ၣ်, အပှၤနာ်က့ပီၢ်ခံကၠီဒီးကျိဒီးဝၣ်လီၤ ဘၣ်မနုၤဃိလဲၣ် တၢ်ဝဲကဲ ပှၤလၢကဲသထ့ထီၣ်သးအံၤလီၤနီၤ တံၤကဲဒိၣ်န့ၣ်, တၢ်ပှၤကိးလၢတံၤကဲဒိၣ် တံၤကဲဒိၣ်န့ၣ် အဝဲန့ၣ်စ့အိၣ်မး မီၤခိၣ်ကစၢ်, စံးဘီယ့ကစၢ်နီၤ ပှၤရၢန့ၣ် အစ့အိၣ်နၤဧၢ. ဘျီန့ၣ် မၢအပျဲၢ်ဖိဂံၢ်လီၤစ့တပူၤန့ၣ်နီၤ, မၢဂံၢ်လီၤစ့ ဂံၢ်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  ဝ့ၢ်ပှၤတဲ, ပှၤစ့ဒုးဖးညါနၤ, အဝဲသထ့ဧၢ စ့ဒုးသ့ၣ်ခိၣ်ဧၢ စ့ဒုးဖးညါ, အဃိဒီးနကမၤလီၤခဲလၢာ်လၢ်လၢဖိဒိၣ်ခွါတဂၤအဂီၢ်န့ၣ် လၢအကထိန့ၣ် ဒီးဘၣ်မနုၤဃိလဲၣ် တၢ်လၢတံၤကဲဒိၣ်န့ၣ် သ့ၣ်ညါဝဲဒၣ်က့ၣ်နၢ်န့ၣ်နီၤ, က့ၣ်နၢ်န့ၣ် မ့ၢ်ပှၤတဂၤလၢအပ့ၢ်တဂၤလီၤ, မ့ၢ်ပှၤတဂၤလၢအဖျဲးတဂၤလီၤ. အဃိန့ၣ်န့ၣ်နီၤ, တၢ်တဲဝဲဒၣ်လၢတံၤကဲဒိၣ်န့ၣ် သ့ၣ်ညါဝဲဒၣ်လၢက့ၣ်နၢ်န့ၣ် မ့ၢ်ထိန့ၣ် က့ၣ်နၢ်န့ၣ်ကနၢလီၤနီၤ. အဃိန့ၣ်ဒီးအဝဲလီၤစ့ဘူၣ်ဝဲန့ၣ် တၢ်အဝဲလဲၤမၤမီၤခိၣ် လဲၤဆါမီၤခိၣ် ပနၢ်ဒု 70 80 စ့ဒီပူၤဝဲ, စ့ဒီပူၤလီၤန့ၣ် အဝဲန့ၣ် ဒွးဝဲဒၣ်လၢ ဆိဂ့ၤမၠးဂ့ၤဒီး ကလီၤန့ၢ်ဝဲဒၣ်က့ၣ်နၢ်လၢတၢ်ထိတဘျီညါအံၤလီၤနီၤ. ဘျီန့ၣ်တံၤကဲဒိၣ်န့ၣ် အဝဲန့ၣ် လဲၤမူၤထီၣ်ဝဲဒၣ်က့ၣ်နၢ်လၢတၢ်မဲာ်ညါန့ၣ်, ဒီးက့ၣ်နၢ်န့ၣ် အမူၤထီၣ်တဃုဒီးတၢ်ဟဲတီမုၣ်တဂၤန့ၣ် လၢတၢ်မဲာ်ညါန့ၣ် တဲဝဲဒၣ်, တံၤကဲဒိၣ်တဲဝဲဒၣ် တလိၣ်ဘၣ်, မ့ၢ်ကန့ၣ် မ့ၢ်ကန့ၣ် ပှၤလၢအထိဖျဲးကတၢၢ်တၢ်န့ၣ်န့ၣ် ဖဲလဲၣ် ပှၤထိလၢ ပကပျဲထိလၢလီၢ်ခံကတၢၢ်လီၤ. ပှၤလၢအထိဖျဲးကတၢၢ်တၢ်န့ၣ် ပာ်လီၤသးလၢအထိပ့ၢ်ထိဖျဲးန့ၣ် ကပျဲထိဒီး ယဖိဒိၣ်က့ၣ်နၢ်ဒံးနၤ တဲဝဲဒၣ်. အဃိန့ၣ်န့ၣ် ကျိၣ်စ့ဒုးသုထံၣ်လီၤ. စ့မဲာ်ညါလၢယပာ်လီၤလၢသုမဲာ်ညါတဘိအံၤန့ၣ် သုဝဲသ့ၣ်နာ်က့ သုကဟဲဘၣ်ဟဲပာ်လီၤစ့ တဲဝဲဒၣ်. ဘျီန့ၣ် ပှၤအါဒံအါဂၤ ပှၤတထံၣ်ဘၣ်က့ၣ်နၢ်ထိနီတဘျီဘၣ်. ဒီးပှၤတထံၣ်ဘၣ်ထိနီၢ်ခဲနီၢ်ခီၣ်ဒီး ဒိၣ်ဘီခွါဒီး တဒိၣ်တထီထဲန့ၣ်ကီထဲန့ၣ်တၢ်ကီဘၣ်ဒီး ဒိၣ်တၢ်တတီၤထဲန့ၣ်ယ့ၢ်ဘၣ်. ဒိၣ်ပိာ်ခွါမၤသးလၢ အိၣ်ဒီးဒုၣ်ဒီးဒ့ကဲးကဲးယ့ၢ်ဒီး မၤသးထီမီမီဖိဖဲကြၢးဖဲတဘီၣ်တဃဲၤပိၢ်စၢ်န့ၣ်မး. ဒီးပှၤကွၢ်ဒီးပှၤအါဒံအါဂၤန့ၣ်ဒုး မ့ၢ်ဘၣ်တဲန့ၣ်နီၤ, ပှၤတဲလၢမတၤကထိဒီး တၢ်တဂၤလဲၣ် ပှၤတဲ ဖဲန့ၣ်ဘျီဒုဒီး ပှၤအါဒံအါဂၤန့ၣ် ပိၢ်သကိးတဲသကိးတၢ် ပှၤဃုထၢပှၤဆၢတဲာ်လီၤဘျီန့ၣ်နီၤ, တမ့ၢ်ပှၤဂုၤပှၤဂၤဘၣ်နီၤ, ပှၤလၢကထိဝဲဒၣ်ဒီးက့ၣ်နၢ်တဘျီန့ၣ် မ့ၢ်ဝဲဒၣ်ကၠီဒ့ၣ်ဘီန့ၣ်လီၤ. ပှၤတဘျီန့ၣ် ပှၤကတြးညါပှီၤပှီၤ ကၠီဒ့ၣ်ဘီပာ်န့ၣ်ကတၢၢ်လံနၤဧၢ, ကၠီဒ့ၣ်ဘီပာ်န့ၣ်တဲဝဲဒၣ် ဂဲၤဆၢထၢၣ် ပှၤလၢကျိၣ်စ့အိၣ်သ့ၣ်တဖၣ်န့ၣ် ပာ်လီၤဃုာ်ဒီးယၤ ပာ်လီၤဃုာ် ပာ်လီၤဃုာ်, ပှၤတနီၤနီၤဒုးဆါပီၢ်လီၤဝဲဒၣ်အကျီၢ်ဒီးအပနၢ်တနီၤနီၤန့ၣ် တဲဝဲဒၣ်, တနီၤန့ၣ်က့ၤဆါလီၤဒီးအထိးဒီးအဆီ က့ၤဆါလီၤဒီးအဘုဘ့ၣ်ဟုသး ဟဲကၠီစ့, တဘျီန့ၣ် သထ့လၢ ဒ်သိးသထ့သ့ၣ်တဖၣ်ဟဲဒီဒူၣ်ယ့ၢ်နၤဧၢ, ဒ်သိးပှၤဆါတၢ်လၢတၢ်ကပီၤတၢ်ကပၤ ဆဲးကစူၤဆဲးကစၢ်ကီၤလၤ ဆါဟဲဆါတၢ်ဒၣ်နာ်က့ ထုးထီၣ်စ့နၤဧၢ, ဘၣ်မနုၤဃိလဲၣ်ဒီး ပှၤထံၣ်ဘၣ်ဒၣ်ကၠီဒ့ၣ်ဘီန့ၣ် အဝဲန့ၣ်ထီဘိန့ၣ် အဝဲဟးထိန့ၣ်နီၤ, ထိပှၤညီန့ၣ် နၢၤကိးဒံနီၢ်ဂၤဒဲးကိးဘျီဒဲးလီၤနီၤ, ပှၤနီၢ်ဒိၣ်န့ၢ်အီၤဖျဲးဒိၣ်ဒိၣ်န့ၣ် ထိပှၤထိန့ၣ် တနၢၤနီတဘျီဘၣ်နီၤ, အဃိန့ၣ်န့ၣ် ပှၤတဲ ပှၤနာ်ဝဲဒၣ်လၢကၠီဒ့ၣ်ဘီန့ၣ် ကထိဝဲဒၣ်န့ၣ်လီၤနီၤ. တဘျီန့ၣ် ပှၤထုးထီၣ်ကျိၣ်တနီၤ ပှၤထုးထီၣ်ကျိၣ်စ့ ပှၤထုးထီၣ်တမၢခံမၢတနီၤ ပှၤထုးထီၣ်တကလးတနီၤ ခံကလးတနီၤ တမၢခံမၢ ပှၤပာ်ဖှိၣ်ထီၣ်သးဒီဒူၣ် ပှၤကမျၢၢ်ရဲၣ်န့ၣ် အိၣ်ဃူဝဲဒၣ်လၢကၠီဒ့ၣ်ဘီလဲၤလဲၤလီၤနီၤ. ဘၣ်ဃးလၢပှၤကအိၣ်ဃူဝဲဒၣ်က့ၣ်နၢ် ပှၤကအါပ့ၤက့ၣ်နၢ်န့ၣ်နီၤ ပှၤတအိၣ်ဃူနီတဂၤဘၣ်. ဖဲန့ၣ်ဘျီန့ၣ် က့ၣ်နၢ်န့ၣ်နီၤ တုၤမ့ၢ်လၢအဝဲဒၣ်တံၤကဲဒိၣ်လဲၤထီၣ်မူၤလၢ စတ့းခိၣ်လၢတၢ်မဲာ်ညါဖဲန့ၣ်ဘျီန့ၣ် အဝဲ က့နၢ်မူၤထီၣ်ဒီးတၢ်တီမုၣ်န့ၣ် က့နၢ်န့ၣ် တဲထွဲတၢ်ကတိၤလၢလီၢ်ခံကတၢၢ်ဒံးတဖျၢၣ်ဒံး တဲဝဲဒၣ် အံၤ တကးဒံးဘၣ် တကးဒံးဘၣ် အံၤ အဝဲ ယတံၤသ့ၣ်ခိၣ် ယတံၤသ့ၣ်ခိၣ်ဖးဒိၣ်ဝဲအံၤန့ၣ်နီၤ အဝဲအပၢ်လီၤစ့ဖဲန့ၣ်န့ၣ် တကးတမ့ၢ်န့ၣ်ထဲစ့တခါအံၤဘၣ်နီၤ အံၤ သုထံၣ်လီၤမ့ၢ်ဧါ လၢအကပၤန့ၣ် အိၣ်ဒီးယတၢ်ဟဲတီမုၣ်တဂၤ သုထံၣ်ဧါအံၤ အပှၤလၢအထိယၤမုၢ်နၢၤန့ၣ် ယကမၢဟံးလိာ်ဝဲဒၣ်စ့တပူၤအံၤဒီး ယတၢ်ဟဲတီမုၣ်အံၤလီၤ တဲဝဲဒၣ် ယကပျဲဟ့ၣ်လီၤယၤအံၤ မ့ၢ်ဘၣ်ဃးကၠီဒ့ၣ်ဘီန့ၣ် ကၠီဒ့ၣ်ဘီန့ၣ် ကၠီဒ့ၣ်ဘီန့ၣ် အကွၢ်ဂ့ၤဝဲဒၣ်ယတၢ်ဟဲတီမုၣ်တဂၤဖးယံာ်လံအဃိန့ၣ်န့ၣ် အံၤ လၢတၢ်တနံၤညါအံၤ ကၠီဒ့ၣ်ဘီ ဟံးစ့တပူၤအံၤဒီးဟံးဒီး အဝဲနီၢ်ခုဝဲန့ၣ် ဟံးဒီးယတၢ်ဟဲတီမုၣ်ဝဲအံၤ တဲဝဲဒၣ် ကၠီဒ့ၣ်ဘီတဘျီန့ၣ်ဒုးန့ၣ် ပှၤ မၤဟူးထီၣ်သးမူနီၢ်နၤဧၢ, မၤကိၢ်ထီၣ်သး ပှၤစံးလိာ်သး ပှၤဘၣ်ထိယၤလဲၣ် ဘၣ်ယၤလဲၣ် ဘၣ်ကထိသံဝဲဒၣ်က့ၣ်နၢ်ယၤလဲၣ်နီၤ. အဝဲဆိကမိၣ်လၢအသးပူၤန့ၣ်ခဲလၢာ်, အပၢ်န့ၣ်အိၣ်လၢအလီၢ်ခံန့ၣ် အပၢ်တဲအီၤ ယၤဟီ ပၢ်တဲ ဖိခွါ လၢကၠီဒ့ၣ်ဘီအပၢ်န့ၣ်ဟီ, တဲဘၣ်ဖိခွါကၠီဒ့ၣ်ဘီန့ၣ် တဲဖိခွါ ယၤဟီ တဲဝဲဒၣ်ပၢ်တဲ နကွၢ်ဝဲဒၣ်နီၢ်ခုက့ၤလီၤမ့ၢ်ဧါ, လၢသဝီပူၤန့ၣ် လဲၤအ့ၣ်လိာ်သးတဘျီလံ နီၣ်ဘၣ်ဒံးဧါ, အံၤ နီၢ်ခုလၢနဂီၢ်လီၤအံၤ, ပှၤတခရံာ်ငဲဖိဒၣ်နပၢ်ဒၣ်နလၤန့ၣ် 3 မံးနံးမွဲလဲၣ်ဝဲအံၤ, နယၤဟီ ထိသံဝံၤအီၤဖဲန့ၣ်န့ၣ်, ပှၤကၠီဒ့ၣ်ဘီပၢ်န့ၣ် အပှ့ၤထီၣ်ယဲနၤဧၢ ဘျီန့ၣ်, ကၠီဒ့ၣ်ဘီန့ၣ်ဒုးစံးလီၤနၤဧၢ, ပှၤ နကွၢ်န့ၣ်အီၤ ပှၤပိာ်မုၣ်ပိာ်မၢၤသ့ၣ်တဖၣ်န့ၣ် အါပ့ၤအီၤဝဲဒၣ် ကၠီဒ့ၣ်ဘီန့ၣ် ကိးဒံနီၢ်ဒဲး တဲဝဲဒၣ်, ပှၤအါဒံအဂၤန့ၣ် အဲၣ်ဒိးထံၣ်ဘၣ်ပှဲၤတပှဲၤလံနၤဧၢ ဒီးဖဲန့ၣ်ဆၢကတီၢ်န့ၣ်န့ၣ် ပှၤတဲ ဟၢ ပှၤကပျဲထိလၢတၢ်ခုၣ်လီၤတစဲး, ခဲခဲတၢ်ကိၢ်န့ၣ်နီၤ, မ့မ့ၢ်လၢခဲခဲဆၢကတီၢ်န့ၣ် ပှၤလၢမ့ၢ်တစံးနၢ်လိာ်သးဘၣ်လၢ မစံးနၢ်ပှဲၤရၢၢ်န့ၣ် ဟဲထီၣ်ဟီ, ပှၤဒုးထိဆိပှၤညီလၢ ပှၤကဒုးထိဆိဝဲဒၣ်ပှၤညီလၢအဂုၤအဂၤသ့ၣ်တဖၣ်နီၤနီၤ တၢ်ခဲခဲန့ၣ်, မ့မ့ၢ်လၢပှဲၤကံပှဲၤကီန့ၣ် ပှၤကပျဲထိလၢ မုၢ်ခုၣ်လီၤတစဲး ဒ်သိးပှၤပရံသးန့ၣ် ကဟဲအါဘၣ်ဂီၢ်တစဲးဒီး ပှၤကွၢ်ကဂ့ၤတစဲးနီၤ ပှၤတဲ ဖဲန့ၣ်ဆၢကတီၢ်ယၤနီၤ က့ၣ်နၢ်န့ၣ် ဟဲက့ၤမူလီၤတၢ်ဟဲတီမုၣ်နီၢ်ခုဃဲကနၣ်, ဘျီန့ၣ်ဒုးတံၤကဲဒိၣ်န့ၣ်နီၤ အဝဲန့ၣ်တဲဘၣ်က့ၣ်နၢ် တဲဝဲဒၣ်ဖိဒိၣ်ခွါဧၢနီၤ, ဒီးလၢ အဝဲယဒိၣ်ဖုဖါဒံၣ်သၣ်ပၢ်မး, ဒီး တံၤကဲဒိၣ်ဧၢ ဖါဒံၣ်သၣ်ပၢ်ဒုး လၢတၢ်သူၣ်ဘၣ်ဒိသးဘၣ်ဒိပူၤန့ၣ်ဒုး အီသံး ဆ့ၣ်နီၤအီသံးလဲၤလိၤလီၤ, မ့ၢ်မံၤအမူၤမ့ၢ်အမံၤလံဧါ သ့ၣ်ညါဘၣ်, အိၣ်တ့ၢ်လၢပှၤဟံၣ်န့ၣ် တဟဲကွၢ်တၢ်လၢၤဘၣ်နီၤ. ဖဲန့ၣ်တံၤကဲဒိၣ်တဲဝဲဒၣ် မ့ၢ်ကဒ်လဲၣ်ဂ့ၤဒ်လဲၣ်ဂ့ၤဒုး ဘၣ်က့ၤကိးသု တဲဝဲဒၣ်, ဘၣ်က့ၤကိး, တၢ်ဟးဒုးဒ်လဲၣ်ဒ်လဲၣ်ဒုး လၢနမ့ၢ်ထိလီၤဒုး ဘၣ်က့ၤ ဘၣ်ကိးဒီး ဘၣ်ကိးဒီးနဖါတံၢ်န့ၣ် တဲဝဲဒၣ်. ဘျီန့ၣ်က့ၣ်နၢ်ဒုး အဝဲဒီးတံၤကဲဒိၣ်ဒီး နီၢ်ခုဒီး တံၤကဲဒိၣ်အခ့အပှၤရၢၢ်န့ၣ် ပီၢ်လိာ်သးခံနီၤ, လဲၤဝဲဒၣ်ဆူ တဲဝဲဒၣ် အဝဲဖါဒံၣ်သၣ်ပၢ်အိၣ်လီၤန့ၣ် တဲဝဲဒၣ်နီၤ ဒိၣ်ဖုဧၢ တဟါညါဒုး ပှဲၤကံပှဲၤကီတၢ်ထိနၤဧၢ, တကးဒံးဘၣ်န့ၣ် က့ၣ်နၢ်န့ၣ် ကပာ်လီၤဒီးတၢ်ဟဲတီမုၣ်ပယါဒံး, ကျိၣ်စ့လၢယလဲၤဆါပနၢ်ဒု 70 န့ၣ်, ကျိၣ်စ့တရၢၢ်စ့တရၢၢ်န့ၣ်န့ၣ် ယပာ်လီၤခဲလၢာ်လီၤ. အဃိန့ၣ်န့ၣ် အဃိန့ၣ်န့ၣ်နီၤ, နဲဒၣ်အံၤဒုး ဖါဒံၣ်သၣ်ပၢ်နကဘၣ်လဲၤ ဒ်လဲၣ်ဂ့ၤဒ်လဲၣ်ဂ့ၤတမံၤတမံၤဒုး နကဘၣ်လဲၤပိာ်ယခံလီၤ. တဟါညါနကဘၣ်လဲၤကွၢ်နဖိဒိၣ်ခွါထိလီၤနၤ. ဖဲန့ၣ်ဘျီန့ၣ် က့ၣ်နၢ်နာ်က့ၤန့ၣ်နီၤ အဝဲကွၢ်ဝဲဒၣ်ဖါတံၢ် ဖါဒံၣ်သၣ်ပၢ်အမဲာ်တဲဝဲဒၣ်တံၢ်ဧၢ, ဆိၣ်ဂ့ၤဆိၣ်ဝါကီးနဖိဒိၣ်ခွါက့ၤ, နဖိဒိၣ်ခွါဒုးလဲၤပာ်လီၤပယါဒီး အဝဲ နီၢ်ခုပယါဒံးလၢစတံးခိၣ်န့ၣ် လဲၤ ယလဲၤပာ်လီၤစ့တပူၤ, တံၤကဲဒိၣ်ပာ်လီၤစ့ယဲန့ၣ် ယပာ်လီၤဃုာ်ဒီးယတၢ်ဟဲတီမုၣ်န့ၣ်, ယကဘၣ်ထိန့ၣ်တမ့ၢ်ပှၤဂုၤပှၤဂၤဘၣ်နီၤ, ယကဘၣ်ထိဝဲဒၣ်ဒီးကၠီဒ့ၣ်ဘီတဂၤဃီလၢ အကွၢ်ဒၣ်နဖိခွါလၢညါတမုာ်ဘၣ်တဂၤလၢအထိနဖိခွါတၢ်န့ၣ်န့ၣ်, ပှၢ်ဖါဒံၣ်သၣ်ပၢ်န့ၣ်ဘျီန့ၣ်ဒုး ပှၢ်ဂဲၤဆၢထၢၣ်ဖျါတဲဝဲဒၣ်, ဖိဒိၣ်ခွါ, ဖါတံၢ်ကတဲနၤညီညီလီၤ. ပှၤဝဲန့ၣ်န့ၣ် အဂံၢ်ဆူၣ်တခါလီၤ, ထိတၢ်သ့နာ်က့ၤအဂံၢ်ဆူၣ်လီၤ, အဂံၢ်ဆူၣ်နာ်က့ၤသ့ၣ် ဖါတံၢ်တဲကိၢ်တဂ့ၤ, ဖါတံၢ် လၢနလဲၤထိတၢ်တဘျီနာ်က့ၤ ဖါတံၢ်ဖဲတၢ်သ့တၢ်ဘၣ်အိၣ်ဒီးဖါတံၢ်န့ၣ်နီၤ, ဖါတံၢ်ကဆိၣ်ဂ့ၤဆိၣ်ဝါနၤဒီး ဖါတံၢ်ကမၤစၢၤနၤယ့နီၤ ဖဲတသ့ဖဲအသ့န့ၣ်, ဖဲန့ၣ်ဘျီန့ၣ် ဖါဒံၣ်သၣ်ပၢ်န့ၣ် ကိးဝဲဒၣ်က့ၣ်နၢ်ဃဲလၢအခီၣ်ထံးဘျီန့ၣ်နီၤ, ဖါဒံၣ်သၣ်ပၢ်န့ၣ် လၢတၢ်မဲာ်ထံမဲာ်နိပူၤန့ၣ်နီၤ ဆ့ၣ်နီၤချံးလီၤခီၣ်လၢတၢ်မဲာ်ထံမဲာ်နိပူၤန့ၣ် ဆိၣ်ဂ့ၤဆိၣ်ဝါဝဲဒၣ်အဖိဒိၣ်ခွါက့ၣ်နၢ်န့ၣ်လီၤ. တဲဝဲဒၣ်ဖိဒိၣ်ခွါဧၢနီၤ, ကိးဝဲလၢဖိအံၤလီၤနီၤ, ဖိ တဲဝဲဒၣ်ဖိခွါ ကိးဝဲလၢဖိခွါအံၤလီၤတၢ်, တၢ်ဘၣ်တဲပာ်ဖိဝဲဒၣ်ဒ်သိးက့ၣ်နၢ်အံၤလီၤနီၤ, တၢ်ကစၢ်ဖိဒိၣ်ခွါတံၢ်နီၤလီၤနီၤ. ဖဲန့ၣ်ဆၢကတီၢ်န့ၣ် တဲဝဲဒၣ်ဖိဒိၣ်ခွါဧၢနီၤ, အဝဲဒ်သိး နလဲၤထိတဘျီန့ၣ်နီၤ, ဘၣ်ဃးလၢပှၤမၤသံဝဲဒၣ်နတခွါန့ၣ်, မ့မ့ၢ်ဘၣ်ဖုးဝဲဒၣ်ပှၤတဂၤအံၤန့ၣ်နီၤ, ဖါတံၢ်နာ်က့ၤဒုး လၢနမဲာ်ညါန့ၣ် လၢနဆိလီၤနခိၣ်လၢနဖါတံၢ်မဲာ်ညါအံၤန့ၣ်နီၤ, ဖါတံၢ်တၢ်ဂ့ၤတၢ်ဝါ ဖါတံၢ်တၢ်သ့တၢ်ဘၣ်တစဲးတမှဲၤလၢအိၣ်ဒီးဖါတံၢ်န့ၣ် ဖါတံၢ်ကဖှူလီၤလၢနခိၣ်န့ၣ်လီၤနီၤ. ဖဲန့ၣ်ဆၢကတီၢ်န့ၣ် ဖါဒံၣ်သၣ်ပၢ်န့ၣ်ယါ လၢအဝဲဟးန့ၣ်ဒီးတၢ်အဝဲတဘျုးထၢၣ်ပူၤနာ်က့ၤဒီး ဟးကီၢ်တစဲးတမှဲၤ တၢ်ဝံဒီးသိတခါအံၤနီၤ, ဖါဒံၣ်သၣ်ပၢ်န့ၣ် ဝံဒီးသိတခါန့ၣ် တဲဝဲဒၣ် သိဖိဆံးဆံးဖိတကိးနီၤ. ဖဲန့ၣ်ဆၢကတီၢ်ဒုး တၢ်ဆၢကတီၢ်ဒုးဘူးထီၣ်လၢမုၢ်ကခုၣ်လီၤလံနီၤ ဖဲန့ၣ်ဆၢကတီၢ်န့ၣ်. ဘျီဒုးက့ၣ်နၢ်န့ၣ်နီၤ အဖါတံၢ်ဆိၣ်ဂ့ၤဆိၣ်ဝါဘျီန့ၣ် အဖါတံၢ်န့ၣ်နီၤ ထုးထီၣ်သိနၢမူတကိးနၤဧၢ သိတကိးဒုးနၢမူညါန့ၣ် တဲဝဲဒၣ် သိတကိးနီၤ. အဝဲဖါတံၢ်သၣ်ပၢ်န့ၣ် လူလီၤသိတကိးန့ၣ် လၢကၠီလၢစုညါသးဘျီန့ၣ် ဖှူထီၣ်ဝဲဒၣ်လၢ အဝဲဒၣ်က့ၣ်နၢ် အခိၣ်သၣ်ဃံလိၤနီၤ. ဖှူဝဲဒၣ်က့ၣ်နၢ်လိၤဘျီန့ၣ် ဖှူန့ၢ်ဝဲဒၣ်ဒီးက့ၣ်နၢ်စုခိၣ်လၢာ်နီၤ. တဲဝဲဒၣ်ဖိဒိၣ်ခွါ မ့မ့ၢ်လၢတၢ်မ့ၢ်တၢ်တီန့ၣ် ပှၤလၢအမၤသံဝဲဒၣ်နဒီခွါဒံၣ်သၣ်န့ၣ်နီၤ မ့မ့ၢ်ဘၣ်ဖဲကၠီဒ့ၣ်ဘီန့ၣ် နတဘၣ်ထိဝဲဒၣ်ကၠီဒ့ၣ်ဘီအါထံၣ်ဘၣ်. ယဲၢ်ထံၣ်န့ၣ် ကၠီဒ့ၣ်ဘီန့ၣ် ဒ့လီၤ. ကၠီဒ့ၣ်ဘီန့ၣ်လီၤတီၢ်လီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ နီၢ်ခုန့ၣ် ကနၣ်ထံၣ်ဝဲဒၣ်လၢဖါတံၢ်သၣ်ပၢ်န့ၣ် အဆိၣ်ဂ့ၤဆိၣ်ဝါဝဲဒၣ်က့ၣ်နၢ်ဖဲန့ၣ်ဆၢကတီၢ်န့ၣ် နီၢ်ခုန့ၣ်ဆိကမိၣ်ထံၣ်နၤ လၢမုၢ်နၤခီပှၤဟဲထိဝဲဒၣ် ပှၤဟဲထိသံဝဲဒၣ်ဒံၣ်သၣ်န့ၣ် ပှၤကလုၢ်သီၣ်န့ၣ် လီၤဂာ်ဝဲဒၣ်ကၠီဒ့ၣ်ဘီန့ၣ်လီၤ. အဝဲကနၣ်ထံၣ်ဃဲဃဲ ကွၢ်ထံကဒါ ဆိကမိၣ်ထံ ကွၢ်တယာ်တံၢ်ဝဲဃဲဃဲ တမ့ၢ်ပှၤဂုၤပှၤဂၤဘၣ် ကၠီဒ့ၣ်ဘီလီၤ. ဖဲန့ၣ်ဘျီန့ၣ် နီၢ်ခုန့ၣ်တဲထီၣ်ဝဲဒၣ် အဝဲဖါတံၢ်သၣ်ပၢ်န့ၣ် တဲဝဲဒၣ် တံၤဧၢ, ပှၤလၢအထိသံဝဲဒၣ်ယကၠီဒံၣ်သၣ်န့ၣ် တမ့ၢ်ပှၤဂုၤပှၤဂၤဘၣ် တဲဝဲဒၣ်. မ့ၢ်ဝဲဒၣ်ကၠီဒ့ၣ်ဘီလီၤဒၣ် ဘၣ်မနုၤလဲၣ်နီၤ ယကွၢ်ထံဃဲဃဲဃဲ ယဆိကမိၣ်ထံဂ့ၤဖဲ ယထံၣ်က့ၤအီၤတနံၤညါဒီး စုဒ့အခီၣ်ဒ့နီၣ်ဖးဒိၣ်ဖးထီန့ၣ် ပှၤတဂၤအံၤလီၤ. တမ့ၢ်ပှၤဂုၤပှၤဂၤဘၣ်နီၤ. ဒီးဖဲန့ၣ်ဘျီန့ၣ်နီၤ ဖါတံၢ်သၣ်ပၢ်န့ၣ်ဒုး အဝဲတူၢ်ဘၣ်မုာ်ထီၣ်တစဲးနီၤ. ဘျီဒုးန့ၣ်နီၤ တံၤကဲဒိၣ်တဲအီၤ ဒိၣ်ဖုဧၢ, ပၢ်ဆံးနသးတဂ့ၤ. တၢ်တနံၤညါဒုး ပကလဲၤကွၢ်ပှဲၤက့ပှဲၤဂီၤတၢ်ထိလီၤ. ပနၢ်ဒု 70 မး ပနၢ်ဒု 70 က့မးန့ၣ် ယပာ်လီၤခဲလၢာ်လၢက့ၣ်နၢ်အိၣ်န့ၣ်လီၤ. ဘျီန့ၣ်နီၤ မၤတံၤကဲဒိၣ်ဒီး ဖါတံၢ်သၣ်ပၢ်ဘျီန့ၣ်ဒီး တံၤကဲဒိၣ်အခ့အပှၤရၢန့ၣ်ဒုးဒီးက့ၣ်နၢ်န့ၣ်နီၤ. ဒီးအတၢ်တီမုၣ်န့ၣ်ဒုး ပိာ်လိာ်သးခံန့ၣ် ဖျဲး လဲၤလီၤလံ, လဲၤလီၤညါဖျိဒီးဖဲန့ၣ် ကွၢ်ညီလီၤ ပရံသးသ့ၣ်တဖၣ်န့ၣ်ဒုး ဟဲခိးလီၤဃာ်ဝဲခိၣ်ဒီဒူၣ်လံ, ဟဲခိးရၣ်ဝဲ ပှၤအဲၣ်ဒိးထံၣ်ဘၣ်ဝဲဒၣ်ပှဲၤတပှဲၤလံနၤဧၢ. ဒီးတၢ်တဲဝဲဒၣ်န့ၣ်နီၤ လၢပှၤဟဲကွၢ်တၢ်ကျါန့ၣ် တဲဝဲဒၣ်ပှၤလၢအမၤသံဝဲဒၣ်က့ၣ်နၢ်ပၢ် ဖါတံၢ်သရၣ်ဖးဒိၣ်တဂၤန့ၣ်နီၤ အဝဲဟဲယံၤနၤဧၢ တနံၤညါ, ဟဲဒီးအခ့ဒီးအပှၤယံၤလီၤ တဲဝဲဒၣ်. တကးဒံးဘၣ်န့ၣ် ဟဲဝဲဒၣ်ဒီးအဖိခွါလၢ အနၢ်ဝဲဒိၣ်ကတၢၢ်တဂၤန့ၣ် ဟဲကွဲဝဲက့ၤနီၤ. ဖဲန့ၣ် ဖါတံၢ်သၣ်ပၢ်ဒုး အဝဲလဲၤဝဲဒၣ်လၢအဖိဒိၣ်ခွါက့ၣ်နၢ် တၢ်လဲၤထိတဘျီန့ၣ် လဲၤဝဲဒၣ်ဖဲန့ၣ်ဘျီန့ၣ်နီၤ ပှၤ တဲဝဲဒၣ်ဖါတံၢ်သၣ်ပၢ်န့ၣ်နီၤ ကွၢ်တၢ်ဃဲဃဲဖဲန့ၣ်ဆၢကတီၢ်န့ၣ် ထံၣ်ဝဲဒၣ်ပှၤတဂၤဃီလၢ အသရၣ်ဖးဒိၣ်တဂၤလၢအမၤသံဝဲဒၣ်အကၠီလၢညါကၢလၢက့ၣ်နၢ်ပၢ်န့ၣ်န့ၣ်, ဖါတံၢ်သၣ်ပၢ်န့ၣ် ထံၣ်ထီၣ်ဝဲဒၣ်သရၣ်ဖးဒိၣ်ယုၢ်ထူဝဲန့ၣ်တဘျီဃီန့ၣ်နီၤ, ပှၤဖါတံၢ်သၣ်ပၢ်ဒီးပှံၤထီၣ်တၢ်တကဲလၢၤဘၣ်နီၤ. ပှံၤထီၣ်နာ်က့ဒီးမၤတသ့မၤတဘၣ်နာ်က့န့ၣ်နီၤ အဝဲပျံၤဝဲဒၣ်သရၣ်ဖးဒိၣ်ယုၢ်ထူတဒုန့ၣ်နၤဧၢ တဂၤန့ၣ်နၤဧၢ, တဲဝဲဒၣ် ဖါတံၢ်သၣ်ပၢ်န့ၣ်ပျံၤဝဲဒၣ်သရၣ်ဂၤန့ၣ်ဒိၣ်မးနီၤ တၢ်လၢသရၣ်တဂၤန့ၣ် ပှၤမ့ၢ်သ့ၣ်ညါအဂ့ၢ်န့ၣ် ပှၤပျံၤကိးဒံနီၢ်ဂၤဒဲးလီၤ တမၤတၢ်တဘျီဃီဘၣ်နီၤ. ဟးမၤသံဒၣ်တၢ်ကယီကယီ ဟးမ့ၢ်မၤဟးမၤသံကဒါန့ၣ်နီၤ, ဟးမၤလၢပှၤတပာ်သူၣ်ပာ်သးဝဲလီၤန့ၣ် ဟးမၤသံကဒါယါန့ၣ်နၤဧၢ. အဃိန့ၣ်န့ၣ် တဲဝဲဒၣ်ဖါတံၢ်သၣ်ပၢ်န့ၣ်ပျံၤဟုၣ်အီၤယ့နီၤ. ဒီးဖဲန့ၣ်နာ်က့န့ၣ် ဖါတံၢ်သၣ်ပၢ်ထံၣ်ထီၣ်ဝဲဒၣ်သရၣ်ဖးဒိၣ်ယုၢ်ထူတဒုန့ၣ်တဂၤန့ၣ်နီၤ, ပှၤအဝဲန့ၣ်သးတမုာ်ဘၣ်နီၤ ခီဖျိလၢအဝဲဒၣ်န့ၣ် အတၢ်မၤသံအကၠီလၢညါနီၤ. ဘၣ်ဆၣ်သနာ်က့နီၤ ဖါတံၢ်သၣ်ပၢ်န့ၣ် တအဲၣ်ဒိးတဲဝဲဒၣ်အဖိဒိၣ်ခွါလၢ ပှၤမၤသံအပၢ်တဂၤန့ၣ် အဂ့ၢ်အကျိၤဒံးဘၣ် ဘၣ်မနုၤအဃိလဲၣ် အအဲၣ်ဒိးဒုးထိဆိဝဲဒၣ်လၢ အဝဲဒၣ်ဖိဒိၣ်ခွါကထိတၢ်နံၤညါအံၤနီၤ တအဲၣ်ဒိးတဲစိၤတဲဆဲးဝဲဒၣ်နီတမံၤဒံးဘၣ်. ဘၣ်မနုၤအဃိလဲၣ် တၢ်တနံၤညါန့ၣ် တၢ်အရ့ဒိၣ်ဒိၣ်မးလၢ အဖိဒိၣ်ခွါကဘၣ်ထိတၢ်အဂီၢ်န့ၣ်လီၤနီၤ. ဒီးတဘျီန့ၣ် ဒဲးလူၤကံဖးညါနၤဧၢ, ဒဲးလူၤကံတဂၤတကးဘၣ်တဲဝဲဒၣ် ဒဲးလူၤကံလၢအဖီၣ်ဃာ်တံၢ်စ့န့ၣ် ရဲၣ်လီၤသးဖဲန့ၣ်အဂၤ 10, ဒီးတကးဒံးဘၣ်ဒဲးလူၤကံလၢကဘၣ်ပြဲးတၢ်မ့ၢ်ဂ့ၤနီၤ လၢတၢ်ခီၣ်ထံးန့ၣ် ဒဲးလူၤကံန့ၣ် ဆၢထၢၣ်ဃာ်တဂၤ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 , ဘျီန့ၣ်နီၤ ပှၤ နၤသထ့အပျဲၢ်ယၤသထ့ယပျဲၢ်, ပျဲၢ်နၤသထ့ယၤသထ့, တဲဝဲဒၣ်တဂၤလၢသထ့ခီၣ်ထံးနၤဒီး ပျဲၢ်ကျါန့ၣ်ကၠီဒီးကျိဂၤကျီဂၤကျီဒ်သိးလၢ ပှၤသုတမၤဘၣ်ဒိအသထ့တဂ့ၤန့ၣ်န့ၣ် ဒီးဖဲန့ၣ်ဘျီယၤ တဲဝဲဒၣ် ပှၤအါဒံအါဂၤန့ၣ် ဒုးအဲၣ်ဒိးကွၢ်လံနၤ ပှၤကိးပသူထီၣ်လံဝဲဒီး ပှၤတပျဲထိဒံးအီၤ အဲၣ်ဒိးထံၣ်လံ အဲၣ်ဒိးထံၣ်လံ. ဖဲန့ၣ်ဒုး ဖဲန့ၣ်န့ၣ် ဒဲးလူၤကံတဲဝဲဒၣ်ဖဲလဲၣ် က့ၣ်နၢ် က့ၣ်နၢ် အဝဲနကပာ်လီၤဒီးနတၢ်အဲၣ်တီမုၣ်တဂၤမ့ၢ်ဧါ နတဲ လၢန့ၣ်န့ၣ် လၢကၠီဒ့ၣ်ဘီန့ၣ် လီၤကီဝဲဒၣ် အဝဲပှၤကလဲၤပာ်လီၤဝဲဒၣ်ဒီး နတၢ်အဲၣ်တီမုၣ်န့ၣ်ဒီး လၢစ့အကျါန့ၣ် လၢစ့ကပၤန့ၣ် နတၢ်အဲၣ်တီမုၣ်ကဘၣ်လဲၤဆၢထၢၣ်ဖဲန့ၣ်လီၤ တဲဝဲဒၣ်. ဒီးက့ၣ်နၢ်န့ၣ် အဝဲနၢမူလီၤဝဲဒၣ်နီၢ်ခုတထံၣ် တဲဝဲဒ့မုၣ်ကိၢ်ရ့ၣ်, တဘၣ်ကိၢ်ရ့ၣ် တဲဝဲဒ့မုၣ်, ကၠီအိၣ်ဒံးနီၤ ကၠီအိၣ်ဒံး ကၠီကယၤလံနၤ, တဘၣ်ကိၢ်ရ့ၣ်ဒ့မုၣ်ကၠီတဲ, တဘၣ်ကိၢ်ရ့ၣ် မတၤတဂၤမးကဖီၣ်ပူၤနၤန့ၣ် ကၠီတအဲၣ်ဘၣ်နီၤ အဃိန့ၣ် လဲၤဟီ လိၣ်သးဆံးတဂ့ၤ. ဘျီနီၢ်ခုနာ်က့ဒုး နၢမူကၢ်ဝဲဒၣ်က့ၣ်နၢ်တထံၣ်စွါကနၤ ပှၢ်ဖဲန့ၣ်ဒုး က့ၣ်နၢ်န့ၣ်ဧါ တၢ်ဂံၢ်တၢ်ဘါလၢအဂီၢ်န့ၣ်ဒုး ပှၢ်ဟဲဆူၣ်ဒီးညါစွါအံၤနၤ. ဖဲန့ၣ်ဆၢကတီၢ်ဒုး ပှၢ်က့ၣ်နၢ်န့ၣ်နီၤ ကွၢ်ဝဲဒၣ်ကၠီဒ့ၣ်ဘီန့ၣ် နီၢ်ဖးဒိၣ်ဘၣ်ဆၣ်နာ်က့ ကွၢ်က့ၤဝဲဒၣ်ကၠီဒ့ၣ်ဘီန့ၣ် ဖျါက့ၤဆံးဆံးဖိလီၤနၤ. အဲၣ်ဒိးယါဝဲဒၣ်တကဲလၢၤဘၣ်လံဖဲန့ၣ်ဘျီန့ၣ်နီၤ. နီၢ်ခုလဲၤဆၢထၢၣ်ဝဲဒၣ်လၢစ့ဖးဒိၣ်တဘိန့ၣ် စ့ဖးဒိၣ်ခံဘိန့ၣ်အကပၤန့ၣ် ထၢကနၤ. ပှၢ်ပရံးသးဒုး ကဒဲကုပီခီနၤဧၢ, ပှၤကတြးညါ ဝ့ၢ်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  ပှၤတဲ, ပှၤတထံၣ်ဘၣ်ပှၤထိလီဒီးစ့ဒီး ပှၤတအဲၣ်တီမုၢ်ယါနီတဘျီဘၣ်နၤ ပှၤတဲ. ပရံးသးသ့ၣ်တဖၣ်န့ၣ် တဲသကိးတၢ်ထးခိၣ်ကနၣ်န့ၣ် တၢ်သီၣ်ညါ ပတူပတာ်ပဲာ်တ့ၢ် ပတူပတာ် ပတူဝ့ၢ်ဝ့ၢ်ဝါဝါ ဟူဟူဟါဟါ တဝါ ပှၤပရံးသးသ့ၣ်တဖၣ်န့ၣ် ဒဲကုညါန့ၣ်နၤ. ပှၢ်နကွၢ်န့ၣ် တနီၤနီၤန့ၣ်ဒုး ပှၢ်တဲဝဲဒၣ် လီၤဘ့လီၤယၤ လီၤဘ့လီၤယၤ, ပှၤတဲ လီၤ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 , မလီၤန့ၣ် ဘၣ်လီၤယၤလီၤ. ပနၢ်ခံဆိတနီၤ ပနၢ်တဆိတနီၤ, ဝ့ၢ် ပှၤကလီၤဝဲဒၣ် ပှၤကအိၣ်ဝဲဒၣ်လၢက့ၣ်နၢ်အိၣ်တကပၤန့ၣ်နီၤ, ပှၤအိၣ်ဝဲဒၣ်စှၤဒိၣ်မးနီၤ, ပှၤအိၣ်ဝဲဒၣ်လၢကၠီဒ့ၣ်ဘီအိၣ်တကပၤလဲၣ်လဲၣ်လီၤ. ဖဲန့ၣ်န့ၣ် ဖါတံၢ်သၣ်ပၢ်န့ၣ်နီၤ အိၣ်လၢတၢ်ကပၤန့ၣ် တဲဘၣ်ဝဲဒၣ်တၢ်ဖိသၣ်အိၣ်တဂၤ တဲဝဲဒၣ် ဖိဒိၣ်ခွါ နကွၢ်ပှၤခံဂၤန့ၣ် အိၣ်နကအဲၣ်ဒိးအိၣ်ဃူဖျဲၣ် နအဲၣ်ဒိးအိၣ်ဖျဲၣ်တကပၤလဲၣ်. တၢ်ဖိသၣ်န့ၣ် ဆၢထၢၣ်ဖြးတဲဝဲဒၣ်, ယကအိၣ်ဃူဝဲဒၣ်လၢကၠီလၢအမံၤလၢက့ၣ်နၢ်တဂၤန့ၣ်ဒ် တဲဝဲဒၣ်. ပှၤနကွၢ်န့ၣ် ဖျါဃံးဃံးလီၤ. တဖျါတီၤတီၤဘၣ်နာ်က့ ဖျါဃံးဃံးလီၤ ပှၤန့ၣ်ဒုး, ပှၢ်ပှၤန့ၣ်ဒုး မ့ၢ်နာ်က့ အစုဒ့ဃံဆူၣ်ဧါဒီး အစုဒ့ဆူၣ်ဧါဒီး ပှၤန့ၣ်, ပှၢ်ပှၤကၢ်ပ့ၤ. တၢ်ဖိသၣ်န့ၣ် ဘျီန့ၣ်နီၤ ဖါတံၢ်သၣ်ပၢ်တဲ ဖိဒိၣ်ခွါမ့ၢ်ကန့ၣ် နကအိၣ်ဃူလၢ အဝဲက့ၣ်နၢ်တကပၤန့ၣ်ဧါ. အဝဲ တဲဝဲ ယကအိၣ်ဃူလၢက့ၣ်နၢ်တကပၤ တၢ်ဖိသၣ်န့ၣ်. ဘျီန့ၣ်နီၤ ပှၤအိၣ်လၢအကပၤတဂၤ ပှၤကွၢ်တၢ်သးပှၢ်န့ၣ် ကွၢ်လီၤဒၣ် တၢ်ဖိသၣ်န့ၣ်မ့ၢ်ဒီး နကအိၣ်ဃူလၢန့ၣ်တဂၤန့ၣ် နကွၢ်ဝဲမး တခြဲးငဲးဖိ တမ့ၢ်တဒိၣ်တထီဂီၢ်ထဲန့ၣ် တၢ်ဘၣ်ယၤန့ၣ် နအိၣ်ဃူအဘူးအီၤ, ဒီးနတထံၣ်ဘၣ်အထိနီၢ်ခဲနီၢ်ခီ နတထံၣ်ဘၣ်နီၢ်ခဲနီၢ်ခီ နကအိၣ်ဃူအီၤယါလဲၣ်. ဘျီတၢ်ဖိသၣ်န့ၣ်က့ၤပှံၢ်ထီၣ်အံၤနၤဧၢ, တၢ်ဖိသၣ်န့ၣ်က့ၤသးချ့လီၤနၤ, ကွၢ်ထီၣ်ဖါတံၢ်န့ၣ်မ့ၢ်တဲဝဲဒၣ် အဝဲ ကၠီလၢအထိလၢအနီၢ်ဆံးဂၤန့ၣ် ထိဝဲဒၣ်လၢအဝဲဒၣ်န့ၣ် ကၠီဒ့ၣ်ဘီ က့ၣ်နၢ်ထိဝဲဒၣ်ကၠီဒ့ၣ်ဘီမနုၤန့ၣ် ယကထိနမဲာ်သၣ်တထံၣ် နကယါ. ဝ့ၢ်ဖါတံၢ်ဂၤန့ၣ် ဘူးဝဲသ့ၣ် ဖါတံၢ်ဂၤန့ၣ် တဲဝဲဒၣ် ဘူးဝဲသ့ၣ် နဖိသၣ်ဒီးယလၤတထံၣ်နၤဒ့ခံကၤတဲဝဲ. ဒီးတၢ်ဖိသၣ်န့ၣ်တဲဝဲဒၣ် ဒီး နမ့ၢ်ဒီလီၤကပၢၢ်လၢကကၢးဒီးယထိကၢ်အံၤဒုး နကဘၣ်ကၢ်ယဲဒၣ်ဟီနၤနာ်က့ဒုး အါလၢတၢ်သးပှၢ်န့ၣ်ဒုး ဖီၣ်တံၢ်ဝဲဒၣ်တၢ်ဖိသၣ်န့ၣ်စုသွါ. ဘျီန့ၣ် ဖါတံၢ်သၣ်ပၢ်ကွၢ်ထီၣ်ဝဲဒၣ်တၢ်သးပှၢ်န့ၣ်မ့ၢ်တဲဝဲဒၣ် အံၤ သုခံဂၤန့ၣ် ယအိၣ်လၢတၢ်ဘၢၣ်စၢၤနီၤ, ယအိၣ်ဖဲယကဲန့ၢ်သုဒဲးလူၤကံသုခံဂၤန့ၣ်, တၢ်ဖိသၣ်မ့ၢ်ဆိန့ၣ် နထိတၢ်ဖိသၣ်, တၢ်ဖိသၣ်ဂၤမ့ၢ်နၢၤန့ၣ် တၢ်ဖိသၣ်ကဘၣ်ထိနမဲာ်သၣ်, နတဘၣ်စံၣ်နီၢ်စဲးဒီး နမ့ၢ်စံၣ်ဒုး ယကယါနၤထံၣ်တဲဝဲ. ပှၢ်ဖါတံၢ်သၣ်ပၢ်တဲထီၣ်န့ၣ်ထံၣ် ဖါတံၢ်လၢအဝဲဒၣ်နာ်က့ဖုးဝဲသးနၤဧၢ, ဖါတံၢ်ဂၤန့ၣ်ဒ်ကွၢ်လီၤဝဲတဘျီ တၢ်ဖိသၣ်န့ၣ်ဒုးတဲဝဲတံၢ် ကဘၣ်မ့ၢ်ယၤန့ၣ်တဲဝဲဒၣ်, တၢ်ဖိသၣ်န့ၣ် ပှၢ်တၢ်ဖိသၣ်န့ၣ်က့ဒုးပှံၢ်ထီၣ်လံ. ဒီးဖဲန့ၣ်ဆၢကတီၢ်န့ၣ်ယါနီၤ ပှၤလီၤဘ့ၣ်လီၤသ့ၣ် ပှၤမၤလၢတၢ်ကပၤ ပှၤလီၤပြးပြးနီၤ ပှၤအိၣ်ဃူအါလၢကၠီဒ့ၣ်ဘီလဲၤလဲၤလီၤတဘျီန့ၣ်ဒုး ဒဲးလူၤကံန့ၣ်ကိးထီၣ်လံ, ကၠီဒ့ၣ်ဘီဟဲထီၣ်, ကၠီဒ့ၣ်ဘီလဲၤထီၣ်ဒ်န့ၣ် ပှၢ်တပုၢ်သီၣ်ထီၣ်ညါန့ၣ် တဲဝဲဒၣ် ပှၢ်နကနၣ်မး တပုၢ်အကၢကယၤဒဲးမုၣ်ဒဲးဘီန့ၣ် ပှၤအူဒီးပံဒီးကွဲးဒီးန့ၣ် ပှၢ်နကနၣ်မး သီၣ်ပြိပၢ် ပရံးသးသ့ၣ်တဖၣ်န့ၣ်ဒုး ဒဲးစုပီခီပှၤကိးညါဝဲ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 နၤ. ဒီးဖဲန့ၣ်ဘျီန့ၣ် ဒဲးလူၤကံကိးထီၣ်ဒီးလံနၤ, က့ၣ်နၢ် က့ၣ်နၢ်ဟဲထီၣ်ဒ်ပှၤတသီၣ်ဒီး ပရံးသးသ့ၣ်တဖၣ်န့ၣ်ဒုး ကွၢ်လိာ်သးဂၤဘျးဂၤဘျး နံၤဘၣ်ဝဲဒၣ်က့ၣ်နၢ်နၤဧၢ, ပှၤနံၤဘၣ်ဒၣ်နၤ. ဖဲန့ၣ်ဖါတံၢ်သးပၢ်ဂဲၤဆၢထၢၣ်တဂၤလီၤ, ဖါတံၢ်သးပၢ်ဒဲးစုဖးပြးပြးပြးဝံၤလီၤန့ၣ် တံၤကဲဒိၣ်ဒီးခံဂၤပှၤထီၣ်နၤ ဂဲၤဆၢထၢၣ်ယ့ၢ်လီၤ. ဒီးဖဲန့ၣ်တၢ်ဖိသၣ်တဂၤလၢတၢ်ကပၤလၢ အဝဲအိၣ်ဃူလၢက့ၣ်နၢ်တဂၤန့ၣ် ပှၤတၢ်ဖိသၣ်န့ၣ်ဂဲၤဆၢထၢၣ် ပှၤကိးပသူကၢ်တၢ်နၤ ဝဲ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  နီၢ်ခုနာ်က့ဒုး ဒဲးစုက့ၢ် နီၢ်ခုန့ၣ်နီၤ ဆၢထၢၣ်ဖျါ ဒဲးစုဖးဖျါဖျါ, ပှၤအိၣ်လၢနီၢ်ခုလီၢ်ခံတဖှဲးန့ၣ် ပှၤတဲနၤ, နၤဒုး နအိၣ်ဃူလၢနတၢ်အဲၣ်တီဆံးဆံးဖိနၤန့ၣ်ဒုး ယၢ်ခီလဲၣ်, နၤဒုး နကဘၣ်ပိာ်ကၠီဒ့ၣ်ဘီခံဒုးလီၤတံၢ်လံ နၤအံၤန့ၣ်, နၤအံၤ နၤအံၤ ကၠီဒ့ၣ်ဘီဒုးကထဲနၤဒုး နကွၢ်ဂ့ၤဒၣ်ဟီ နၤအံၤဒုး နဘဲဘဲဖိယါန့ၣ်. ဖဲန့ၣ်ယါနီၤ နီၢ်ခုန့ၣ်ဒုး ပှၢ်ဒဲးစုဟ့ၣ်ဂံၢ်ဟ့ၣ်ဘါဝဲဒၣ်က့ၣ်နၢ်န့ၣ်လီၤနီၤ. ပှၢ်တၢ်ပြူထီၣ်လံဧါ, စးထီၣ်လံဧါ, စးထီၣ်လံဧါ, ဒဲးလူၤကံတဲ ကတီၤလံဧါ, လၢန့ၣ်ဂၤ, လၢန့ၣ်ဂၤကတီၤလံဧါ, အၢ ကတီၤလံ, ဘျီန့ၣ်လီၤနီၤ. ပှၢ်ဒဲးလူၤကံတဲထိ တမဲာ်အီၤန့ၣ် တမဲာ်အီၤန့ၣ်နီၤ. ပှၢ်ကၠီဒ့ၣ်ဘီဟဲဃီၤလၢက့ၣ်နၢ်န့ၣ် ထိညါက့ၣ်နၢ်န့ၣ် ဖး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  စုဒ့ချ့တံၢ်နၤ. မ့မ့ၢ်လၢက့ၣ်နၢ်ဒုးန့ၣ်ဧါနီၤ ပှၤထိဒ့ၣ်ထိအီၤဒ့ၣ်လဲၣ် ပှၤဒ့ၣ်ထိအီၤဒ့ၣ်လဲၣ် ပှၤဒ့ၣ်ထိအီၤဒ့ၣ်လဲၣ်လီၤဒီး ပှၤထိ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 ဒီးထိသးန့ၣ်နီၤ. ပှၤပရံသးတရၢၣ်န့ၣ်ဒုး ကွၢ်ထံန့ၣ် ပရံသးတရၢၣ်န့ၣ် ဖုးလၢကၠီနီၤ. ဝ့ၢ်ပှၤတဲဘၣ်ဒီး ပှၤစုဒ့ဖးဒိၣ် ပှၤခီၣ်ဒ့ဖးဒိၣ် ပှၤနီၢ်ဒိၣ်ထိတဲာ်အီၤထိအီၤထူအီၤနာ်က့သ့ၣ် ယီၤနာ်က့သ့ၣ် ဝ့ၢ်ပှၤတမၤလ့ၣ်ပှၤတဲ ဘျီပှၤထိဒီးလံနီၤ ပှၤထူအီၤထိအီၤထူအီၤထိအီၤ ပှၤထိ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  ကၠီဒ့ၣ်ဘီထိဖဲန့ၣ်နီၤ ပှၤတဝီ ပှၤပရံသးသ့ၣ်တဖၣ်န့ၣ်ဒုး ဒဲန့ၢ်ဝဲဒၣ်ကၠီဒ့ၣ်ဘီစုလီၤစၢ်ထီၣ်တကဲး လီၤပှၤဒ်သိးပှၤအိၣ်ဒၣ် အဝဲပှၤဒီဒူၣ်န့ၣ်ယါ ပှၤအါပ့ကၠီဒ့ၣ်ဘီန့ၣ် စှၤလီၤလံတဘျီန့ၣ် လီၤပှၤလဲၤပဲာ်ထီၣ်ပှၤစု ပှၤကွၢ်ဝဲဒၣ်တဂၤတဂၤ ပှၤမဲာ်ထီၣ်ဂၢၢ်ထီၣ်လံနၤဧၢ. ခံပွဲတပွဲ တတၢတပွဲန့ၣ် ကၠီဒ့ၣ်ဘီန့ၣ် တထိပှၤညီနီတထံၣ်ဘၣ်နီၤ. ခံပွဲတပွဲ ပှၤထိန့ၣ်ယဲၢ်ပွဲမး ခံပွဲတပွဲ ကၠီဒ့ၣ်ဘီထိဒီးလံနၤ ထိထါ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 ထိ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  ထိညါန့ၣ်နၤ တက့ၢ်နၤန့ၣ်နီၤ က့ၢ်နၤလီၤရံးထၢ ပရံသးဒဲယါန့ၢ်ဝဲဒၣ် ကၠီဒ့ၣ်ဘီစုန့ၣ်ပှီၤနီၤ. လၢက့ၢ်နၤရံးလီၤထၢ က့ၢ်နၤဂဲၤဆၢထၢၣ်ဒီးဖြါကနၤ လၢရံးလီၤတုၤဒီးဂဲၤဆၢထၢၣ်ဖြါတဘျီဃီလီၤ. ဝါ ဒဲးလိာ်ကံတဲ နထိပ့ၤဒံးဧါ က့ၢ်နၤတဲဝဲ က့ၢ်နၤဒီးတပျုာ်လီၤသးထၢထၢထၢ ဝံၣ်ဒီးကိာ်ပူၤပြဲးပြဲးလဲၤဃီၤဒီးလံနၤ ထိဒီးလံ ကၠီဒ့ၣ်ဘီထိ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  ခံပွဲ နၣ်ရံၣ်ဘၣ် သၢပွဲတပွဲလၢလွံၢ်ပွဲတပွဲဘျီန့ၣ်နီၤ က့ၢ်နၤဒုးတဒိးထိလၢသးအါအါလၢၤဘၣ် ဖဲန့ၣ်ဆၢကတီၢ်ဘျီန့ၣ် ပှၢ်ဖးဒံသးပာ်တဲဒီးလံ ဖိဒိၣ်ခွါ ပှဲၤန့ၣ်ဘၣ်လံတံၤတဲ ဒိးထိသးပှဲၤန့ၣ်ဘၣ်လံ တံၤတဲ ဒ်သိးဖါတံၢ်တဲနၤအသိးန့ၣ် ဂံၢ်နီၤ နထိအီၤန့ၣ် ဂံၢ်န့ၣ် ပှဲၤထီၣ်ယဲၢ်ထံၣ်နီၤ ဖါတံၢ်တဲ တဲအီၤကဖီလီၤဖိဖဲအကပၤန့ၣ် ဖဲန့ၣ်က့ၢ်နၤဒုးအဖါတံၢ်ဟဲတဲအီၤထိယဲၢ်ထံၣ်လီၤ တလိၣ်ထိအါန့ၢ်ယဲၢ်ထံၣ်ဘၣ် နမ့ၢ်ထိအါန့ၢ်ယဲၢ်ထံၣ်န့ၣ် ပှၤန့ၣ်န့ၣ် နသူအီၤတသ့နီတစဲးလၢၤဘၣ် ထိယဲၢ်ထံၣ်န့ၣ် ပှၤသူအီၤတသ့လၢၤဘၣ်နီၤ. ဖဲန့ၣ်လွံၢ်ပွဲတပွဲလံန့ၣ် ပှၢ်တဲဝဲဒၣ်ကၠီဒ့ၣ်ဘီန့ၣ် ဟဲထိလူၤထိဒီးဝဲဒၣ်အဝဲက့ၢ်နၤဒီးလံနၤ လူၤထိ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 တပျၢ်လီၤန့ၣ် ပှၢ်က့ၢ်နၤထိခါတထံၣ်တဲဝဲဒၣ် ကၠီဒ့ၣ်ဘီရ့းလီၤထၢ တုၤမ့ၢ်လၢတဲဝဲဒၣ် ကၠီဒ့ၣ်ဘီရ့းလီၤထၢန့ၣ်နီၤ ပှၢ်ဒဲးလိာ်ကံဂံၢ်န့ၢ်အီၤလံနၤ တၢ ခံ သၢ လွံၢ် ယဲၢ် ဂံၢ်န့ၢ်ဃိးထံၣ်လီၤန့ၣ် ကၠီဒ့ၣ်ဘီဂဲၤဆၢထၢၣ်န့ၣ်နီၤ န့ၣ်နာ်က့သ့ၣ်ဒုး ပှၢ်မၤဝဲဘၣ်ဒိထီၣ်လံနၤ ဟဲလူၤထိဒီးဝဲဒၣ်ဒီးက့ၢ်နၤဒီးလံနၤ ဟဲလူၤထိက့ၢ်နၤထိထိထိက့ၢ်နၤထိဒီးခံထံၣ် ပပဒၢတထံၣ်ဒီးန့ၣ်နီၤ တဲဝဲဒၣ်တထံၣ်လီၢ်လီၢ်တဲဝဲဒၣ် ခါကၠီၤခံဒီး ခါကၠီၤခံတထံၣ်လီၢ်လီၢ်န့ၣ်နီၤ ကၠီဒ့ၣ်ဘီရ့းလီၤဒီးထၢ ပှၢ်တဘျီန့ၣ်ပှၤဂံၢ်ခွံထံၣ် ထံၣ်တဆံဘိကပှဲၤလီၤန့ၣ်နီၤ ကၠီဒ့ၣ်ဘီဂဲၤဆၢထၢၣ်ဒီးလံ ဖဲနၣ်ရံၣ်ဘၣ်အံၤလီၤနီၤ ကျ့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  လဲၤပှၤတဲအိၣ်ဂ့ၤအကတၢၢ်တပှဲၤလီၤ ယဲၢ်ပှဲၤတပှဲၤ ဖဲန့ၣ်ယါနီၤ ယဲၢ်ပှဲၤတပှဲၤဝံၤန့ၣ် လၢကၠီဒ့ၣ်ဘီဟဲစံၣ်ဃီၤထူထူထူ ကထိဝဲဒၣ်က့ၢ်နၤလၢပပဆၢကတီၢ်န့ၣ်နီၤ က့ၢ်နၤထိဒီးခးဒီးသီတထံၣ်န့ၣ် တဲဝဲဒၣ် တဲဝဲဒၣ်ကၠီဒ့ၣ်ဘီန့ၣ်နီၤ ပှၢ်ဘိကလီၤဃံၤယံၤဟီနၤ နာ်က့ဒီးအခီၣ်ဒ့လၢဝဲတခီန့ၣ် က့ၤယီၢ်လီၤတၢ်ကျၢၤဒံးနီၤ ဒီးက့ၢ်နၤထိဒီးတထံၣ်န့ၣ် တဲဝဲဒၣ် ကၠီဒ့ၣ်ဘီန့ၣ် အခးတပှၢ်အခးန့ၣ်နီၤ ကၢ်သံသိဘျီန့ၣ်နီၤ တဲဝဲဒၣ်အပျ့ၤန့ၣ် အ့ၣ်ဘၣ်ဒီးအပျ့ၤန့ၣ် အပျ့ၤထီၣ်တဲာ်လီၤတဲာ်ဝဲဒၣ်ဖဲန့ၣ်တကၢၢ်နီၤ ကၠီဒ့ၣ်ဘီန့ၣ် အပျ့ၤထီၣ်တဲာ်တကးဒံးဘၣ်န့ၣ် အခးတပှၢ်ဘျီန့ၣ်နီၤ ကၠီဒ့ၣ်ဘီန့ၣ် ပှၤကိးဝဲဒၣ်လဲာ်တဟူလၢၤဘၣ်ဒီး အသံကွံာ်ဝဲဒၣ်န့ၣ်လီၤ. ဖဲန့ၣ်ဘျီယါ ပရံသးသ့ၣ်တဖၣ်န့ၣ်ဒုးပှၢ် ကမၢကမၣ်နၤဧၢ ပှၤဘှ့ၣ်လၢကၠီ ဖဲန့ၣ်နီၤ တံၤကဲဒိၣ်ဒုးဂဲၤဆၢထၢၣ်ဒဲစုပှီၢ်ခီၣ်နၤဧၢ လဲၤစံၣ်ဃီၤလၢစ့ကပၤဆိကတၢၢ်လီၤ မ့ၢ်တံၤကဲဒိၣ်လဲၤဖီၣ်ထီၣ်စ့ခံထၢၣ်န့ၣ်န့ၣ် အဝဲတံၤကဲဒိၣ်န့ၣ်နီၤ တဲဝဲဒၣ်ဖိဒိၣ်မုၣ် အကိးဝဲဒၣ်နီၢ်ခုန့ၣ် တဲဖိဒိၣ်မုၣ်ဟဲက့ၤထီၣ်လၢနကၠီလၢ stage ခိၣ်န့ၣ် လၢက့ၢ်နၤအိၣ်န့ၣ် ခဲကပှၤက YouTube ပှၤကပှၤဒ်အဂၤဒီး ကတွံဘၣ်နၤဒီး ပှၤကမၤဒၢၣ်မၤလီၤဘၣ်နၤကအိၣ် ဖဲန့ၣ်န့ၣ်နီၤ ဘၣ်ဃးလၢဖါတံၢ်သၣ်ပာ်ဒီး လဲၤတွံထီၣ်ဝဲဒၣ် တဲဝဲဒၣ်တၢ်ဖိသၣ်ရဲၣ်န့ၣ်ဒီး ဖါတံၢ်လၢအလီလီၤသးခံဂၤန့ၣ်နၤဧၢ ဖဲန့ၣ်ဒီးပရံသးသ့ၣ်တဖၣ်နာ်က့ တက့ၤညီညီဒံးဘၣ်နၤ ဖဲန့ၣ်ဆၢကတီၢ်န့ၣ် ပှၤကွၢ်ဒံးတၢ်ဒီဒူၣ်လီၤနီၤ တနီၤနီၤန့ၣ်ဒုး ပှၢ် ပှၤကိးညါဝါ ဝါအီၤနၤ ပှၢ်ပှၤတဲတၢ်တဂၤဒုးဂံၢ်ဆူၣ်လ့ၣ် တၢ်တဂၤဒီးအပ့ၢ်လံကံၣ်ဒီးဂံၢ်ဆူၣ်လ့ၣ်နၤ ဝါတဘျီန့ၣ်ဒုး ဖဲန့ၣ်န့ၣ်နီၤ ဖါတံၢ်သၣ်ပာ်လဲၤတွံထီၣ်ဒီးတတွဲနၤဧၢ လၢဖါတံၢ်တဂၤန့ၣ် တၢ်ဖိသၣ်တဂၤန့ၣ် ဖဲန့ၣ်န့ၣ်နီၤ ဖါတံၢ်တဂၤန့ၣ်ဒုး တၢ်အဝဲအိၣ်ဃူဝဲဒၣ်လၢကၠီဒ့ၣ်ဘီအဃိန့ၣ်နီၤ အဝဲအဆိနီၤ အဆိဘျီဒုန့ၣ် တဲဝဲဒၣ်တၢ်ဖိသၣ်တဂၤန့ၣ်ယါ တၢ်ဖိသၣ်န့ၣ်ဒုး အဝဲဒၣ်ကဘၣ်ထိဝဲဒၣ်ဖါတံၢ်တဂၤန့ၣ်နီၤ တထံၣ်န့ၣ် ဖဲန့ၣ်ဆၢကတီၢ်န့ၣ် တၢ်ဖိသၣ်န့ၣ်ဒုး ဖူလဲၤလီၤစုခိၣ်လၢဘၣ်ဘၣ်န့ၣ်နီၤ ပှၤပရံသးသ့ၣ်တဖၣ်န့ၣ်ဒုးကွၢ်ယဲလီၤနၤဧၢ, ပရံသးလၢတၢ်ခါလၢသ့ၣ်တဖၣ်န့ၣ် ကွၢ်လီၤနၤ ပှၤတဲဒီးပှၤခံဂၤန့ၣ်ဘၣ်မနုၤလီၤ. ပှၤတဲတၢ်ခံဂၤနာ်က့လီလိာ်သးနၤဧၢ ပှၤတဲ, လီလိာ်သးနၤ, အလီလိာ်သး မုၢ်စိတဂၤန့ၣ် ထိလိာ်သးမဲာ်သၣ်တဂၤတထံၣ်မး. အါလၢပရံသးနာ်က့ကတြးလံနၤ, ပရံသးနာ်က့တဲ, ကဘၣ်မ့ၢ်ယၤန့ၣ် ပိာ်ခွါဒုး လီလၢကျိၣ်လီလၢစ့မုၢ်တဝၢ်ဒီး လီလၢထိလိာ်သးယၤန့ၣ်ဝံၤလီၤ. ဖဲန့ၣ်ယၤ တၢ်ဖိသၣ်န့ၣ် ပလၢၢ်လီၤစုခိၣ်လၢဘၣ်ဘၣ်န့ၣ် တၢ်ဖိသၣ်န့ၣ် တမ့ၢ်ဖိသၣ်ယိယိလဲၣ်. ပှၤ 14 နံၣ် 15 နံၣ်အန့ၣ် နာ်က့ဒီး ထိနၤပပၢနဒီးလီၤကဖီလီၤဖိ ပှၤလၤနၤပပၢဒီး နဘၣ်ကၠီၣ်ထံသးဝဲသ့ၣ်. ဖဲန့ၣ်နီၤ တၢ်ဖိသၣ်န့ၣ် ထုးထီၣ်စုနဂံၢ်လၢဘၣ်ဘၣ်န့ၣ် ဖါတံၢ်တဂၤန့ၣ် ဒိးလီၤန့ၢ်မဲာ်သၣ်ဘၣ်ဘၣ်န့ၣ်နီၤ. တၢ်ဖိသၣ်န့ၣ် ထိထံၣ်န့ၣ် ဖါတံၢ်တဂၤန့ၣ် နဒ့ခံကၢ်ချီးတဲဝဲဒၣ်. ပှၢ်ဖါတံၢ်တဂၤန့ၣ် ဟဲက့ၤလီၤနဒ့ခံသွံၣ်လီၤကပြုၢ်ယၤ. ဖဲလီၤန့ၣ် တၢ်ဖိသၣ်န့ၣ်တဲအီၤ, နတိၢ်နီၣ်ဘၣ်လီၤမ့ၢ်ဧါ, နတၢ်အၢၣ်လီၤဒီးနကစၢ်ဒီး နတဲလၢနကထိယၤတထံၣ်လၢ နကထိယၤလၢယကသံညါမ့ၢ်ဧါ နတဲ, တဘျီန့ၣ် နတိၢ်နီၣ်ဘၣ်လံမ့ၢ်ဧါ. ပှၢ်ဖဲန့ၣ်နီၤ တၢ်ဖိသၣ်န့ၣ်ဒုး ပှၢ်အဝဲသးခုတံၢ်အဲၣ်ထိဘၣ်ဖါတံၢ်တဂၤန့ၣ်တထံၣ်, တကးဒံးဘၣ်အဝဲနၢၤပၠးဟဲ, အအိၣ်ဃူဝဲဒၣ်က့ၣ်နၢ်အဃိန့ၣ် အဝဲနၢၤအဃိန့ၣ် အဝဲသးခုတံၢ်, ဟဲက့ၤလီၤလၢအခီၣ်ထံးဝံၤဘျီန့ၣ်နီၤ ဒီးတၢ်တဲဝဲဒၣ်ဖဲန့ၣ်န့ၣ်, တုၤမ့ၢ်ဝဲဒၣ်လၢ တဲဝဲဒၣ်ဖါတံၢ်သၣ်ပၢ်န့ၣ်နီၤ, အဝဲလဲၤထီၣ်လၢစတံးခိၣ်ဖဲန့ၣ်ဝံၤဘျီန့ၣ်, ဖါတံၢ်သၣ်ပၢ်န့ၣ် ကွၢ်လီၤဒၣ်လၢတၢ်ခါလၢ်န့ၣ် ထံၣ်ဝဲဒၣ်လၢ သရၣ်ဖးဒိၣ်ယုၢ်ထူလၢအမၤသံဝဲဒၣ်ကၠီလၢတဂၤန့ၣ်န့ၣ်နီၤ. ဖဲန့ၣ်ဖါတံၢ်သၣ်ပၢ်ကိးထီၣ်လံနီၤ တဲဝဲဒၣ်, ဟဲထီၣ် သရၣ်ယုၢ်ထူ, သရၣ်ယုၢ်ထူဟဲထီၣ်, အဝဲနကပၤန့ၣ်နဖိခွါ တဲဝဲဒၣ်, ဟဲထီၣ်ဃုာ်ဒီးနဖိခွါန့ၣ်, ယကထိဒံး တဲဝဲဒၣ်. ပှၢ်ဖါတံၢ်သၣ်ပၢ်န့ၣ် ပ့ၢ်လီၤနၤဧၢ တဘျီညါဒီး ဖါတံၢ်သၣ်ပၢ်နာ်က့ အဝဲ အသးတမုာ်ဝဲဒၣ် အဝဲသရၣ်ယုၢ်ထူလၢမၤသံဝဲဒၣ်ကၠီအံၤဘၣ်နီၤ. အဃိန့ၣ်ဘျီန့ၣ်နီၤ, က့ၣ်နၢ်နၤဧၢ, က့ၣ်နၢ်နၢ်ဟူဒၣ်ဒီးလၢအဖါတံၢ်တဲလၢ သရၣ်ယုၢ်ထူဟဲထီၣ်နၤန့ၣ် နထိသံဝဲဒၣ်ယကၠီလၢညါကၢန့ၣ်နီၤ, ဖဲန့ၣ်ဒုးက့ၣ်နၢ်ဒၣ်ဒီးတဲဘၣ်တံၢ်လီၤတံၢ် ဖဲလဲၣ်ဖဲလဲၣ်ဖဲလဲၣ် တဲဝဲဒၣ်, ကိးထီၣ်ဒံး ပှၢ်ဖဲဘျီန့ၣ်နီၤ တဲဝဲဒၣ်, တံၤကဲဒိၣ်ဒီးပှၤဒူၣ်န့ၣ်နီၤ, တုၤမ့ၢ်လၢတဲဝဲဒၣ်, အဝဲဖါတံၢ်သၣ်ပၢ်တဲထီၣ်ယၤန့ၣ်ထံၣ်ဂီၤန့ၣ် တံၤကဲဒိၣ်ဒီးပှၤဒူၣ်န့ၣ် လဲၤဃီၤဝဲဒၣ်လၢ တဲဝဲဒၣ်, သရၣ်ယုၢ်ထူအပှၤအိၣ်န့ၣ် ဒီးသရၣ်ယုၢ်ထူန့ၣ်, တဲဝဲဒၣ်လဲၤထီၣ် နမၤသံပှၤကၠီန့ၣ် ယသ့ၣ်ညါထွဲတၢ်ဂ့ၢ်တၢ်ကျိၤခဲလၢာ်လီၤ. အဝဲဒၣ်တံၤကဲဒိၣ်န့ၣ် သ့ၣ်ညါထွဲတၢ်ဂ့ၢ်တၢ်ကျိၤခဲလၢာ်လီၤ. ဘၣ်မနုၤဃိလၢ အဝဲသရၣ်ယုၢ်ထူတဂၤန့ၣ် အဝဲဒၣ်မၤသံဝဲဒၣ် အဝဲဒၣ်ဖါတံၢ်သၣ်, အဝဲ ဖါတံၢ်သၣ်ပၢ်ကၠီန့ၣ် အဝဲတံၤကဲဒိၣ်သ့ၣ်ညါထွဲတၢ်ဂ့ၢ်တၢ်ကျိၤခဲလၢာ်လီၤ. အဃိန့ၣ်န့ၣ် တၢ်တနံၤညါန့ၣ် ပှၤကဒုးထိဝဲဒၣ်ဖုယုၢ်ထူဒီးတံၤသၣ်ပၢ်, ဖါတံၢ်သၣ်ပၢ်နၤဧၢ ဖဲန့ၣ်ဘျီန့ၣ်နီၤ, အဝဲဖုယုၢ်ထူနာ်က့ဒီး သရၣ်ယုၢ်ထူတဂၤန့ၣ်နာ်က့ဒီး အဝဲဒီး တုၤမ့ၢ်လၢပှၤကိးထီၣ်ယၤန့ၣ်ဒီး လၢတၢ်ကပိာ်တၢ်ကပၤနာ်က့ ပှၤကွၢ်ဟ့ၣ်အီၤပြးပြးဘျီန့ၣ် ပှၢ်ဆးလီၤသးတဘၣ်လၢၤယံၢ်ဘၣ်နၤဧၢ. ဖဲန့ၣ်ဒီးပှၢ် တဲဝဲဒၣ်သရၣ်ယုၢ်ထူတဂၤန့ၣ်နီၤ, ပှၢ်အဝဲန့ၣ် ဆဲးမၢထီၣ်သးလီၤတဘျီန့ၣ် ဆဲးမၢထီၣ်သးဖးညါန့ၣ်နီၤ, ပှၢ် တဲဘၣ်ဖိခွါန့ၣ် ဖိခွါ တဲဝဲဒၣ်, ယကထိဝဲဒၣ်ပၢ်ကထိဆိ, ပၢ်ထိဝံၤန့ၣ် ထိက့ၤန့ၢ်ဒၣ်ဒီး တၢ်ဖိသၣ်ဖဲအထိဖဲမုၢ်ကၢတဂၤန့ၣ်န့ၣ် တဲဝဲဒၣ်, ထိဒီးထိဝဲဒၣ်တၢ်ဖိသၣ်လၢအနၢၤဖဲမုၢ်ကၢတဂၤန့ၣ်, သရၣ်ယုၢ်ထူန့ၣ် ဖိခွါတဲဝဲဒၣ် ဘူၣ်ဝဲသ့နၤ, ပိာ်ခွါတဲဝဲဒၣ် ပပၢ်ဒုးသိၣ်လိပှၤတၢ်ခဲလၢာ်လံအဃိန့ၣ် ပထိဘူၣ်ဝဲသ့တဲဝဲ ပှၢ် ဖဲန့ၣ်ဘျီန့ၣ် ဒဲးလူၤကံန့ၣ် တဲတဲတဲ အိၣ်ခိးအိၣ်ခိးအိၣ်ခိး ဒဲးလူၤကံသ့ၣ်တဖၣ်တဲဝဲဒၣ် အိၣ်ခိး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 ဒီး ဖဲလဲၣ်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  တၢ်သုတၢ်န့ၣ် မၤသးဒ်လဲၣ်, ပှၤကထိဝဲ, အဝဲဒၣ်တခါညါဒုး မစံးနၢ်ပှဲၤတၢ်ထိမးနၤ, အိၣ်ပှၤတဲအၢဒီး ပှၤကွၢ်တဘျဲဒံးဘၣ် ပှၤမုၢ်တဟါဒံးက့ဘၣ်ထိမ့ၢ်ယါန့ၣ် ပှၤတဲ ဟဲထီၣ် သရၣ်ယုၢ်ထူလဲၤထီၣ်ဒၣ်ရဲၣ်ကၠီလၢစတံးခိၣ်ဘျီန့ၣ်နီၤ, ပှၢ်သရၣ်ယုၢ်ထူအပှၤဒီးန့ၣ်ဒုး ပှၢ်ကွၢ်ဒီးသရၣ်ဒီးနါအီၤသရၣ်ကိးဂၤဒဲးလီၤနၤ, ဖဲန့ၣ်ဆၢကတီၢ်န့ၣ် က့ၣ်နၢ်န့ၣ်နီၤ, ကွၢ်ဃီၤဒၣ်သရၣ်ယုၢ်ထူမဲာ်သၣ်န့ၣ် ပှၢ်မၤယုၢ်နၤန့ၣ်နီၤ, က့ၣ်နၢ်ဒုးအဲၣ်ဒိးမၤသံဘၣ်သးဝဲဒၣ်လၢအကစၢ်လီၤ, အဲၣ်ဒိးထိဘၣ်သးလၢအကစၢ်လီၤနၤ. ဖဲန့ၣ်က့ၣ်နၢ်တဲဘၣ်တံၤန့ၣ် တဲတံၤ ယကထိဒံးတၢ်သးပှၢ်တဂၤ ယကထိလၢယၤဒံး, ဖါတံၢ်သးပၢ်တဲဝဲဒၣ်, ဖိဒိၣ်ခွါ ဖိဒိၣ်ခွါ, က့ၣ်နၢ်တံၤတဲ, ထိန့ၢ်လၢအဖိခွါတဂၤန့ၣ်, ခဲခဲန့ၣ် ဖါတံၢ်ကထိဒၣ်ဝဲတခီတဂၤ, ဘၣ်မနုၤဃိလဲၣ် တၢ်မၤသံနပၢ် မၤသံယကၠီလီၤအဃိန့ၣ်န့ၣ် ယကထိဒၣ်ဝဲလၢယကစၢ်န့ၣ် တဲဝဲဒၣ်. ဖဲန့ၣ်ဘျီန့ၣ်ယၤနီၤ, ဖါတံၢ်သးပၢ်န့ၣ်ဒုး ဘဲအံၤလီၤဆ့ကၤဒၣ်ရဲၣ်န့ၣ်နီၤ, ဝ့ၢ်, က့ၣ်နၢ်န့ၣ်ကွၢ်ထံနၤဧၢ, အဖါတံၢ်နာ်က့ဒုး ယိယိဖိဘၣ်နၤပှၤဂ့ၤ, ကံၣ်လီၤတကဲးနမှဲ, အကံၣ်နာ်က့ဒုးသိး ကံၣ်ဖျါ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 န့ၣ်မး အဝဲဆဲးလိန့ၣ် ဖဲန့ၣ်ဘျီန့ၣ်နီၤ, ဖါတံၢ်သးပၢ်န့ၣ်ဒုး ဖူလဲၤလီၤစုဒ့ဃဲဃဲနီၤ, ဖူလဲၤလီၤစုဒ့ဃဲဃဲဝံၤဘျီန့ၣ်, ပှၢ်ပဒိးတၢ်တကဲးနမှဲအံၤနၤဧၢ, လၢတၢ်ကျီလၢအကျီအကျါဒီး ပဒိးတၢ်တကဲးနမှဲအံၤ, မ့မ့ၢ်လၢသရၣ်ယုၢ်ထူနာ်က့နီၤ ဘ့ၣ်လီၤဆ့ကၤထံဃီန့ၣ်နီၤ နကွၢ်ဘၣ်ညါန့ၣ် ကံၣ်ဒီဂၤအံၤလီၤနီၤ. ပှၢ်ဖဲန့ၣ်ဒုး ခံဂၤန့ၣ်ဒုးကထိလံနၤ, ဒဲးလူၤကံဒုး ပြဲး ဒဲးလူၤကံတဲဝဲဒၣ် ထိမ့ၢ်ယါန့ၣ်, ပှၢ်ယါလံနၤ, ဖါတံၢ်သးပၢ်ဒုးန့ၣ် ဒ်သိးအဝဲဒၣ်ကွၢ်လိဝဲဒၣ်ဖိဒိၣ်ကွဲးအံၤလီၤနၤ. ပှၤထိဝဲဒၣ်သရၣ်ယုၢ်ထူထိ ထိထိထိ အဝဲဒၣ်ဒိးအံၤလီၤနၤ. ဖါတံၢ်သးပှၢ်န့ၣ် တဘျီန့ၣ်ဒၣ် အဝဲအဖိခွါသံလၢပှၤထိသံအဖိခွါအဃိန့ၣ်နီၤ, အဝဲဒၣ်အသးန့ၣ် တဆံးနီတစဲးဘၣ်နီၤ, ပှၤထိဖဲလဲၣ်ဘၣ်ဘၣ်န့ၣ် တူၢ်ဝဲကဲလီၤနီၤ. တဘျီန့ၣ် ဖါတံၢ်သးပှၢ်န့ၣ် နီၣ်ထီၣ်ဘၣ်ဝဲဒၣ်လၢ သရၣ်ယုၢ်ထူန့ၣ် မၤသံအကၠီဝံၤန့ၣ် ဖီၣ်ဆူၣ်ဃုာ်ဝဲဒၣ်ဒီး အဝဲအကၠီအမါအဃိန့ၣ်နီၤ, စးထီၣ်ဖဲန့ၣ်ထံၣ်ဃီယၤ တဲဝဲဖါတံၢ်သးပှၢ်န့ၣ်နီၤ ဝၣ်ဃီညါရူရူရူ ထိညီတဲဝဲဒၣ် အဝဲသရၣ်ယုၢ်ထူတဂၤန့ၣ် ဖဲအကိာ်ဘၣ်တတီၢ်အကိာ်ယူၢ်ဘိန့ၣ်နီၤ, ပပဒၢတထံၣ်န့ၣ်ထူန့ၣ်နီၤ. ဖဲန့ၣ်သရၣ်ယုၢ်ထူန့ၣ် ရ့လီၤထၢနီၤ, ကသါဝဲတန့ၢ်လၢၤဒီး ကသါက့ၤတထံၣ်တထံၣ်တထံၣ်လၢကသါတပၢၢ်လီၤဒီး သရၣ်ယုၢ်ထူတဂၤန့ၣ် သံလီၤဝဲဒၣ်ကဒီးန့ၣ်. တုၤမ့ၢ်လၢသရၣ်ယုၢ်ထူတဂၤန့ၣ် သံဒီးဘျီန့ၣ်နီၤ, ပှၤတၢ်ပြူထီၣ်ဒီးလံနၤ, သရၣ်ယုၢ်ထူအဖိခွါဟဲထီၣ်လံတဘျီန့ၣ်, လၢသရၣ်ယုၢ်ထူအဖိခွါဟဲထီၣ်ဒၣ်ဒီး က့ၣ်နၢ်ဖုလီၤလီၤနၤ. က့ၣ်နၢ်ထိယၤဝဲန့ၣ် ထိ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  သရၣ်ယုၢ်ထူအဖိခွါန့ၣ်ဒုး ဘၣ်ဒိဘၣ်ထံးနီၤ, မဲာ်ပိာ်ခါပိာ် ခိၣ်ဝံၤခါဝံၤဘျီန့ၣ်နီၤ, ပှၤက့ၣ်နၢ်န့ၣ် အတံၤဖါတံၢ်သးပှၢ်တဲအီၤ ဖိဒိၣ်ခွါဘၣ်လံ တမီၣ်အံၤန့ၣ်ဘၣ်လံ, နထိအံၤတမီၣ်န့ၣ် အပၢ်ဒီးသံလံ, အဖိခွါဒီးခိၣ်ဝံၤခါဝံၤလံ, ဟဲဒံးခဲလၢာ်လံ, ဘၣ်လံဒ်တဲ, တမီၣ်န့ၣ်ဘၣ်လံ, လီၢ်ခံန့ၣ် တမ့ၢ်လၢကဟဲမၤနၤဘူၣ်လၢၤဘၣ်ယၤ, အပၢ်သံလံယၤန့ၣ်. အဃိန့ၣ်န့ၣ် တၢ်မၤဒိးဒီးတၢ်မၤကၤလီၤတၢ်ဝဲဒၣ်အံၤဒုး, ဒီးဖဲန့ၣ်ယၤနီၤ, တၢ်တဲဝဲဒၣ်တံၤကဲဒိၣ်ဒုး အဝဲန့ၣ်နီၤ ထုးထီၣ်စ့နီၤ, စ့အကစၢ်စ့ထီၣ်န့ၣ် ဟ့ၣ်လီၤဆူအဝဲဒၣ် အပှၤအိၣ်န့ၣ် အမၢအပှၤကၠီၣ်ဝဲဒၣ်လၢအစ့လၢအကစၢ်ယ့ထီၣ်န့ၣ်နီၤ, မ့မ့ၢ်လၢအစ့လၢအလီတၢ်မးထီၣ်န့ၣ်န့ၣ် ဟံးဝဲဒၣ်တဝၢ်ဒီး ဟ့ၣ်လီၤဝဲဒၣ်ဆူ တဲဝဲဒၣ်က့ၣ်နၢ်ဒီးဖါတံၢ်သးပှၢ်အိၣ်န့ၣ်လီၤ. အဝဲတဝၢ်န့ၣ် ဟ့ၣ်လီၤဝဲဒၣ်ခဲလၢာ်ဆူ က့ၣ်နၢ်ဒီးဖါတံၢ်သးပှၢ်အိၣ်ခဲလၢာ်န့ၣ်လီၤ. ဖဲမီဒုန့ၣ် ဖါတံၢ်သးပှၢ်န့ၣ်ဒီး အဝဲစးထီၣ်ဖဲန့ၣ်လီၤနီၤ, က့ၣ်နၢ်န့ၣ်မံၤဒိၣ်ထီၣ်ညါ တဲဝဲဒၣ်, ပှၤတဲ ပှၤဖိဒိၣ်ခွါက့ၣ်နၢ်တဂၤဒုး ပှၤဟဲ တုၤလၢက့ၣ်နၢ်ဟဲကလီၤန့ၣ် ပှၤတဲအီၤ ပှၤတဲ ဖိဒိၣ်ခွါ ပတသ့ၣ်ညါလၢနထိကျၢဒီး ပှၤ ပမ့ၢ်သ့ၣ်ညါလၢနထိကျၢဒီး ပလီၤဘ့လီၤဖဲမကၢဒီး နကွၢ်ဂ့ၤဖဲသု တဲဝဲ, ပတသ့ၣ်ညါလၢနပ့ၢ်ဒီး ဖဲန့ၣ်ယၤနီၤ, နီၢ်ခုဒီးဟဲဃီၤဝဲဒၣ်ဆူ အဝဲက့ၣ်နၢ်န့ၣ် ဟဲဖီၣ်ဃုာ်ဃီၤဝဲဒၣ်က့ၣ်နၢ်န့ၣ် တဲဝဲဒၣ်ကၠီဧၢ, တဘၣ်ဒုးဟးပျဲမၤယၤကၢ်လၢနီတဘျီလၢၤတဂ့ၤ, နဘၣ်ဟးပျဲလီယၤကၢ်လၢနီတဘျီတဂ့ၤအီၤ, တၢ်တဘျီဒီး မ့ၢ်အဆိကတၢၢ်ဒီးလီၢ်ခံကတၢၢ်တဘျီဘၣ်လီၤနီၤ ကၠီတဲဝဲဒၣ်. ဒီးက့ၣ်နၢ်တဲအီၤ ဒီးတဘျီညါဒုး ပစ့အိၣ်ယဲၢ်လံ ဒ့မုၣ်, ပစ့အိၣ်ဒီဒူၣ်လံနီၤ. အဝဲဒၣ် အဝဲတံၤကဲဒိၣ်နာ်က့ ဟ့ၣ်လီၤဝဲဒၣ်စ့လၢ အဝဲစ့တဝၢ်ညါလၢပအိၣ်န့ၣ်နီၤ. အဃိန့ၣ်ဒုး တဘျီန့ၣ်ပစ့အိၣ်လံ, ပမ့ၢ်က့ၤဖျီသးနၤတယၤ ပမ့ၢ်က့ၤဖျီပသးနာ်က့နီၤ ပစ့အိၣ်လံနီၤ. ဒီးစးထီၣ်ဖဲလီၤနီၤ ကၠီဒ့ၣ်ဘီပၢ်န့ၣ်ဒုး သးဘၣ်ဒိဒိၣ်မးနီၤ, သးဘၣ်ဒိဒိၣ်မးလၢအဖိခွါသံန့ၣ်န့ၣ်, ဒီးဖဲန့ၣ်ဘျီန့ၣ်နီၤ တဲဝဲဒၣ်နီၢ်ခုန့ၣ် လဲၤဃီၤဝဲဒၣ်လၢကၠီဒ့ၣ်ဘီပၢ်အအိၣ်န့ၣ် တဲဝဲဒၣ် တံၤဧၢ, ပှၤလၢအမၤသံဝဲဒၣ်ယတၢ်အဲၣ်တီဖဲမဟါလၢအဝဲတခီန့ၣ်တဂၤန့ၣ်န့ၣ် တမ့ၢ်ပှၤဂုၤပှၤဂၤဘၣ်, ပှၤထိသံတၢ်တဂၤန့ၣ် မ့ၢ်ဒၣ်နဖိခွါန့ၣ်လီၤ. နဖိခွါကၠီဒ့ၣ်ဘီန့ၣ် ထိသံဝဲဒၣ်ယတၢ်အဲၣ်တီခွါန့ၣ်လီၤ. ဖဲန့ၣ်ကၠီဒ့ၣ်ဘီပၢ်န့ၣ်ဒုး မဲာ်ထံတလီၤလၢၤဘၣ်တဘျီန့ၣ် ကၠီဒ့ၣ်ဘီပၢ်န့ၣ်တဲဝဲဒၣ်နၤ, ကွၢ်လီၤဝဲဒၣ်ဖိခွါကၠိၣ်န့ၣ် တဲဝဲဒၣ်, နဟးမၤသံပှၤညီကါဒီး နမၤတၢ်ကါအံၤန့ၣ် နမၤတထီၣ်အီၣ်တထီၣ်ဘၣ်န့ၣ်, နပၢ်တဲနၤလံ, နပၢ်သိၣ်နၤသီနၤထီဘိလီၤ, တဘၣ်ဟးမၤနသးကါန့ၣ်တဂ့ၤ. နပၢ်န့ၣ်သိၣ်လိနၤလၢတၢ်ထိန့ၣ် သိၣ်လိနၤယိယိလီၤ, တမ့ၢ်ဟးထိသံပှၤညီယါန့ၣ်ဘၣ်. အဃိန့ၣ်လၢတၢ်ကါအံၤန့ၣ်အဃိန့ၣ်ယါ နကဘၣ်သံက့ၤဝဲဒၣ်န့ၣ်. ဘျီန့ၣ်ဒီးကၠီဒ့ၣ်ဘီပၢ်န့ၣ် အသးမုာ်ထီၣ်က့ၤလီၤနီၤ, အတတူၢ်ဘၣ်လၢအသးဘၣ်ဒိလၢၤဘၣ်ဖဲန့ၣ်ဘျီန့ၣ် အဝဲဒၣ်ဖဲန့ၣ်မ့ၢ်ဘၣ်တဲဘျီန့ၣ်နီၤ, ဖါတံၢ်သးပၢ်ဒီးက့ၣ်နၢ်တၢ်တဟါန့ၣ်ဒုး မ့ၢ်ဘၣ်တဲန့ၣ် တံၤကဲဒိၣ်နာ်က့ဒုး ပှၤကပျးစးအလီၢ်ခံကတၢၢ်တဟါလီၤနီၤ. လၢပှၤပျးစးလီၢ်ခံကတၢၢ်တဟါန့ၣ်န့ၣ်နီၤ, က့ၣ်နၢ်န့ၣ် အဝဲန့ၣ် အဲၣ်ဒိးလဲၤပျးလီၤဘၣ်သး, အဲၣ်ဒိးလဲၤပျး အဲၣ်ဒိးလဲၤကဲဘၣ်သးမ့ၢ်သးတစဲးဖိမ့ၢ်အံၤနၤဧၢ. ဒီးပှၤအါဒံအါဂၤန့ၣ် အဲၣ်ဒိးထံၣ်လၢက့ၣ်နၢ်နာ်က့ ကလဲၤပျးလီၤတၢ်သ့တၢ်ဘၣ်တစဲးအံၤနၤဧၢတဟါန့ၣ်. ဖဲန့ၣ်န့ၣ် တဲဝဲဒၣ်တံၤကဲဒိၣ်န့ၣ်ဒီး အဝဲကဲသထ့ တဟါညါန့ၣ်နီၤ အဝဲထုးထီၣ်ကျိၣ်စ့ဖးညါယဲနီၤ. တဘျီန့ၣ်ဒုး မၤဘူၣ်မၤဘါ မၤဘူၣ်မၤတီၢ်လီၤတၢ်ယဲနီၤ. ဒ်သိးလၢပှၤဟဲအီၣ်တၢ်အီတၢ်န့ၣ် ဒ်သိးပှၤဟဲအီၣ်ဟဲအီတၢ် free လီၤနီၤ, တလိၣ်ဘၣ်ဟ့ၣ်ကျိၣ်ဟ့ၣ်စ့ဘၣ်ယဲန့ၣ်နီၤ. တဟါန့ၣ် တံၤကဲဒိၣ်န့ၣ် အဝဲထုးထီၣ်လီၤလီၤဝဲခဲလၢာ်တၢ်တဟါန့ၣ်. ဘျီဖဲန့ၣ်ယၤ တဲဝဲဒၣ်တၢ်တဟါန့ၣ်န့ၣ်နီၤ, ပှၤမ့ၢ်သးလၢ ပှၤဂဲၤဝဲဒၣ်ဒ်သိး ပှၤဂဲၤစးမ့ၢ်သါတၢ်န့ၣ်နီၤ, အဝဲဒၣ် တုၤမ့ၢ်လၢအနၢ်ဟူဝဲဒၣ်လၢက့ၣ်နၢ်န့ၣ် အဲၣ်ဒိးလဲၤပျးလီၤတၢ်သ့တၢ်ဘၣ်အံၤဘျီန့ၣ်နီၤ, ကွၢ်မ့ၢ်သးန့ၣ် ဟဲဝဲဒၣ်ဆူက့ၣ်နၢ်အအိၣ်နီၤ. တဲဝဲဒၣ်ခွါမ့ၢ်ကန့ၣ်ဒုး ခဲမဟါဒုး အဝဲယအဲၣ်ဒိးထံၣ်ဘၣ်သးလၢနကလဲၤထီၣ်လၢတၢ်ဖီခိၣ်ဒီးယၤက့နီၤ. ဘျီန့ၣ်မ့ၢ်သးန့ၣ် ကွဲမုာ်ဝဲဒၣ်က့ၣ်နၢ်န့ၣ် ပှၢ်ဒီးမ့ၢ်သးန့ၣ် အဝဲဂဲၤကလံၣ်န့ၣ်နီၤ, အဂၤစၤဂဲၤကလံၣ် ပှၢ်စုဒ့ကၢ်ခီၣ်ဒ့ကၢ်ဘျ့ၣ်ယိနီၣ်ယိစံၣ်ယိကွံာ်သး ပှၢ်ထံဆးလီၤနၤ. မ့မ့ၢ်လၢက့ၣ်နၢ်န့ၣ်ယါနီၤ, တၢ်တဟါန့ၣ်န့ၣ် မၢဝဲဒၣ်ပှၤဟ့ၣ်လီၤနးဖးထီခံဘ့ၣ်နီၤ. ပှၤမၢဟ့ၣ်လီၤနၤဖးထီခံဘ့ၣ်လီၤဒီး နးလၢပှၤကကျ့အကနၣ်အ့ၣ်အ့ၣ်နးဖးထီခံဘ့ၣ်နၤနီၤ. ပှၤဃုလၢနးလၢအ့ၣ်အ့ၣ်ဃဲ ဒ်သိးနးဖးထီလၢအကနၣ်အ့ၣ်အ့ၣ်ခံဘ့ၣ်လီၤန့ၣ် ပှၤဟ့ၣ်ထီၣ်ဝဲဒၣ်ဆူက့နၤန့ၣ်. ဖဲလီၤန့ၣ်နၤ ပှၤက့နၤဒီးဝံၣ်ဒီးနးဖးထီခံဘ့ၣ်န့ၣ် ဝံၣ်ဝဲဆွံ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 နၤ, ပှၤတပုၢ်ဒုးသီၣ်ကၠါတၢ်နၤ ဖဲန့ၣ်ဒုး နကနၣ်ဝဲမး ပှၤကွၢ်တၢ်တဂၤတဂၤ, ပှၤကွၢ်တပှၢ်တၢၢ်န့ၣ်နီၤ ပှၤကိာ်ပူၤအီၤ, ပှၤကွၢ်တၢ်တဂၤတဂၤ ပှၤတဲအၢ ဒီးပှၤတဂၤကမၤဂ့ၤမတၤလၢ ဒီးဒီတဘ့ၣ် ဒီးနးဖးထီခံဘ့ၣ် ကမၤဂ့ၤကၢ်လီၤ. ဖဲန့ၣ်ယါ က့နၤန့ၣ် ဖီၣ်ထီၣ်နးဖးထီခံဘ့ၣ်န့ၣ် ဆဲးလီၤညါသး ကၠိကၠိကၠိ ကိးလီၤကိာ်ဘိ ဆဲးလီၤခိၣ်သၣ်ဃံ ကျီလီၤခိၣ်သၣ်ဃံ တကးတဘၣ်န့ၣ် ဖဲန့ၣ်နီၤ ပှၤဖဲန့ၣ်ဒုး ပှၤပှီၢ်တပုၢ်ဖးညါန့ၣ် သီၣ်ညါဆံဆူဆါန့ၣ် ဘျီန့ၣ် က့နၤန့ၣ် ဟ့ၣ်လီၤဒီဆူပှၤခံဂၤအိၣ်န့ၣ် တဲဝဲဒၣ်ဟဲကျီတဲဝဲဒၣ်. ဘျီန့ၣ်ယါ ပှၤဟဲကျီဝဲဒၣ်က့နၤန့ၣ်နီၤ က့နၤန့ၣ် ဆဲးဒီးညါဘျၢယုၢ် ပှၤကျီညါဆူဆါဆူဆါ ပှၤဆဲးအီၤမ့ၢ်ဂ့ၤနီၤ ပှၤတနၢၤဘၣ်စဲးနၤပှၤန့ၣ်ဒုး. ဖဲန့ၣ်ဘျီန့ၣ် က့နၤန့ၣ်တဲဒၣ်ဘၣ်လံ ဘၣ်လံ အဝဲဒၣ်တဟါညါဒုး ယအဲၣ်ဒိးဟဲပျးလီၤတၢ်သ့တၢ်ဘၣ်ပှဲၤလီၤ. ဖဲန့ၣ်ဝံၤလီၤန့ၣ် ပရံသးသ့ၣ်တဖၣ်န့ၣ် ဒဲညါစုပှီၤပှီၤန့ၣ်နီၤ. ဖဲန့ၣ်လီၤဒီး ပှၤကၢထီၣ်ခံတဂၤတဂၤတဂၤ ပှၤဖျီနၤဖျီယၤဖျီယၤ နၤဖျီယၤဖျီနီၤ ပှဲၤပှဲၤကတၢၢ်ဝံၤဖဲန့ၣ်လီၤနီၤ တၢ်နၤန့ၣ် စၤ ပှၤပျးစၤသ့ၣ်ကတၢၢ်နီၤ. မုၢ်ဆ့ၣ်ထီၣ်လံဧါ နၤက့ၤလၢယၤဟံၣ် ယၤက့ၤလၢယဟံၣ်နီၤ. ဖဲန့ၣ်ဘျီန့ၣ် တဲဝဲဒၣ် တံၤကဲဒိၣ်ဒီးအခ့ဒီးပှၤဒီးန့ၣ် တၢ်အဝဲအိၣ်သဝီတဖျၢၣ်ဃီဒီးက့နၤဒီး အဝဲဖါတံၢ် အဝဲတံၤဒံၣ်သၣ်ပၢ်န့ၣ်လီၤနီၤ. အဃိန့ၣ်ဒီး အဝဲဒၣ်တံၤကဲဒိၣ်န့ၣ် မၢထီၣ်ဒၣ် ငါထီၣ်ဒၣ်လ့ၣ်သ့ၣ်တဖၣ်လၢပှၤက့ၤဆှၢဝဲဒၣ်က့နၤဒီး ဖါတံၢ်သၣ်ပၢ်ဒီး အတၢ်အဲၣ်တီမုၣ်နီၢ်ခုန့ၣ်နီၤ. ဝဲက့နၤဒီးက့ၤဖီၣ်ဝံၤဒီးတၢ်အဲၣ်တီမုၣ်ဃဲဃဲနီၤ က့ၤလီၤဒီး ပှၤတၢ်အဲၣ်တီမုၣ်ဒီးသူၣ်မုာ်သးမုာ်နၤဧၢ. ဘျီန့ၣ်နီၤ တၢ်တဲဝဲဒၣ်နီၢ်ခုန့ၣ်က့ၤတုၤဝဲဒၣ်ဖဲအသဝီန့ၣ်ယါနၤ က့ၤကွၢ်ဒၣ်အမိၢ်န့ၣ်နီၤ ပှၤကျီသံဝဲဒၣ်အမိၢ်ဒီးအမိၢ်န့ၣ် အခိၣ်သၣ်ဃံန့ၣ်အိၣ်လၢဃီတိာ်ခိၣ်နီၤ. အမိၢ်ပှၢ်တကုာ်န့ၣ်အိၣ်လၢဒၢးပူၤန့ၣ်လီၤ. နီၢ်ခုယါနီၤ တဘျီန့ၣ် တုၤမ့ၢ်လၢထံၣ်ဒီးအမိၢ်ခိၣ်သၣ်ဃံအိၣ်လၢဃီတိာ်ခိၣ်ဘျီန့ၣ် အါ ဆ့ၣ်နီၤဟီၣ်ယါနီၤ ဘၣ်တူၢ်ဘၣ်ဝဲဖးဆါနီၤ တူၢ်ဘၣ်ဝဲ ပှၢ်တူၢ်ဝဲတကဲ တူၢ်ဝဲတကီ တူၢ်ဝဲတသ့ တူၢ်ဝဲတဘၣ်လၢၤဘၣ်နီၤ. ကိးညါမိၢ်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 နီၤ. ဖဲန့ၣ်ဘျီန့ၣ်နီၤ ပှၢ်က့နၤဒီးထံၣ်တၢ်ဘျီ က့နၤန့ၣ်မ့ၢ်ထံလီၤ တဲဝဲဒၣ်, တံၤကဲဒိၣ်န့ၣ်မ့ၢ်ထံလီၤ တဲဝဲဒၣ်, ဒီးခ့ဒီးပှၤဒီးန့ၣ် ဖါတံၢ်သၣ်ပၢ်န့ၣ်မ့ၢ်ထံလီၤနီၤ. ဖဲန့ၣ်ဘျီန့ၣ်န့ၣ် ပှၤအိၣ်လၢသဝီပူၤဖဲန့ၣ်နီၤ ပှၤအိၣ်လၢတၢ်ကပၤ အဝဲဒၣ်ဖုသးပှၢ်အိၣ်တဂၤအံၤနီၤ ဟဲဃီၤဝဲဒၣ်လၢ တဲဝဲဒၣ်နီၢ်ခုအိၣ်န့ၣ် တဲဝဲဒၣ် တၢ်လံၤမုၣ်, ပှၤလၢအမၤသံနမိၢ်န့ၣ်ဒီး ယထံၣ်လၢယမဲာ်သၣ်ချံန့ၣ်လီၤ. တမ့ၢ်ပှၤဂုၤပှၤဂၤဘၣ် မ့ၢ်ဝဲဒၣ်တဝီသးပှၢ်န့ၣ်လီၤနီၤ. ပှၢ်တဘျီန့ၣ် နီၢ်ခုဒုးပှၢ် နၢ်ဟူထီၣ်ဒၣ်လၢဖုသးပှၢ်န့ၣ် တဲဝဲလၢ ပှၤမၤသံနမိၢ်န့ၣ် တမ့ၢ်ပှၤဂုၤပှၤဂၤဘၣ် မ့ၢ်ဒၣ်တဝီသးပှၢ်ဘျီန့ၣ်နီၤ နီၢ်ခုန့ၣ်ဒုး ပှၢ်ပှံၢ်ထီၣ်ယါနီၤ. တဘျီန့ၣ် က့နၤန့ၣ် ပှံၢ်ထီၣ်လံ. ဒီးတဲဝဲဒၣ်တံၤကဲဒိၣ်ဒီးပှၤရၢနၤက့ၤပှံၢ်ထီၣ်နၤ ဒီးတံၤကဲဒိၣ်အပှၤရၢနၤကၠီၣ်ဒီးကျိဂၤကျီၢ်ဂၤကျီၢ်လီၤ တၢ်အဝဲဟးဂၤသထ့နီၤ. ဖဲန့ၣ်န့ၣ် မ့ၢ်ဘၣ်တဲ ဖါတံၢ်သးပှၢ်န့ၣ် ပှံၢ်ထီၣ်လံနၤ တဲဝဲဒၣ်လဲၤ တဝီသးပှၢ်တဂၤဒုး ပဘၣ်ရှဲဝဲလီၤနၤ ပှၤအိၣ်ကဒုးတညီဘၣ်နၤ. ဖဲန့ၣ်ဘျီန့ၣ်နီၤ က့နၤန့ၣ် လဲၤစံၣ်ထီၣ်ဝဲဒၣ်ဆူတဝီသးပှၢ်ဟံၣ်လီၤ နီၢ်ခုန့ၣ် လဲၤစံၣ်ထီၣ်လီၤနၤ ပှၤလၢပှၤလဲၤစံၣ်ထီၣ်ပှီၤပှီၤဒီး တဲဖုသးပှၢ်တဂၤဃီလၢဟဲတဲယဲဒၣ် နီၢ်ခုတဂၤနာ်က့န့ၣ် ဖုသးပှၢ်န့ၣ် ကၠီဒၣ်တီၢ်ပျိတကျီၢ်ဖုလီၤယဲလီၤ. ဘျီလဲၤထီၣ်လၢတဝီသးပှၢ်ဟံၣ်န့ၣ်နီၤ ကွၢ်ဒၣ်တဝီသးပှၢ်နာ်က့ ပှၤတလိၣ်မၤသံလၢၤဒီး တဝီသးပှၢ်န့ၣ် ကဲလီၤဝံၤအကီၢ်ဒီး ကဲသံလီၤဝံၤအသးန့ၣ်လီၤနီၤ. ဒီးမ့ၢ်ဘၣ်တဲဖဲန့ၣ်ဘျီဒုး နီၢ်ခုန့ၣ်ဒုး ခူၣ်လီၤဘၣ်ဘၢဝဲဒၣ်မိၢ်န့ၣ်နီၤ ဝံၤဘျီန့ၣ် ပိာ်ထီၣ်က့ၤဝဲဒၣ်က့နၤဒီးတံၤကဲဒိၣ်ဒီး အဝဲဖါတံၢ်သၣ်ပၢ်ခံဘျီန့ၣ် ဟဲက့ၤအိၣ်ဒၣ်လၢက့နၤသဝီနီၤ. ဖဲန့ၣ်ဘျီဒုး က့နၤန့ၣ် ဖျီက့ၤအသးဒီးနီၢ်ခုန့ၣ်လီၤနီၤ. တုၤမ့ၢ်လၢက့နၤန့ၣ် ဖျီသးဒီးနီၢ်ခုဝံၤဘျီဒုးန့ၣ် တဲဝဲဒၣ်တံၤကဲဒိၣ်န့ၣ် ထုးထီၣ်န့ၢ်တၢ်အီၣ်တၢ်အီတၢ်လၢဘူၣ်လၢစ့နီၤ တံၤကဲဒိၣ်ထုးထီၣ်န့ၢ်အီၤခဲလၢာ်နီၤ. ဖဲန့ၣ်ဘျီန့ၣ် တံၤကဲဒိၣ်နာ်က့ မၤစၢၤဝဲဒၣ်က့နၤလၢကျိၣ်စ့တစဲးတမှဲး ဘျီန့ၣ် ဖါတံၢ်သၣ်ပၢ်နာ်က့နီၤ စ့နာ်က့ တၢ်လၢက့နၤလဲၤထိန့ၢ်န့ၣ်နီၤ စ့အိၣ်ဖဲန့ၣ်ဖးညါက့နီၤ စ့န့ၢ်ဖဲန့ၣ်ဖးညါနီၤ. ဘျီန့ၣ် နီၤလီၤသးဒီးဒီဖိဒိၣ်ဖါတံၢ်ခံဂၤန့ၣ် တကးဒံးဘၣ်တံၤကဲဒိၣ်န့ၣ်နီၤ ကွၢ်ဒၣ်က့နၤလၢ က့နၤလဲၤထိတၢ်တဘျီန့ၣ် က့နၤနၢၤန့ၣ်နီၤ ကျိၣ်စ့န့ၣ် အဝဲဟးမၤဘူၣ်လီၤပှၤညီတလၢာ်ဒံးဘၣ်နၤ အိၣ်ဒံးတစဲးတမှဲးဘျီန့ၣ် ဟ့ၣ်လီၤကဒါကဒီးဝဲဒၣ်ဆူက့နၤလီၤ. အဝဲဒၣ်န့ၣ် တံၤကဲဒိၣ်န့ၣ် တဲဝဲဒၣ်က့နၤဒ်လဲၣ် ဖိဒိၣ်ခွါဧၢနီၤ အံၤ ဖါတံၢ်ဟ့ၣ်ဝဲဒၣ်နၤစ့တခါန့ၣ်လၢနလဲၤထိနနၢၤန့ၣ်လီၤနီၤ. အဃိန့ၣ်ဒီးနတ့သးဖျီသးယါဘျီဒီး နမိၢ်ဒီးဖိဒီးလံၤခဲကနံၣ်န့ၣ် နလိၣ်သူကျိၣ်သူစ့တစဲးတမှဲး အဃိန့ၣ် ဖါတံၢ်ဟ့ၣ်လီၤနၤခဲလၢာ်န့ၣ်လီၤနီၤ. ဘျီန့ၣ် က့နၤန့ၣ် စံးဘျုးစံးဖှိၣ်ဝဲဒၣ်တံၤကဲဒိၣ်နီၤ. ဖါတံၢ်သၣ်ပၢ်နာ်က့ဒုးပှၢ်န့ၣ်ဘျီန့ၣ် အသူၣ်ခုသးခုနီၤ. က့နၤဖျီသးန့ၣ် တဲဝဲဒၣ် က့နၤသရၣ် က့နၤသရၣ်န့ၣ်နီၤ ဟဲယ့နၤဧၢ. က့နၤလၢအဝဲဒၣ်လဲၤလီၤလၢဝဲဒၣ်လၢ အ အဝဲသန့ၤတံၢ်ပၢ်န့ၣ် သန့ၤတံၢ်ပၢ်တဂၤဃီလၢအဝဲဆဲးန့ၢ်ဝဲဒၣ် အဆဲးန့ၢ်ဝဲဒၣ်က့ၣ်နၢ်အဝဲ အကသံၣ်တဂၤန့ၣ်နီၤ က့ၣ်နၢ်သရၣ်လၢဖါတံၢ်သန့ၤတံၢ်ပၢ်န့ၣ် ဟဲဖျီဝဲဒၣ်က့ၣ်နၢ်န့ၣ်လီၤနီၤ. ဖဲဘျီဒီးက့ၣ်နၢ်န့ၣ် ပှၢ်မၤဘူၣ်မၤတီၢ်လီၤဝဲဒၣ်ဖါတံၢ်သန့ၤတံၢ်ပၢ်အံၤနီၤ ဒီးဟ့ၣ်လီၤဝဲဒၣ်ဒီးသ့ၣ်ဖိမတၤဖိနီၤ မၤဘူၣ်မၤတီၢ်ဝဲဒၣ်မုၢ်နီၤနီၤ. ဖဲန့ၣ်ဘျီန့ၣ် ဖါတံၢ်သန့ၤတံၢ်ပၢ်န့ၣ် ပှၢ် အဝဲခီဖျိလၢအတၢ်ဟ့ၣ်အတၢ်ဂ့ၤတၢ်ဝါတခါန့ၣ် ကဲဘျုးကဲဖှိၣ်က့ၤအီၤယ့ၢ်အဃိန့ၣ်နီၤ အဝဲသူၣ်ခုသးခုဝဲဒၣ်ဒိၣ်မးန့ၣ်လီၤ. ဒီးမ့ၢ်ဘၣ်တဲလၢအဖုၣ်န့ၣ်နီၤ က့ၣ်နၢ်န့ၣ်န့ၣ် အဝဲထီၣ်ဖိ အဲၣ်ဘၣ်ဝဲဒၣ်ဒီးနီၢ်ခုတ့သးဖျီသးဝံၤလီၤဒီးထီၣ်ဖိထီၣ်လံၤနီၤ အိၣ်မုာ်ဆိးပၢၤဘၣ်က့ၤဝဲလီၤလၢတၢ်တဲတၢ်လၢပျၢၤတယုၢ်န့ၣ် ကတၢၢ်ဝဲဒၣ်ဖဲန့ၣ်လီၤ. ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၢ်ဂၤဖါတံၢ်လၢကနၣ်အံၤတၢ်တဲတၢ်လၢပျၢၤသ့ၣ်တဖၣ်ကိးဒံးနီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပှဲၤဂံၢ်ပှဲၤဘါ နဒုၣ်နဒါတၢ်သုဝဲလၢသုတၢ်အိၣ်မူပူၤကိးဒံးနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.